ဂီၤလၢအဂ့ၤ, ဂီၤလၢအဂ့ၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လီၤသးဒီးလံနီၤ. တၢ်တနံၤညါခဲအံၤ ပကယုၢ်ကတဲပၠးဒီးလၢ အဝဲဒၣ်ကၠီပ့ၢ်ချ့နီၤ. ကၠီပ့ၢ်ချ့န့ၣ် အဝဲဒၣ် အိၣ်ဝဲဒၣ်သၢဆဲးနီၤ, သၢဆဲးလံနီၤ. ဘၣ်ဃးဒီးလၢကၠီပ့ၢ်ချ့အဂ့ၢ်အကျိၤန့ၣ် ပတမၤယံာ်မၤနီၢ်လိာ်သးဘၣ် ပကလဲၤဆူတၢ်တဲလီၤနီၤ. တဲဝဲဒၣ်ဘၣ်ဃးဒီးလၢကၠီပ့ၢ်ချ့န့ၣ်နီၤ, ဘၣ်ဃးဒီးလၢ အဝဲန့ၣ်စးထီၣ်မ့ၢ်လၢအပၢၢ်ဆၢတၢ်န့ၣ်နီၤ, ဘၣ်ဃးလၢတကၠိၢ်ဂဲၤတမျၢ်ဂဲၤန့ၣ်တၢ် အဝဲဟးပၢၢ်ဆၢစၢၤဝဲဒၣ် ပှၤဒူဖိသဝီဖိန့ၣ်နီၤ. တၢ်လၢပှၤဒူဖိသဝီဖိန့ၣ် အါဂၤလီၤပှၤ, ပှၤသ့ၣ်ညါ ပှၤဘၣ်ဃးဒီးလၢကၠီပ့ၢ်ချ့လၢ ပှၤကြီဆၢဝဲဒၣ်တမျၢ်ဒိၣ်တဒိၣ်ဒုး န့ၢ်ညီကယီယီက့နီၤ, ဒ်သိးလၢပှၤတဝီလၢအဃၣ်ဃၢၤန့ၣ်နီၤ, ပှၤနၢ်ဟူသ့ၣ်ညါဝဲဒၣ်ဘၣ်ဃးလၢကၠီပ့ၢ်ချ့န့ၣ် အဝဲမံၤထီၣ်လံနီၤ. ပှၤတဲဘၣ်ဃးလၢဖိသၣ်ဝဲန့ၣ်ဒုး အကၠိအကမီၤဒုး မ့ၢ်လၢအိၣ်ထဲန့ၣ်တဘၣ်နာ်က့ ဘၣ်ဃးလၢကြီဆၢ တမျၢ်ဒိၣ်လၢဟဲအီၣ်ဟုၣ်တၢ်တဒိၣ်ဒုး ပှၤန့ၢ်ညီက့နီၤ. တနီၤမ့ၢ်က့ဒုး ဖဲအကစၢ်တဂၤအဂီၢ်ဒုးမၤဝဲတန့ၢ်ဘၣ် တဲဝဲ, ပကဘၣ်စၢၤမၤစၢၤ ဘၣ်ဟံးစၢၤဖီၣ်စၢၤ ကဘၣ်ဖံးစၢၤမၤစၢၤ ဒ်သိးဖဲကၠီပ့ၢ်ချ့အအိၣ်တဝီတဖျၢၣ်ဒုး မ့ၢ်ဘၣ်ဃးလၢတမျၢ်ဒိၣ်ဒုး တဲဝဲဒၣ်လဲၤဝဲတဘူၣ်လၢအါဘၣ်နီၤ. တမျၢ်ဒိၣ်န့ၣ် တဲဝဲဒၣ်ပျံၤဝဲဒၣ်အီၤလံနီၤ. တမျၢ်ဒိၣ်န့ၣ်ပျံၤဝဲဒၣ်အီၤလံ. ပျံၤဝဲဒၣ်အီၤနာ်က့ တၢ်မ့ၢ်တပျံၤဒုးပျံၤဝဲက့လီၤနီၤ. မ့ၢ်ပာ်ကဲဝဲဒၣ်လီၤ ဝဲလဲၤဒီးတဘူၣ်ဘၣ် လဲၤဘျီဘျီဒီးလီၤစှၤခံဂၤသၢဂၤ, လဲၤဘျီဘျီဒီးခံဂၤသၢဂၤမးလီၤစှၤ တကးဘၣ်မဲာ်ညါန့ၣ် ဖဲအဒူဃၢၤတဝီဃၢၤန့ၣ် ဖဲတၢ်လီၢ်တတီၤလၢ အကြီဆၢဝဲဒၣ်န့ၣ် ဘၣ်ဃးလၢဒူဖိတဝီဖိကလဲၤန့ၣ် အဝဲတအဲၣ်ဘၣ်နီၤ. ဘၣ်ဃးဝဲပာ်လီၤထိ တၢ်ဆူၣ်တၢ်မဲတၢ်စုကဝဲၤခီၣ်ကဝဲၤလီၤနီၤ. တၢ်စုကဝဲၤခီၣ်ကဝဲၤန့ၣ် အဝဲတမၤလၢကျိချံပှၤသၣ်ဘျါအ့ၣ်ဘျါဆံၣ်ဘၣ်နီၤ. အဝဲမၤဝဲလၢချံၣ်လၢပျၢ်လၢ သ့ၣ်လၢဝၣ်လဲၤလဲၤလီၤနီၤ. အဝဲလူၤဆဲးဝဲဒၣ်န့ၣ်နီၤ. မ့ၢ်ဘၣ်ဃးဒီးလၢအဝဲတဲလီၤဝဲဒၣ်ဒူဖိတဝီဖိန့ၣ် လဲၤဃုအီၣ်တၢ်ဒၣ်ဟီလၢတဝီဆၢလၢ်တပၤတဲဝဲ, ဘၣ်ဃးဒီးလၢတၢ်လူၢ်တဘိန့ၣ်, တၢ်လူၢ်တဘိန့ၣ်ဒုး ဝးဝးလံ တက့ၤလၢတဘၣ်လဲၤနီတဂၤဘၣ်, အဝဲမၢလီၤဝဲဒၣ်နီၤ. တုၤအမၢလီၤယါန့ၣ်လီၤဒုးတၢ်, တဝဲလဲၤဝဲလၢတဝီသးပှၢ်န့ၣ်, လဲၤဝဲလၢတဝီသးပှၢ်လီၤဒုးတၢ်, တဝီသးပှၢ်ဧၢ တဲဝဲတဘျီညါနကစ့ကူစ့တ့ယါလဲၣ် ပှၤတဲဝဲတဝီသးပှၢ်တဲအီၤ စ့ကူစ့တ့တဲတဘၣ်နီတကၠိဘၣ်နၤ, ဖိဒိၣ်ပ့ၢ်ချ့နၤ, ပှၤတမျၢ်တဒိၣ်ဒုး ဖဲပအိၣ်ဒုး ပတနၢ်ဟူလၢဟဲအါအါဘၣ်နၤ, တထံၣ်ညါခဲအံၤဒုး ပနၢ်ဟူဒီးလၢ ပှၤလၢ တဝီလၢဃၣ်ဃၢၤန့ၣ်ဒုး ပှၤ အဝဲဟးကၠီထီၣ်ဒီးပှၤကျီပှၤပနၢ်, ပှၤဒူဖိတဝီဖိသ့ၣ်တူၢ်တဘၣ်ကီၤတကဲလၢၤဘၣ်နၤ, ပှၤဘၣ်ဃးလၢတမျၢ်ခိၣ်တဂၤန့ၣ် တဲဝဲအပျဲၢ်လဲၤမ့ၢ်တဘူၣ်ဘၣ်န့ၣ် တခီဘျီနၤ ကစၢ်လဲၤကိးတဲလီၤနၤ, ကစၢ်လဲၤကိးတဲလီၤ ဒူဖိတဝီဖိခးဒီးတဘၣ်တၢ်နီတမံၤဘၣ်ဒ် အဝဲနာ်လီၤသးဒီး ပှၤဒ်သိးလၢဒူဖိတဝီဖိန့ၣ် တူၢ်တဘၣ်ခီၣ်တကဲလီၤလီၤဒီး အဝဲလဲၤဃ့ဝဲတၢ်မၤစၢၤလၢ ကၠီပ့ၢ်ချ့အိၣ်န့ၣ်နီၤ, လဲၤဃ့တၢ်မၤစၢၤလၢကၠီပ့ၢ်ချ့အိၣ်လီၤဒီး တၢ်ဝဲနၢ်ဟူဝဲဒၣ်ဘၣ်ဃးလၢကၠီပ့ၢ်ချ့အီၤဒီး ဘၣ်ဃးလၢပှၤကညီဒီး အမံၤဒီးကစၢ်န့ၣ်ကြၢးလီၤမးနီၤ, ပ့ၢ်အီၤတပ့ၢ်ချ့အီၤတချ့လီၤ, ဘၣ်တဘၣ်ခးတဘၣ်အီၤ လဲၤကျီဘၣ်လံနီၤ ကျီတုၤလံ, ပ့ၢ်ဒီးပ့ၢ်ချ့တချ့နီၤ တဘျီညါခဲန့ၣ်တၢ် ဒူဖိတဝီဖိဒီး လဲၤဃ့ထီၣ်ဝဲတၢ်မၤစၢၤလီၤဒုးတၢ် ဝဲမၤတဘၣ်ယံၤဘၣ်နီၤ, တဲဝဲမ့ၢ်ဘၣ်တဝီသးပှၢ်, အခါအံၤန့ၣ် နအိၣ်လၢတၢ်လီၢ်ခံတထံၣ် တၢ်ကလဲၤကွၢ်ပၠးဝဲဒူဖိတဝီဖိတကျါအံၤ ပှၤမးမၤဝဲဒ်လဲၣ်အီၣ်ဝဲဒ်လဲၣ် ဒီးဝဲသုဟဲဃ့ထီၣ်တၢ်မၤစၢၤ, ဒီးပမ့ၢ်တလဲၤဘၣ်ဒီး ပဆိကမိၣ်တဘၣ်ဘၣ် တဲတၢ်ဒီးတမူတကိး ပကဲထီၣ်ပှၤကညီ ဒ်သိးသိးလီၤ ပကဘၣ် အံးဆၢကွၢ်ဆၢလိာ်သး ဒ်သိးဒီးတၢ်ကီတၢ်ခဲမ့ၢ်ဘၣ်ဒီး ပတၢ်မ့ၢ်အိၣ်ဘၣ်ဖိတစဲးတမှဲဒီး ပကအံးစၢၤမၤစၢၤမ့ၢ်သ့ဒီး ပအံးစၢၤမၤစၢၤအီၤ တဲဝဲ. အိၣ်တဝီသးပှၢ်တဲအီၤမ့ၢ်ဝဲယၤ ဖိဒိၣ်ခွါနၤ နဆိကမိၣ်တၢ်ဖးတုၤဖးဘၣ်ဖးသ့ၣ်ညါ, တနၤမ့ၢ်က့ၤဒီး လဲၤနၤသးကအိၣ်ညီဒီးလီၢ်ခံတထံၣ် တဲဝဲအအံၤန့ၣ်, ပမ့ၢ်လဲၤကိးဂၤဘၣ်ဆၣ်ဒီး ဘၣ်ဃးလၢတမျၢ်ဒုးမ့ၢ်ဟဲလၢပလီၢ်ခံ, မ့ၢ်ဟဲလၢပလီၢ်ခံဒီး ပှၤဒူဖိတဝီဖိဒီးမၤဝဲတသ့မၤဝဲတဘၣ်ဘၣ် တဲဝဲကဘၣ်ကီဘၣ်ခဲ, သးကတြီၤပာ်စၢၤ လၢအံၤသးအိၣ်ခိးကနၣ်ပာ်စၢၤ ဒီးသးပျဲၢ်သးဘီၣ်သ့ၣ်အိၣ်တဘျုးဂၤညါခဲက့ၤ, ဒီးနဒီးနလဲၤပာ်စၢၤ, တနၤမ့ၢ်က့ၤဒီးနမ့ၢ်လဲၤပှၤကညီဘၣ်နာ်က့ နလဲၤတဂၤသ့လီၤမ့ၢ်ယၤဖိဒိၣ်, အါ သ့ယၤဒီး တဲဝဲဘၣ်နီတမံၤယဲလီၤ တနၤမ့ၢ်က့ၤဒီး သးဆိကမိၣ်လၢသးသးဒုးသးကလဲၤကသ့လီၤမး တ တဘျီန့ၣ် ဘၣ်ဃးလၢကၠီၤပ့ၢ်ချ့ဒီး ပှၤဟဲဃ့တၢ်မၤစၢၤလီၤဒီး ဝဲပျးထီၣ်ဝဲဒၣ်ပှၤခံန့ၣ်နီၤ. ပျးထီၣ်ပှၤခံလီၤဒီး လဲၤ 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 လဲၤတုၤဝဲဒၣ်လၢပှၤသဝီန့ၣ်နီၤ. လဲၤတုၤလၢပှၤသဝီလီၤဒီး ပှၤကွၢ်ဝဲဒၣ်ပှၤသဝီတဖျၢၣ်န့ၣ် ပှၤတၢ်လၢပှၤသဝီတဖျၢၣ်န့ၣ် ဘၣ်ဃးလၢအကျီၢ်ပနၢ်ဒီးလီၤစှၤထီၣ်လံနီၤ, ကျီၢ်ပနၢ်လီၤစှၤထီၣ်လံ လၢထီဖိဆီဖိတမၤဝဲဒံးဘၣ်နီၤ. ဘၣ်ဃးဒီးလၢကျိၣ်လၢစ့နီၤ, ဝဲထီၣ်လၢပှၤဟံၣ်ပူၤဒီးဝဲဟံးပှၤတၢ်နီၤ. ပှၤမ့ၢ်တအဲၣ်ဘၣ်ဃီဒီး ကဝဲမၤသံမၤဂီၢ်ပှၤညီဒံးနီၤ, ပသဝီဖိန့ၣ် တူၢ်တဘၣ်ကီတကဲလၢၤဘၣ်နီၤ. ဘၣ်ဃးဒီးလၢကၠီၤပ့ၢ်ချ့လဲၤတုၤလီၤဒီး ကၠီၤပ့ၢ်ချ့စံးဝဲဒၣ်တမ့ၢ်ဘၣ်, တမ့ၢ်သ့ၣ်တခွါသ့ၣ်နၤ, နဒူနသဝီအံၤမး သးကသူၣ်က့သးပှၢ်အိၣ်ဘၣ်တဂၤဂၤဧါ. တမ့ၢ်လၢပှၤသးပှၢ်, ပှၤသးပှၢ်လၢထးမဒါသးပှၢ်မ့ၢ်ဘၣ်, တဲလၢပှၤကဲဒူခိၣ်သဝီခိၣ်လၢ ပှၤအံးဆွဲကွၢ်ဆွဲဒူသဝီန့ၣ်, ခဲကီးဒီးသုကဃုန့ၢ်ဘၣ်ကီးလၢပှၤသးပှၢ် သးပှၢ်တလဲၤလဲၤတမ့ၢ်ဘၣ်. ယနၢ်ပၢၢ်လံ နၢ်ပၢၢ်လံ တဲဝဲ, ဘၣ်ဃးဒီးလၢဒူခိၣ်သဝီခိၣ်ဒုးအိၣ်ဝဲသ့ တဲဝဲ. တဘျီညါခဲန့ၣ် ဒ်သိးဒီးကၠီၤပ့ၢ်ချ့လီၤ မၢလီၤကန့ၣ်ဘျီဒီး ပှၤလဲၤကးန့ၢ်ဝဲဒၣ်သဝီသးပှၢ်န့ၣ်နီၤ. ဘျီညါခဲန့ၣ် ပှၤလဲၤကိးန့ၢ်သဝီသးပှၢ်လီၤဒီး သဝီသးပှၢ်န့ၣ် ပှၤလဲၤကိးဒီး ပှၤသဝီသးပှၢ် ဟ့ၣ် ကိးဆၢ, တၢ်တနံၤညါအံၤ ယလဲၤဃုန့ၢ်တကိးတဂၤအံၤ မ့ၢ်တဲဝဲဒၣ်လၢတၢ်လိၣ်ဘၣ်သဝီသးပှၢ်န့ၣ် မ့ၢ်ကတဲတၢ်ဒီးနၤလဲၣ် နလဲၤကွၢ်လီၤအိၣ်ထံၣ်မး. ဒီးမ့ၢ်ဘၣ်လဲၤလဲၤယၤ တဲလဲၤန့ၢ်ဖဲလီၤ. သးလဲၤဃုန့ၢ်လၢပှၤသဝီလၢန့ၣ်န့ၣ် တဲဝဲဒၣ်. ဘၣ်ဃးဒီးလၢပဒူပသဝီအံၤ ဒီးတိတဂၢၢ်ရ့ၣ်ကီးဒီးတၢ်ကီတၢ်ခဲဒီး ပှၤပမၤတသ့မၤတဘၣ်လီၤ တဲဝဲ. အခါဒီးတကးမဲာ်ညါန့ၣ် ပဒူပသဝီသ့ၣ်လီၤစှၤတဂၤခံဂၤ ဂၤဖီၣ်န့ၢ်ပှၤက့ၤတွံၢ် လၢန့ၣ်န့ၣ် ပှၤမၢအီၣ်ဒ်လဲၣ် ပှၤမၤအီၣ်ဒ်လဲၣ်ဒီး ပသ့ၣ်ညါနၢ်ပၢၢ်ဘၣ် တဲဝဲဒၣ်. ဒီးတဲဝဲ မ့ၢ်ကန့ၣ်ဒီး ကလဲၤဝဲယၤ, နပှၤတဂၤန့ၣ် မ့ၢ်မၤသးယလီၤ တဲဝဲ. သ့ၣ်ညါဘၣ် တဲမ့ၢ်မၤသးကလဲၣ် မၤသးကလီၤဒီး ပှၤဖိသၣ်လီၤ တဲညါဘီဘီလီၤ. ဒီးညါဘီဘီန့ၣ်ဒီး အတၢ်ကပ့ၢ်သိၣ်ဒံးဧါ. သ့ၣ်ညါဘၣ်န့ၣ် တဲပ့ၢ်သိၣ်တပ့ၢ်သိၣ်ဒီး တၢ်ပကဲဝဲပှၤကညီန့ၣ် နပၢ်ဆံးတသ့ဘၣ် တဲဝဲ. ပှၤကညီန့ၣ် အညါဘီမ့ၢ်ဂ့ၤ ညါပှၢ်မ့ၢ်ဂ့ၤ နပၢ်ဆံးတသ့ဘၣ်. အိၣ်တၢ်လၢအတၢ်စုသ့အခီၣ်သ့ အိၣ်တၢ်လၢအသူၣ်အသး, ပှၤကညီန့ၣ် တၢ်သ့တၢ်ဘၣ်န့ၣ် တဒ်သိးလိာ်သးဘၣ် သဝီသးပှၢ် တဲနပၢ်ဆံးလိာ်သးတဂ့ၤ. ဒီးမ့ၢ်ကန့ၣ်ဒီးပၢ်ဆံးဘူၣ်လဲၣ် တဲတၢ်ပၢ်ဆံးဘၣ်, တၢ်မ့ၢ်သးဆိကမိၣ် သးဆိကမိၣ်ကမၣ်ကန့ၣ်သးလီၤ တဲဝဲ. ဘျီန့ၣ်သဝီသးပှၢ်ဒုးလဲၤဝဲဒၣ်န့ၣ်, လဲၤလီၤဒီးသး အဝဲလဲၤကးဝဲသးအိၣ်ဖဲလီၤ ဖိတခွါ အိၣ်လၢသးဟံၣ်ယၤ တဲဝဲ. ဘျီန့ၣ်သဝီသးပှၢ်လဲၤထီၣ်ဝဲဒၣ်န့ၣ်နီၤ, သဝီသးပှၢ်လဲၤထီၣ်ဘျီဒုးသး တဲဝဲဒၣ်ဖဲလဲၣ်ဂၤလီၤအံၤ, တၢ်တဂၤအံၤလဲၣ်. ဘျီန့ၣ်ပှၤနဲၣ်လီၤဒီးသး ကၠီၤပ့ၢ်ချ့န့ၣ် ကးဝဲဒၣ်သဝီသးပှၢ်, ပှၤမၤသးဒ်လဲၣ် နဒူနသဝီအံၤလၢယခွါတဂၤဝဲလဲၤကွၢ်လဲၤကိးယၤန့ၣ်, နဒူသဝီအံၤမ့ၢ်တိတဂၢၢ်စ့ၢ်ကီးဒီး တၢ်ကီတၢ်ခဲအပိၢ်ဆၣ်ဒ်လဲၣ်, နတဲပၠးစ့ပၠးသးတစဲးဖိမး. သဝီသးပှၢ်တဲအီၤတမ့ၢ်ဘၣ် ဖိဒိၣ်ခွါဧၢ, ဘၣ်ဃးလၢသးဒူသးသဝီအံၤ တဲဝဲ တမျၢ်ဒိၣ်တဒိၣ်န့ၣ်ဒုး ပှၤမၤတသ့မၤတဘၣ်လၢၤဘၣ် တဲဝဲ, ဟဲလီၤညီပှၤတနွံတဘျီ တနွံတဘျီ တနွံတဘျီလီၤ တဲဝဲ. ပှၤမ့ၢ်ဟဲလီၤတဘျီဘျီန့ၣ် ဒူဖိသဝီဖိန့ၣ် လီၤမၢ်တဂၤခံဂၤ, လီၤမၢ်ပိာ်ခွါတကးဘၣ်မဲာ်ညါန့ၣ် လီၤမၢ်ဒီးပိာ်မုၣ်ပိာ်မၢၤဒံး တဲဝဲ. တဲဝဲ မ့ၢ်ဘၣ်သဝီသးပှၢ်ဧၢ, ဒီးသုတကြီဆၢယၤ, ဒီးပကြီဆၢတန့ၢ်ဘၣ် တဲဝဲ, ပခးအီၣ်ဒီးတဘၣ်တၢ်နီတမံၤဘၣ်, ပကျီတဘၣ်တၢ်နီတမံၤဘၣ်, အဲၣ်ဒိးလၢနဘၣ်တူၢ်လိာ်ခီၣ်ဆၢလါမၢ်န့ၣ် တဲဝဲ, မ့ၢ်မၤဆူၣ်မၤစီၤဃီဒီး ပဒူဖိသဝီဖိဘၣ်ဒိဘၣ်ထံး ဒီးယတမၤဒၢမၤလီၢ်ဘၣ်လံန့ၣ်, ပှၤကညီကပိာ်မုၣ်လၢအဂ့ၤဂ့ၤန့ၣ် အဝဲက့ၤကိးဝဲဒၣ်န့ၣ် တဲဝဲဒၣ်. မ့ၢ်ဘၣ်ဃးလၢပှၤပိာ်ခွါလၢကွၢ်ဝဲဒၣ်လၢတၢ်တီတီတ့တ့ရၤလၢအဝဲက့ၤကိးဝဲ, အဝဲက့ၤကိးဝဲန့ၣ် မ့ၢ်မၤဝဲဒ်လဲၣ် မၤဒ်လီၤဒီး ပတထံၣ်ဆၢဖီဆၢအမး တဲဝဲ. သးဆိကမိၣ်သးဒီး ဘၣ်ဒီးပပိာ်ခွါကျါဒီး တၢ်ကမၢအီၣ်ဝဲဧါ, တၢ်ကမၢဖံးတၢ်မၤတၢ်လၢပိာ်မုၣ်တကျါဒီး သးဆိကမိၣ်တၢ် သးဆိကမိၣ်မ့ၢ်တကမၣ်ဘၣ်ဒီး သးဆိကမိၣ်လၢခံဆူၣ်ဖီဆူၣ်ဝဲလီၤ, လၢဂၤဒုးတအိၣ်ဘၣ် သးဆိကမိၣ်ဒီး ဘၣ်ဒီးကမ့ၢ်ကဲဃဲက့နီၤ သဝီသးပှၢ်ဧၢ တဲဝဲ. တၢ်လၢ နအိၣ်တၢ်နဆိတၢ်အံၤ တဲဝဲဒၣ်, တၢ်လၢနဒူနသဝီအံၤ နအါကိးအါထါတၢ်မံၤမံၤက့ဧါ. တဲဝဲ, ဒူပသဝီတၢ်လၢပအိၣ်ဒူအိၣ်သဝီဒုးအိၣ်တၢ်ဒီး ပတၢ်လုၢ်ထီၣ်ဘှီထီၣ်က့ တဲဝဲ. တဲဝဲဒၣ်တမ့ၢ်ဘၣ် သဝီသးပှၢ်, အခါန့ၣ် ယတဲန့ၢ်နတၢ်ကူၣ်တမံၤ ဒ်သိးဒီးနအိၣ်ဒူအိၣ်သဝီအံၤ အိၣ်ဒီးနတၢ်လုၢ်ထီၣ်ပာ်ထီၣ်က့ ဒီးနထ ထူဖးသဲကမီၤ ဘၣ်ဃးဒီးလၢဒူပူၤတဝီပူၤ, ဒ်သိးဒီးတစိၢ်တမျၢ်မ့ၢ်ဟဲဘၣ်ဆၣ်သနာ်က့ဒီး ဟဲဒၣ်ဝဲသူတဘၣ်တဂ့ၤမး တဲဝဲဒၣ် နလဲၤထူဖးသဲကမီၤ မ့ၢ်ဝံၤတဘျီခံဘျီလီၤ နဘၣ်လဲၤလုၢ်ထီၣ် မ့ၢ်တဲအီၤလၢ နကလုၢ်ထီၣ် တၢ်ဝဲန့ၣ်ဝဲန့ၣ်ဒီး နတဲပာ်လီၤဒီး နဘၣ်လဲၤလုၢ်ထီၣ်ကစၢ်န့ၣ်လီၤ. တၢ်လၢနအိၣ်ဒူအိၣ်တဝီန့ၣ် နဘၣ်မၤဒီး နတၢ်ဟံၣ်ဃၢၤအိၣ်က့ၤ. အၢ ဒီးသးမၤ တဲဝဲဒၣ်, သးမၤနာ်က့ တၢ်မနုၤလၢသးတလဲၤဃ့တၢ်မၤစၢၤလၢ တၢ်ဟံၣ်ဃၢၤကစၢ်အိၣ်က့ၤဘၣ် တဲဝဲ. တၢ်လၢဒူတဝီတဖျၢၣ်ဒီးတဖျၢၣ်နီၤ ဘၣ်ဖျၢၣ်ဖျၢၣ်န့ၣ် တဝီတဖျၢၣ်န့ၣ် ပာ်ထီၣ်ဝဲဒၣ်လၢတၢ်ဟံၣ်ဃၢၤအခိၣ်န့ၣ်အိၣ်တဂၤနီၤ. တနံၣ်န့ၣ်တဘျီနီၤ ပှၤလဲၤလုၢ်ထီၣ်ဝဲဒၣ်လၢတၢ်ယီၤထီၣ်တဘျီ တၢ်စူၤလီၤတဘျီနီၤ တနံၣ်ခံဘျီမးလီၤတဲ အဝဲန့ၣ် အဝဲကးကွဲးလီၤဝဲဒၣ်တဝီဒီဖျၢၣ်အံၤလီၤ. မ့ၢ်ဘၣ်ဃးဒီးလၢတၢ်ဆူးတၢ်ဆါလၢတၢ်တက့ၤတၢ်တဝီန့ၣ်နီၤ, ပှၤကညီလၢအစူၢ်အီၣ်နာ်အီၣ်ဝဲဂၢၢ်ဂၢၢ်ကျၢၤကျၢၤန့ၣ်နီၤ. ပှၤဒ်သိးဒီး ကၠီၤပ့ချ့တဲဝဲဒၣ်တဝီသးပှၢ်တဂၤနီၤ, အၢ တဲဝဲ ဖိဒိၣ်နၤ နညါဘီဘီကီးဖိဒီး နတၢ်ဃုသ့ၣ်ညါဒီး ဖးအါညါ ဘၣ်ဃးလၢနတၢ်ဃုသ့ၣ်ညါ နတၢ်သ့တၢ်ဘၣ်အံၤန့ၣ် အါဒုးအါယဘၣ် တဲဝဲ သးနၢ်ဟူပှၤတဲကိၤတဲဒိဝဲလၢညါတၢ်က့လီၤ. ဒီးတနၤမ့ၢ်က့ဒီး မ့ၢ်မ့ၢ်ဧါတမ့ၢ်ဧါ ကဲခဲအံၤန့ၣ်န့ၣ် ပလဲၤစးပယၤဒံး, ဝဲကွဲးဝဲဒၣ်တဝီသးပှၢ်နီၤ. တဝီသးပှၢ်လီၤဒီး ဝဲလဲၤကိးဝဲဒၣ်ဒီးပှၤကဲဝဲဒၣ် တၢ်ဟံၣ်ဃၢၤန့ၣ် အခိၣ်န့ၣ်တဂၤယ့နီၤ. တၢ်ဝဲလဲၤကွဲးလီၤဒီး လဲၤတုၤလၢတၢ်ဟံၣ်ဃၢၤသ့ၣ်ဖးဒိၣ်ခီၣ်ထံးဘျီဒီး တၢ်ခွဲးလ့ၤခွဲးပျီဝဲဝံၤဘျီဒီး တ့ထီၣ်ဝဲတၢ်လီၢ်တၢ်ကျဲ တ့ထီၣ်တၢ်လီၢ်တၢ်ကျဲဘျီဒီး ပာ်ထီၣ်ဝဲဒၣ်ပနဲ ဒီးတဘျုးနီၤ, ပာ်ထီၣ်ဝဲဒီးပနဲဒီးတဘျုး တၢ်ဆၢထီၣ်ဝဲဒၣ်နီၤ. မ့ၢ်ဘၣ်ဃးဒီးလၢတၢ်အၢတၢ်သီတၢ်တဂ့ၤတၢ်တဝါတၢ်ဆူးတၢ်ဆါန့ၣ် တဲဝဲဒၣ် မ့ၢ်ဟဲဘူးစ့ၢ်ကီးတပှၤန့ၣ် ဘၣ်ဃးလၢနကဲဝဲဒၣ်သ့ၣ်ကစၢ်ဝၣ်ကစၢ်, နကွၢ်ဆွဲပဒူကွၢ်ဆွဲပတဝီဒီတဖျၢၣ်ညါတဲဝဲ, အခါအံၤန့ၣ် ပလိၣ်ဘၣ်တၢ်မၤစၢၤလၢနၤန့ၣ် နကအံးစၢၤမၤစၢၤပှၤ, အအံၤန့ၣ် ဖဲတၢ်တနံၣ်တလါတီၢ်ပူၤန့ၣ် တၢ်မ့ၢ်တဟဲမၤစိာ် တၢ်မ့ၢ်တဟဲမၤဝးပှၤဘၣ်န့ၣ် ဘၣ်ဃးဒီးလၢထီတဒု ဆီတဘ့ၣ်သံးတကိး တဲဝဲဒၣ် ပကဟဲဒုးအီၣ်ဒုးအီက့ၤနၤ ပမ့ၢ်ဟဲဒုးအီၣ်ဒုးအီက့ၤနၤန့ၣ် ကဘၣ်ပာ်ဒီးဖိဒိၣ်ကၠီပ့ၢ်ချ့လီၤ တဲဝဲဒၣ်. မ့ၢ်တပာ်ဘၣ်ဒုး တသ့ဒၣ်ဘၣ်. ခါအံၤန့ၣ် ဖိဒိၣ်ကၠီပ့ၢ်ချ့န့ၣ် အဝဲဟဲဟ့ၣ်ဒုးတဲနဲၣ်က့ၤပှၤ ဟဲဟ့ၣ်ဒုးသ့ၣ်ညါက့ၤပှၤ ဒ်သိးဒီးပအိၣ်ဒၣ်အံၤလီၤကမၢလီၤကမၣ်ယံာ်ယံာ်လံ, ဒ်သိးဒီးပတပာ်လိၣ်ပတပာ်ကဲတၢ်ဘၣ် တဲဝဲ. ဒ်သိးဒီးပကပာ်လိၣ်ပာ်ကဲတၢ် ပကသ့ၣ်ညါက့ၤတၢ်ဂ့ၢ်တၢ်ကျိၤ ဆူမဲာ်ညါဒီး အဝဲန့ၣ်ဟဲဟ့ၣ်တဲနဲၣ်ပၠးက့ၤပှၤ ဟဲပၠးလိပၠးဒိက့ၤပှၤ, အဝဲခီဒီးတမ့ၢ်လၢအသူၣ်က့သးပှၢ်တမီၢ်န့ၣ်ဘၣ်, ပှၤကညီအိၣ်တၢ်ဖဲနံၣ် 20 ဖိဖိန့ၣ်လီၤ တဲဝဲ. နာ်က့ဒီးအတၢ်သ့ၣ်ညါသ့ၣ်ခိးဒုးဖးအါညါခဲ ဘျီန့ၣ် ထူဖးသဲကမီၤဝဲကဲထီၣ်မနုၤဘျီ ဘါလီၤဝဲဒၣ်တဂၤသၢထံၣ်ဘျီဒီး ဘျံးခိၣ်ဟးက့ၤဝဲဒၣ်န့ၣ်နီၤ. ဘျံးခိၣ်ဟးက့ၤဘျီဒီးတၢ်အိၣ်ဒီးတယံာ်တမီၢ်လဲၣ်နီၤ, တမျၢ်သးဒူၣ်န့ၣ် တဲဝဲ ပှၤတၢ်တီၢ်လီၤလၢကလဲၤလီၤလၢပှၤတဝီတဖျၢၣ်န့ၣ်နီၤ. ကလဲၤလီၤလၢပှၤတဝီဖျၢၣ်န့ၣ်နီၤ, ပှၤလဲၤလီၤနာ်က့န့ၣ် လဲၤတဘၣ်ဘၣ်န့ၣ်နီၤ. လဲၤကွၢ်တဝီဖျၢၣ်န့ၣ် ကလဲၤကွၢ်တဝီဖျၢၣ်န့ၣ် လဲၤတဘၣ်ဘၣ်. ပှၤလဲၤတဘၣ်ဘၣ်ဘၣ်လီၤဒီး ဝဲလဲၤန့ၣ် ဘၣ်ကဒါလၢကၠီပ့ၢ်ချ့အတဝီန့ၣ်နီၤ. ဝဲလဲၤန့ၣ်ဒ်သိးဒီးတၢ်မၤကဒါမဲာ် တၢ်မၤကမၣ်မဲာ်နီၤ. ဘၣ်ကဒုးကၠီပ့ၢ်ချ့အတဝီခိၣ်ဒီန့ၣ် တဲအိၣ်ဒီးတၢ်လူၢ်တဖျၢၣ်နီၤ. ဘၣ်ဃးလၢတၢ်လူၢ်တဖျၢၣ်န့ၣ် ကၠီပ့ၢ်ချ့လၢဝဲဆဲးလီၤဝဲဒၣ်မၢတၢ်ပူၤ ဘၣ်ဃးလၢဝၣ်ခီ ဘၣ်ဃးလၢ တ့ယီၢ် ဘၣ်ဃးလၢ ဆဲးတီၢ်ဆဲးခးတၢ်လဲၣ်လဲၣ်နီၤ. မၢဆဲးဖီၣ်သးဒ်သိးဒီး ပှၤတ့ထီၣ်တၢ်ဒ်သိးကနၣ်အိၣ်နွံဘ့ၣ်ဃိးဘ့ၣ်ကျါန့ၣ်အိၣ်ယဲနီၤ. ဝဲလဲၤယူၤဒ်သိးဒီးပျၢ်န့ၣ်နီၤ အိၣ်ယဲ ဝဲဆဲးန့ၣ် ဆဲးတၢ်သ့မး ဘၣ်ဃးလၢကၠီပ့ၢ်ချ့န့ၣ် ဒ်သိးလၢဝဲလဲၤန့ၣ် ဒ်သိးဒီးလီၤကမၢလီၤကမၣ် ဝဲမဲာ်ကဒါဒီးဝဲလဲၤဘၣ်ဒီးလၢကၠီပ့ၢ်ချ့အတၢ်လူၢ်တဖျၢၣ်န့ၣ်နီၤ. တဝီခိၣ်ဒီအတၢ်လူၢ်န့ၣ် တဲတုၤမ့ၢ်လၢလဲၤတုၤလၢကၠီပ့ၢ်ချ့အတၢ်လူၢ်လီၤန့ၣ် ပှၤဘၣ်ဒီးလံနီၤ. ဖဲန့ၣ်တဂၤဝံၤတဂၤ, တဂၤဝံၤတဂၤ, တဂၤဝံၤတဂၤ, ပှၤဒ်သိးဒီးတမျၢ်ခိၣ်တဂၤဃီဒီး တၢ်တဝီန့ၣ် အဝဲတလဲၤဘၣ်နီၤ, အဝဲပျၢ်လီၤဝဲဒၣ် အပျဲၢ်အဘီၣ်လဲၤလဲၤလီၤနီၤ. အဝဲပျၢ်လီၤဝဲဒၣ်အပျဲၢ်အဘီၣ်လဲၤလဲၤဘျီဒီး အကစၢ်န့ၣ်တလဲၤဘၣ်, တလဲၤဘၣ်ဆၢကတီၢ်န့ၣ် တဲထိအဘၣ်ဘၣ်န့ၣ် ပှၤလီၤညီဖးဖီညါနီၤ. ပမ့ၢ်တဲပှၤကညီမ့မ့ၢ်အဂၤ 30 န့ၣ် လီၤညီလၢ 15 ဂၤညါက့နီၤ. တမ့ၢ်လၢလၢ 15 ဂၤလီၤဒီး ပှၤအဝဲကျးဒီးဟးက့ၤစံၣ်ဝဲန့ၣ်နီၤ. တၢ်က့ၤစံၣ်ဝဲဒီး ဘၣ်မးဘၣ်ဒီး တၢ်လဲၤဟံးလိာ်သး မ့ၢ်ဘၣ်လီၤလဲၤဟံးလိာ်သးမးတဘူၣ်ဘၣ်နီၤ. လဲၤဟံးလိာ်သးတဘူၣ်ဘၣ်လီၤ, မ့ၢ်လဲၤဟံးလိာ်သးန့ၣ် ဘၣ်ဒံးနီၤ, တဲပျးထီၣ်န့ၣ် ပှၤကၠီပ့ၣ်ချ့န့ၣ် ဆဲးထီၣ်ဒုးထဲတခီလီၤဘၣ်တဲဝဲ တဘျီန့ၣ် အသူဝဲဒုးဟးက့ၤစံၣ်လံ, ဟးက့ၤစံၣ်လီၤဒီး ဟးက့ၤစံၣ်တုၤဝဲလၢ အသ့ၣ်ခိၣ်ဖးကီၤလၤအိၣ်န့ၣ်နီၤ. အသ့ၣ်ခိၣ်ဖးကီၤလၤအိၣ်လီၤ, သ့ၣ်ခိၣ်ဖးကီၤလၤတဲအီၤ တၢ်လဲၤဘျဲသုဘီၣ်သ့ၣ်သုဟးက့ၤဒီး သုမ့ၢ်ဂီၤနၢ်ဂီၤ, ပမၢသုလဲၤတနၤတၢ်လဲၤတအီၣ်ဟုၣ်ဒၣ်ဒီး ဘျီညါန့ၣ် ကဟဲက့ၤဘါလီၤဝဲဒၣ်အသ့ၣ်ခိၣ်န့ၣ်, ဘါလီၤသ့ၣ်ခိၣ်လီၤဒီး တဲဝဲဝံသးစူၤ သ့ၣ်ခိၣ်, ပကလဲၤဝဲဒၣ်ပှၤသဝီတဖျၢၣ်ဒီး ပလဲၤတဘၣ်ဘၣ်ဆ့နၤ, ခါဒီးပလဲၤန့ၣ် တၢ်မၤကဒါပမဲာ်လီၤဒီး ပက့ၤဘၣ်ကဒါဝဲဒၣ် တၢ်လူၢ်တဘိန့ၣ် ဘၣ်ဃးလၢ ကၠီပ့ၣ်ချ့အိၣ်သဝီတဖျၢၣ်တၢ်လူၢ်တဘိန့ၣ်ဒီး, ယတဲသုလံဒီး တၢ်လူၢ်ဘိန့ၣ် လဲၤသးဂ့ၤဒီး တဲသုလဲၤဒီး အိၣ်တဲဝဲ မ့ၢ်လၢပကစၢ်မိၣ်သးလဲၤတမ့ၢ်ဘၣ် တဲဝဲသရၣ်, တၢ်လၢတၢ်လူၢ်တဘိန့ၣ် ပလဲၤဒုးလဲၤတဘူၣ်ဘၣ် တၢ်ပသ့ၣ်ညါအံၤ တၢ်လူၢ်ဝဲန့ၣ် ပလဲၤတဘူၣ်ဘၣ်ဒီး မ့ၢ်လဲၤဒုးပဘၣ်, အအံၤန့ၣ် ပကိးန့ၣ် လီၤမၢ်ဝဲဒၣ် 15 ဂၤန့ၣ် တဲဒၣ်ပလဲၤလၢပှၤကညီဂၤ 30 န့ၣ်, လီၤမၢ်ဝဲဒၣ် 15 ဂၤန့ၣ် ပထံၣ်ဘၣ်ဒၣ်န့ၣ် ပလဲၤဟံးတဘူၣ်ဘၣ်ဒီး လဲၤဟံးန့ၣ်ဘၣ်ဒီးတဂၤခံဂၤ, မ့ၢ်လဲၤဟံးန့ၣ်ကဲလံဘၣ်တဂၤခံဂၤလီၤတဲဝဲ ဘျီညါခဲန့ၣ် သ့ၣ်ခိၣ်လီၤဒုးသးပှ့ၤထီၣ်ဒီး သးခိၣ်ဖီၣ်ဃာ်တ့ၢ်အီၤ, သ့ၣ်ခိၣ်တီဝဲဒၣ်တဂၤသၢထံၣ်သၢထံၣ်န့ၣ်ဒီး, တုၤမ့ၢ်လၢသ့ၣ်ခိၣ်တီလီၤဒုး ပှၤဘၣ်ဂၤဒုးသူၣ်လၢာ်သးလၢာ်လံနီၤနီၤ, တၢ်အံၤဘၣ်တူၢ်ဆါတူၢ်ကျံၤမးတဘၢဘၢ ဘၣ်လဲၤအီၣ်ပယၢ်တပှၤ ကပၢၤထံ ပှၤကန့ၢ်ထံ, လဲၤတဘူၣ်ဘၣ်ပှၤမၢလဲၤ, လဲၤတဘူၣ်ဘၣ်ပှၤမၢလဲၤ, မ့ၢ်ဘျီဘၣ်မ့ၢ်သံလီၤဒီး ပှၤဒ်ထွဲကွၢ်ထွဲနီတဂၤဘၣ်, မ့ၢ်ဘၣ်ဒိဒီး ပှၤဒ်ထွဲကွၢ်ထွဲဘၣ်, တၢ်ဒုးက့ၤအိၣ်လၢသူပူၤတဝီပူၤသးဒီးနၤ, ဘၣ်ဂၤဒီးအဝဲဆိကမိၣ်ယါန့ၣ် အိၣ်ဒီးတဂၤခံဂၤက့နီၤ, တၢ်အံၤအိၣ်နာ်က့ကါအံၤဒုး ဘၣ်ဒီးမိၢ်ပၢ်သ့ၣ်တၢ်ဆၢသၢအီၣ်ဆၢဖိအီၣ်ဘၣ်မုၢ် ပှၤတနီၤနီၤသ့ၣ် ပှၤကတီၢ်ဆါလီၤဒီးဆိကမိၣ်ထီၣ်, တၢ်ဒုးဘၣ်ဒီးယတမၤလၢၤဘၣ်, ဘၣ်တနီၤဒီးဆိကမိၣ် တၢ်ဘၣ်ကါအံၤမး, ပှၤဘၣ်သိၣ်ယၤမးလီၤ, ဆူမဲာ်ညါကနၢ်ပၢၢ်ထီၣ်က့ၤတၢ် ဘၣ်ဂၤန့ၣ်, တုၤမ့ၢ်လၢဝဲသူၣ်တံၢ်သးတံၢ်ဒီး အသရၣ်ဖးကီၤလၤဒိၣ်တလၢဘျီဒီး ဝဲဆိကမိၣ်ထီၣ်ကါန့ၣ်နီၤ, အကညီလၢအသးယီၤစ့ဒီး ဒူဖိတဝီပူၤအိၣ်န့ၣ် တကျးန့ၣ်, တကျးန့ၣ်နီၤ ဝဲဆိကမိၣ်ထီၣ်ပှၤဒၣ်ယမ့ၢ်ထဲ ဟုၣ်ဒၣ်ဟဲတမျၢ်တၢ်ဘၣ်သနာ်က့ဒီး ယအီၣ်ဘၣ်က့, ယအိၣ်ဒီးယမိၢ်ယပၢ်, ယမ့ၢ်အိၣ်ဒီးယမိၢ်ယပၢ်ဒီး ယတမူတကိးလၢဒူပူၤတဝီပူၤ ဘၣ်ဒီးကဂ့ၤဒိၣ်နီတမံၤဒံး ပှၤလၢအကျါခံဂၤန့ၣ် ပှၤတီၢ်န့ၣ်ဘၣ်ဒိဆါတက့ၢ်နၤတဲ, ပှၤတီၢ်န့ၣ်ဘၣ်ဒိဆါလီၤဒီး ပှၤဒီတကိးခံဂၤန့ၣ် တဲဝဲဒၣ်, တမ့ၢ်ဘၣ်တကိးဧၢ, တၢ်အံၤပတမၤလၢၤဘၣ်သ့ၣ်တသ့ဧါ တဲဝဲတဲဒိၣ်ဒိၣ်တဂ့ၤဒီး ပှၤကနၢ်ဟူ, သ့ၣ်ခိၣ်မ့ၢ်နၢ်ဟူဒီးမၤသံဘၣ်, သ့ၣ်ခိၣ်န့ၣ်မၤသံဘၣ်တစှၤလံဘၣ်. ဘျီညါခဲန့ၣ် တဲဝဲကသွံဒံဖိန့ၣ်ခံဂၤန့ၣ်, ခါအံၤဒုးပက့ၤအိၣ်က့ၤလၢဒူ က့ၤအိၣ်က့ၤလၢသဝီသ့လံဒီး တဲဝဲပှၤ, ပမၤတၢ်မ့ၢ်တဘၣ်ဘၣ်တကဲးကဲးဒီး ပှၤတူၢ်ပှၤ ပှၤတီၢ်ပှၤ ပှၤမၤဒိၣ်ပှၤတဘၢဘၢ, လၢပအိၣ်ဒီးပမိၢ်ပပၢ်ဒီး ပမိၢ်ပပၢ်ဒူပှၤသနာ်က့ဒီး ဘၣ်တီၢ်ပှၤကါအံၤလဲၣ် တဲဝဲ ဝဲဒီးတီၢ်မးပှၤမၤဒိၣ်မးပှၤဒီး တမ့ၢ်လၢဖိဒံဖိသၣ်လၢၤဒီးတဲဝဲ, တၢ်လၢတမ့ၢ်လၢဖိဒံဖိသၣ်ဘၣ်န့ၣ် နတဲသးခိၣ်တဲကီၢ်ပူၤဒီး ကသ့ၣ်ညါနၢ်ဟူဝဲက့ဒီး တဲဝဲ, ပတုၤလၢနီၣ်လဲၢ်နီၣ်တီၢ်ဒီး စုခိၣ်သၣ်မနုၤဘျီဒီး ပှၤတူၢ်တန့ၢ်ခီၣ်တပှဲၤလၢၤဘၣ် တဲဝဲ. ဘျီန့ၣ် ဝဲတၢ်ပညိၣ်ဒီးလၢခးက့ၤထီၣ်စံၣ်ကဒါလၢသဝီပှၤကဲ, ခးက့ၤကဒါလၢသဝီပူၤလီၤ နပှၤခံဂၤန့ၣ် ပှၤဒ်သိးလၢအကျါန့ၣ် ပှၤကညီလၢအါဂၤလၢအိၣ်ဒီးကွၢ်ဟုၣ်တၢ်ကွၢ်စၢၤတၢ်အိၣ်က့နီၤ, ပှၤကညီန့ၣ် တၢ်လၢပှၤအၢန့ၣ်, ပှၤအၢန့ၣ် ပှၤဂ့ၤမ့ၢ်အိၣ်ဘၣ်ဖုးအဂၤ 30 န့ၣ် ပှၤအၢမ့ၢ်အိၣ်တဂၤန့ၣ် အဝဲန့ၣ် ပှၤအၢပှၤခံကိးဂၤဒဲးလီၤနီၤ, နအၢ နဂ့ၤခိၣ်သူၣ်တဂၤခံဂၤ နဂ့ၤတဘၢဘၣ် တဲဝဲဒၣ်. အိၣ်ဘၣ်ဃးလၢအပျဲၢ်လၢအၢလၢကတၢၢ်တဂၤန့ၣ် အိၣ်ဝဲဒၣ်ဖဲဖးကီၤလၤခီၣ်ထံးနီၤ, အဝဲဟးကွၢ်ဟုၣ်တၢ် ဟးကွၢ်စၢၤတၢ် ဟးကၠီၣ်ကျ့တၢ်မးမးလီၤနီၤ, ဘၣ်ဃးလၢအဝဲဒုးအၢသံလီၤ. လဲၤမ့ၢ်တဘူၣ်ဘၣ်န့ၣ် အသရၣ်ဖးကီၤလၤပျဲပျၢ်လီၤလီၤ. သရၣ်ဖးကီၤလၤပျၢ်လီၤမ့ၢ်တန့ၢ်လၢၤဘၣ်ဃးဒီး သရၣ်ဖးကီၤလၤကစၢ်န့ၣ်လွဲလီၤနီၤ. တဘျီန့ၣ် အပျဲၢ်အိၣ်ထီၣ် 15 ဂၤန့ၣ် ပှၤတီၢ်ဘျီဒီး အဝဲဟ့ၣ်ဝဲတၢ်ကမၣ်ဖဲန့ၣ်န့ၣ် ယဲၢ်သီနီၤ, ပှၤပျၢ်ထီၣ်အီၤလၢဆိလီၤ တဒုးအီၣ်မ့ၤဘၣ်. ပှၤ 15 ဂၤန့ၣ် တအီၣ်ဘၣ်မ့ၤဘၣ် ယဲၢ်သီန့ၣ် အိၣ်ဝဲဒၣ်လၢဆိန့ၣ် တအီၣ်ဘၣ်ထံတအီၣ်ဘၣ်မ့ၤဘၣ်. ပှၤဒ်သိးဒီး အပျဲၢ်လၢဃၣ်ဃၢၤန့ၣ် ပဘၣ်ဃးလၢဖးကီၤလၤန့ၣ် တဲဝဲဒၣ်, အဝဲဟးန့ၣ် တၢ်လၢတၢ်အၢမညီနီၤ ပတဲဒီးအဒိန့ၣ် တၢ်အၢန့ၣ် နဟးလွဲန့ၣ် နဟးကိးန့ၢ်န့ၢ်ချ့မးနီၤ, ပမ့ၢ်ဘၣ်တဲဒ်လဲၣ်န့ၣ်ဒီး ဒ်သိးဒီး တၢ်ဘူၣ်တၢ်ဘါမ့ၢ်ဂ့ၤဂ့ၤနီၤ, ပလဲၤမၤဘူၣ် ပလဲၤမၤဘါ ပလဲၤလၢတြီၤမ့ၢ်ဂ့ၤဂ့ၤနီၤ, ပလဲၤလၢဖၠၣ်မ့ၢ်ဂ့ၤဂ့ၤနီၤ, ပလဲၤန့ၣ် ပှၤတလဲၤဘၣ်န့ၣ် ပှၤသူၣ် ပှၤဆိကမိၣ်လၢ မိၣ်သးလဲၤန့ၣ်အိၣ်စှၤလီၤနီၤ, ပှၤလၢအတလဲၤဘၣ်န့ၣ် အါတက့ၢ်, ဒ်သိးသိးလၢ အက့ဒီးကွၢ်လၢဂီၤန့ၣ် ဘူၣ်ကဘၣ်လီၤ, ပှၤတဲပှၤကလဲၤထီၣ်ဖၠၣ်နီၤ, ပှၤကလဲၤထီၣ်ဖၠၣ်လီၤန့ၣ်, ဒီးတၢ်လၢအဃၣ်ဃၢၤတလိၣ်, နကွဲးဝဲ, ဒ်သိးတၢ်အၢတၢ်သီ ကဲပလဲၤအီသံးဧါ, ပလဲၤအီသံးဧါ လဲၤဒိဖဲဧါ, န့ၣ်နဘၣ်မး, လၢပှၤကလဲၤအီသံးလဲၤဒိဖဲကျါန့ၣ် အါတက့ၢ်ဖိနီၤ, လၢပှၤကလဲၤထီၣ်ကၠီလဲၤထီၣ်ဖၠၣ်ကျါန့ၣ် ကစှၤတက့ၢ်နီၤ. အဖိစၢ်န့ၣ်ကန့ၣ် လၢပှၤတၢ်အၢအကျဲတဘိန့ၣ်, တၢ်အၢအကျဲဘိန့ၣ် မၤသးနမၤဘၣ်ညီနီၤ, တၢ်အၢန့ၣ်နမၤဘၣ်ညီလီၤ, လၢတၢ်ဂ့ၤအီၤန့ၣ် နမၤဘၣ်ကီနီၤ. တဘျီညါခဲန့ၣ် မ့ၢ်ဘၣ်ဃးဒီးလၢ သုးသ့ၣ်ခိၣ်ဖးကီလၢ်နီၤ, ပှၤပာ်အီၤလၢသုးခိၣ်သုးနၢ်ဖးဒိၣ်တဂၤညါခဲ တဘျီညါခဲန့ၣ်, အဝဲန့ၢ်ဝဲအလီၢ်လၤဖးဒိၣ်နီၤ, တၢ်ဂၤပျံၤဘၣ်န့ၣ် ဒီးအဝဲဖီၣ်န့ၢ်ပှၤညီဒီး ဝဲတ့န့ၢ်ဝဲတၢ်လီၢ်တၢ်ကျဲန့ၣ် ဖးဒိၣ်န့ၣ် တၢ်ဝဲသီအါထီၣ်လံဒီး, ဒ်သိးဒီးဝဲဆီဝဲတၢ်လီၢ်တၢ်ကျဲဖးဒိၣ်တဖျၢၣ် ဒ်သိးဒီးစခါဖးဒိၣ်န့ၣ်ဒီး, တ့ထီၣ်ဝဲဒီးတၢ်လီၢ်တၢ်ကျဲတဟံၣ်တဃီန့ၣ်, တ့ထီၣ်ဝဲတဟံၣ်တဃီမတၤမိၢ်မိၢ်နီၢ်နီၢ်, ဒီးတ့အီၤဒီးဆိးမတၤမိၢ်မိၢ်နီၢ်နီၢ်အပျဲၢ်ဒီး, အိၣ်ဒီဒူၣ်ဒီထၢတဲဝဲ, အကညီဘၣ်ဒီးလၢ 700 800 ကညီတဲပျးဝဲ, ဟးတမျၢ်ဝဲတၢ်ဝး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 န့ၣ်နီၤ. တဘျီန့ၣ် ပှၤမ့ၢ်ဘၣ်ဃးဒီးလၢကၠီပ့ၢ်ချ့န့ၣ်နီၤ, ကၠီပ့ၢ်ချ့န့ၣ် တၢ်သဝီတဖျၢၣ်န့ၣ် ဝဲအိၣ်ခိးဒၣ်တနွံခံနွံလီၤဒီး, ပှၤတထံၣ်လၢတမျၢ်ဒူၣ်န့ၣ်ဟဲဘၣ်နီၤ, ပှၤတထံၣ်ဘၣ်လီၤဒီး ပှၤတဲဝဲသဝီသးပှၢ် သးကက့ၤဒီးလီၤ. သဝီသးပှၢ်တဲအီၤ မ့ၢ်က့ၤဒီးက့ၤ, ခီဒုး နဟဲအိၣ်ခိးဒၣ်အံၤန့ၣ် ညီလၢတနွံတနွံဘျဲၣ်လံယဲ တနၢ်ဟူလၢဟဲထီၣ်ဟဲလီၤယံၤဘၣ်. ဘျီန့ၣ် ကၠီပ့ၢ်ချ့ဒုးက့ၤဝဲဒၣ်န့ၣ်နီၤ, က့ၤအိၣ်ဒီးဝဲဒၣ်လၢဟံၣ်န့ၣ်, က့ၤအိၣ်ဒုးပှၤန့ၣ် တအိၣ်ဒုးတတ့တၢ်ကဘၣ် ဘၣ်ဃးလၢတ့ချံတ့ပျၢ်နီၤ, တ့ချံတ့ပျၢ်လဲၤဆဲးလီၤအါထီၣ်လၢတၢ်လီၢ်န့ၣ်လီၤ. တ့ချံတ့ပျၢ်လဲၤဆဲးလီၤအါလၢတၢ်လီၢ်န့ၣ် မၢ်ဝါခီကနၣ်, မုၢ်ဆါဆါန့ၣ် ကွဲထီၣ်ဝဲဒၣ်ဒီး သဝီသးပှၢ်န့ၣ်နီၤ, သဝီသးပှၢ်ဒီးအပျဲၢ်အိၣ်လၢ 20 30 ယဲနီၤ. ဘျီန့ၣ် တ့ထီၣ်လဲၤတ့ထီၣ်လဲၤဆဲးထီၣ်, လဲၤတ့ထီၣ်လဲၤဆဲးထီၣ်နီၤ, ဒ်ယံာ်ဒ်အါထီၣ်လီၤအတၢ်လီၢ်န့ၣ်, ဝဲလဲၤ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 တုၤဝဲလၢ အတၢ်လီၢ်လၢပှၤဟဲဘၣ်ဒီးဝဲဒၣ် 15 ဂၤလီၤန့ၣ်နီၤ. အိၣ်ဝဲလဲၤထံၣ်ဒ်တၢ်နၢအုၣ်ထီၣ်လံဒီး, ဝဲတၢ်နၢအုၣ်ထီၣ်လီၤဒီး ပှၤသဝီသးပှၢ်တဲ တၢ်နၢအုၣ်လၢ ဖိဒိၣ်ပ့ၢ်ချ့, တၢ်နၢအုၣ်ဒီး မ့ၢ်တၢ်လၢဆၣ်ဖိကီၢ်ဖိဟဲဘၣ်တီၤလၢ မၢကျါမတၤကျါဒီး တဲဝဲ. တဘျီညါခဲန့ၣ် သဝီသးပှၢ်တဲလဲၤကွၢ်ကွၢ်မး, ဘၣ်ဖုးခံဒုသၢဒုဒီး အိၣ်ဒီးအီၣ်ကသ့ဒုဒုယါ ဒီးဝဲလဲၤကွၢ်ဒီးလဲၤထံၣ်ဝဲဒၣ်လၢ တမျၢ်ဖးကီလၢအပျဲၢ်လီၤန့ၣ်နီၤ, သံဝဲဒၣ်ဖဲန့ၣ်န့ၣ် 15 ဂၤန့ၣ်နီၤ. တမ့ၢ်လၢသံ 15 ဂၤလီၤဒီး ပှၤဝဲလဲၤကွၢ်တဲ တမျၢ်ဧၢ ဖိဒိၣ်, တမျၢ်ဒိၣ်အံၤ, အတၢ်သံညါမးတဒုတဒုမးတဲဝဲ. တဘျီန့ၣ် ပှၤဒ်သိးဒီးကၠီပ့ၢ်ချ့အီၤဒီးတဲဝဲ တမျၢ်ဒိၣ်တဒု, တမျၢ်တဒိၣ်တဒု အတၢ်ဟဲတၢ်လီၢ်တၢ်ကျဲဝဲဒုး, မ့ၢ်တၢ်လၢတၢ်လီၢ်ဝဲဒီးဟဲဘၣ်နီတဘျီဘၣ်တဲ, မ့ၢ်ဟဲဘၣ်ဘၣ်ဒုးဟဲတဘူၣ်ဘၣ် တၢ်လီၢ်ဝဲ, တၢ်သ့ၣ်ညါဝဲလံဒီး ဟဲတဘျီဘျီဒီးလီၤစှၤမးမးလီၤ. တဘျီန့ၣ် သဝီသးပှၢ်တၢ်ကလၢထီၣ်ဝဲဒၣ်ကျိဖဲန့ၣ်န့ၣ် 15 ခိၣ်နီၤ. သဝီသးပှၢ်န့ၣ် န့ၢ်အီၤကျိ 15 ခိၣ်လီၤဒ်သိး ဝဲတ့ထီၣ်ဘၣ်ထီၣ်ဝဲဒၣ် ဘၣ်ဃးလၢတၢ်ဆဲးတၢ်ခးကျါန့ၣ်နီၤ. တ့ဘၣ်ထီၣ်တၢ်ဆဲးတၢ်ခးကျါန့ၣ်ဒ်လီၢ်လီၢ် ဘျီဒီးဟဲက့ၤပာ်လီၤဝဲဒၣ်အကျိလၢဟံၣ်ပူၤနီၤ. ပှၤဘၣ်ဃးလၢဟးပာ်လီၤလၢဟံၣ်ပူၤဒီး ဒူဖိတဝီဖိ, ကဲ ဒူဖိတဝီဖိသ့ၣ်တဲ ပှၤကညီလၢအဖီၣ်ကျိသ့ ပှၤကညီလၢအဖီၣ်ကျိမုာ်, ဝဲဒၣ်ဟဲဟံးန့ၢ် ပှၤဘၣ်ဃးလၢသဝီတဖျၢၣ်န့ၣ် တဲဝဲဒၣ်သဝီတဖျၢၣ်န့ၣ် အိၣ်ညီ 50 နီၤ သဝီန့ၣ်, ဟံၣ်ခိၣ် 50 နီၤ. ဟံၣ်အဖျၢၣ် 50 န့ၣ် တဲဝဲဒၣ်, ဘၣ်ဃးလၢသဝီသးပှၢ်န့ၣ် ဝဲပာ်လီၤဝဲဒၣ်ကျိန့ၣ် တဘျီညါခဲန့ၣ် သဝီသးပှၢ်န့ၣ် ပာ်လီၤဝဲဒၣ် တဒၢးတဖျၢၣ်န့ၣ် ကျိန့ၣ်ခံခိၣ်, ဒၢးတဖျၢၣ်န့ၣ်ကျိခံခိၣ်, ဒၢးတဖျၢၣ်န့ၣ်ကျိခံခိၣ်, ပှၤဘၣ်ဃးလၢသဝီ ဒၢးအဖျၢၣ် 50 န့ၣ် အိၣ်ပှဲၤကိးခိၣ်လံနၤ, အိၣ်ပှဲၤကိးခိၣ်န့ၣ် ပှၢ်န့ၣ် နွံခိၣ်ဃိးခိၣ်ဒံးနီၤ. ဘၣ်ဃးလၢအိၣ်ဒီးနွံခိၣ်ဃိးခိၣ်န့ၣ် အဝဲလဲၤပာ်န့ၢ်ဒၣ်ကၠီပ့ၢ်ချ့န့ၣ်တခိၣ်ယဲနီၤ, ကၠီပ့ၢ်ချ့န့ၣ်တခိၣ်, ဟ့ၣ်ဒၣ်ဒီးကျိဖုၣ်န့ၣ်အိၣ်တခိၣ်ယဲနီၤ, ခံခိၣ်. ကၠီပ့ၢ်ချ့န့ၣ် တဲဝဲဒၣ်အိၣ်ဝဲဒၢးတဖျၢၣ်န့ၣ်နီၤ, ဒီးအမိၢ်ဒိၣ် ဒီးအပၢ်ဒိၣ်န့ၣ်ခံဂၤ ပာ်န့ၢ်ဝဲဒၣ်န့ၣ်ကျိန့ၣ်ခံခိၣ်. တဘျီညါခဲန့ၣ်ဒ်သိးလၢ ပှၤတဝီဒီး ပမ့ၢ်ဘၣ်တဲကလဲၣ်ဒ်သိးလၢ မုၢ်ထီၣ်တပၤနီၤ, ပှၤတၢ်တမျၢ်ဒီး အါတလၢန့ၣ်ဘျီဒီး ဟးတမျၢ်တၢ်ဝးဝးနီၤ. ဟးတမျၢ်တၢ်ဝးဝးလီၤ. ဘျီန့ၣ် ဟူထီၣ်သါလီၤဒ်သိးလၢ မုၢ်နုာ်မုၢ်ထီၣ်လၢဆၣ်ကဆီန့ၣ်, ပှၤတမျၢ်ဒိၣ်တဒိၣ်ဒီး ဟးအီၣ်ဃုာ်ဒီးတၢ် ဟးတမျၢ်တၢ် ဟးမၤသံတၢ် ဟးမၤဝီတၢ်ရၤမး လၢန့ၣ်တပၤန့ၣ်, ပှၤန့ၣ်ဒီးကၠီပ့ၣ်ချ့န့ၣ်တဲဝဲဒၣ် အဝဲတထံၣ်တနၢ်ဟူလၢနၢ်ဘၣ်နာ်က့ တထံၣ်လၢမဲာ်ဘၣ်နာ်က့, အဝဲတၢ်ကလုၢ်န့ၣ်ဒ်သိးဒီး တၢ်သီၣ်ဘၣ်လၢအနၢ်ပူၤန့ၣ်မးမးလီၤနီၤ. တမျၢ်ဒူၣ်န့ၣ် အတၢ်လဲၤဖဲန့ၣ် တမျၢ်ဒူၣ်န့ၣ် အတၢ်လဲၤဖဲန့ၣ်န့ၣ်နီၤ. အဝဲန့ၣ်ဒ်သိးဒီး တၢ်ဟဲတဲကသွံ တၢ်ဟဲတဲကဖးမးမးလီၤနီၤ. တဘျီန့ၣ် ပှၤဒ်သိးဒီး ပှၤဒူဖိတဝီဖိဒ်သိးလၢ မုၢ်ထီၣ်တပၤဒီးဆၣ်ကဆီတပၤန့ၣ်နီၤ, ပှၤတူၢ်တဘၣ်ကိးတကဲလၢၤဘၣ်နီၤ. ကျီကျီလၢာ် ပနၢ်ပနၢ်လၢာ်နီၤ, တကးဘၣ်မဲာ်ညါန့ၣ် ပှၤဒူပှၤတီ ယံာ်လီၤဒီးဖှီၣ်လီၤ ဖှီၣ်လီၤလၢာ်နီၤ. ဖှီၣ်လီၤဖှီၣ်လီၤလၢာ်လီၤဒီး တၢ်ဟးဃုဝဲဒၣ်သကိးအံၤနၤနီၤ, ဒ်သိးလၢ ပှၤမၤကနၢၤဂီၢ်န့ၣ်ဒီး ဟးဃုဝဲဒၣ်သကိးန့ၣ်နီၤ. ဟးဃုကး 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 တုၤဝဲဒၣ်လၢ ပှၤသဝီလၢကၠီပ့ၣ်ချ့လဲၤမၤယုၤအီၤဘၣ်ဃးလၢသဝီလၢ ကၠီပ့ၣ်ချ့လဲၤအုၣ်ထီၣ်အီထီၣ်န့ၢ်အီၤတဖျၢၣ်န့ၣ်ဒီးနီၤ, အဝဲဟဲကးဝဲဒၣ်ဘၣ်တီၤန့ၣ်နီၤ. ဟဲကးဝဲဒၣ်ဘၣ်တီၤ တဲဝဲဒၣ် ပှၤဘၣ်ဃးလၢဒူသဝီတဖျၢၣ်အံၤန့ၣ် တဲဝဲသးဟဲတုၤဖဲမုၢ်ဆါတနံၤညါအံၤဒုး သးမ့ၢ်ထံၣ်တိၢ်နီၣ်ဘၣ်ဒီးပှၤကညီတဂၤဂၤဒီး သးကကီၣ်ထံ သးကစးထံ, ဘၣ်ဃးလၢဒူသဝီတဖျၢၣ်န့ၣ် သးဟဲနုာ်လီၤဒုးပှဲၤဒီးမးပှၤကညီတၢ်ဆိၣ် ဟ့ၣ်တၢ်ဆိၣ်ဝဲလဲၤစီ တၢ်အိၣ်တၢ်ဆိးလၢအဂ့ၤဂ့ၤဝါဝါအိၣ်ဒီးပှဲၤဒီးတၢ်နံၤကမှံထီဘိလီၤ. ဒ်သိးလၢတၢ်ဘၣ်ယိၣ်တၢ်ဘၣ်ဘှီတအိၣ်ဘၣ် ကွၢ်ဝဲဒၣ်ဒုးနီၤ. ပှၤဒ်သိးလၢ ဝဲလဲၤတုၤဝဲသဝီဃၢၤန့ၣ် ဝဲကွၢ်တၢ်ပှၤဖိဒံဖိသၣ်အိၣ်ညီပြဲၤကဒဲးနီၤ. ပှၤဝဲတဲလီၤသးခံဂၤန့ၣ် တၢ်အံၤမ့ၢ်ဂၤတဝီဖျၢၣ်အံၤ တကၠိၣ်တမျၢ်သ့ၣ်မးတဟဲလၢအအိၣ်တဘၣ်မ့ၢ်လဲၣ်. အပှၤဘၣ်ဒီးတဟဲဘၣ် တဲဒူသဝီဝဲဒုး သဝီမ့ၢ် တမျၢ်မ့ၢ်ဟဲဘၣ်တဖုးဒုး တမ့ၢ်လၢပှၤအိၣ်ကါအံၤတဘူၣ်ဘၣ် တဲဝဲဒၣ်. အိၣ်နၤ ပအိၣ်တဘူၣ်ဘၣ်, ဘၣ်ဒီးတမျၢ်တဟဲဘၣ်, ပကလဲၤကးပယၤထံၣ်ဧါ. ဘျီန့ၣ် အသုဝဲလဲၤကးပယၤန့ၣ်, တမ့ၢ်ဘၣ်တမုၢ်သ့ၣ်တခီသ့ၣ်ဧါ, တဲဝဲဒၣ်သုအိၣ်ဒူအိၣ်သဝီအံၤ, မ့ၢ်သုနၢ်ဟူဘၣ်တကၠိၣ်ဂ့ၤတမျၢ်ဂ့ၤဘျီဘျီဂၤဂၤက့ဧါ. အၢ ဒီးတနီၤနီၤသ့ၣ်တဲနၢ်ဟူမၢတမျၢ်ဘၣ်လီၤ. ဒီးနၢ်ဟူဒီးအဟဲတုၤလၢသုတၢ်လီၢ်ဘျီဘျီယဲအီၤ. တမျၢ်တဒူၣ်အံၤလၢလဲၤပူၤကွံာ်လၢညါဒီး ဟဲမးမးလီၤတဲဝဲ, တနွံတဘျီ တနွံတဘျီန့ၣ် ဟဲမးမးလီၤ. ဘၣ်လီၤခါယၤတဟဲလၢၤ, ခါန့ၣ်တဟဲလၢၤဘၣ်ဒီးတဲဝဲ, ဒ်သိးဒီး ပှၤဖိသၣ်အိၣ်တဂၤ တဲဝဲဒၣ်ဟဲမၤယုၤပှၤ, ဒ်သိးပလဲၤအုၣ်ထီၣ်အီထီၣ်တၢ်လၢ တၢ်ဃၢၤ လၢသ့ၣ်ဖးဒိၣ်ခီၣ်ထံးန့ၣ် တၢ်လၢနအိၣ်ဒူအိၣ်သဝီအံၤ နအါကိးဝဲဒၣ်သ့ၣ်ဧါ အါကိးဝဲဒၣ်ဝၣ်အိၣ်က့ တဲဝဲဒၣ်. တဲပှၤတဂၤန့ၣ် အိၣ်တဘီဖဲလဲၣ်နီၤ, လဲၤဆှၢကွၢ်ယၤထံၣ်မး ပှၤ, လၢယသဝီန့ၣ် တဲမ့ၢ်ဘၣ်ဃးဒီးဖိဒံဖိသၣ် သူၣ်က့သးပှၢ်န့ၣ် ဘၣ်အိၣ်ပျံၤအိၣ်ဖုး အိၣ်လၢဒူပူၤဃၢၤသဝီဃၢၤလီၤ. ခါက့ၤအိၣ်လၢဒူပူၤသဝီပူၤန့ၣ် ဘၣ်က့ၤမုၢ်ဆါခီလီၤ, မုၢ်မ့ၢ်ဟါလီၤလၢဟဲတဘူၣ်ဘၣ်, ဘၣ်ဘျီဘျီန့ၣ် မုၢ်ဟါမး မုၢ်ဆါခီမးဟဲဒံးတဲဝဲ. ဒီးတဲဝဲဒၣ်ဘၣ်ဃးလၢပှၤဖိသၣ်တဂၤန့ၣ် နလဲၤပျၢ်ကျဲဘိနထံၣ်လီၤ သဝီဖျၢၣ်န့ၣ် ဒီးလဲၤဆှၢပှၤထံၣ်မး နတဲဝံသးစူၤလီၤ မ့ၢ်ဘၣ်ငါနၤလၢစ့သ့ၣ်ပကငါလီၤ. သနာ်က့ဒီးစ့ဒုးတအိၣ်အါဘၣ် တဲစ့ဒုးတမျၢ်ဒီးဟံးဝဲတၢ်လၢ မ့ၢ်ဖဲအိၣ်ဖဲတဘးခံဘးလီၤ. တလိၣ်ဟ့ၣ်စ့ဘၣ် တဲမ့ၢ်ကန့ၣ်န့ၣ် သးကလဲၤဆှၢနၤဒၣ်ဝဲ, ဒီးနတၢ်လိၣ်တၢ်မၢအိၣ်ဖးဒိၣ်ညါခဲအီၤ ဝဲ. အပှၤအံၤ ဒိၣ်ခွါဧၢ, တၢ်လိၣ်တၢ်မၢအိၣ်ဖးဒိၣ်ဖးထီန့ၣ် တလိၣ်တဲဘၣ် တဲဝဲ. လၢပဒူပသဝီန့ၣ် ပတူၢ်ဘၣ်ခီၣ်တကဲလၢၤဘၣ်, ဘၣ်ဃးဒီးလၢတမျၢ်ဒိၣ်တဖှဲးန့ၣ် တဲဝဲ. ဟဲလီၤတဘျီဘျီန့ၣ် ပကျိၣ်ဖိစ့ဖိဒုးတအိၣ်လၢၤဘၣ်, ထီၣ်ဖိဆီဖိဒီးတအိၣ်လၢၤဘၣ်, တကျီၢ်ဖိနၢ်ဖိန့ၣ် ဘၣ်စံၣ်ပာ်ခူသူၣ် လၢတၢ်ဃၢၤတၢ်ဃၢၤန့ၣ်လီၤ. မ့ၢ်ထံၣ်ဝဲန့ၣ် ကၠီၤန့ၣ်တၢ်လၢတကးဘၣ်မဲာ်ညါန့ၣ် ဘၣ်ဃးဒီးလၢဒူဖိသဝီဖိ လၢဖီၣ်ဝဲချုးဝဲဒၣ်န့ၣ်က့ၤ ထီၣ်ကၠီၤဝဲဒၣ်အပိာ်မုၣ်ကျါကျါဒီးကွၢ်လၢအဂ့ၤဂ့ၤကျါဒီး ဝဲကၠီၤထီၣ်ဝဲဒၣ်ခဲလၢာ်ဘျီ တဲဝဲ. ဒီးတမျၢ်ဒိၣ်ဒုး တဒူၣ်ဃီဒီးဟဲဝဲသးအိၣ်ယၤဒီး, ဒီးဘၣ်သ့ၣ်ညါဘၣ် မ့ၢ်ဟဲတဒူၣ်ဃီဧါ. တဘျီန့ၣ် ပှၤဝဲလဲၤ လဲၤဆှၢဝဲဒၣ်န့ၣ် လဲၤဆှၢ လဲၤဆှၢ လဲၤ လဲၤ လဲၤတုၤဝဲဒၣ်ဒီးကၠီၤပ့ၢ်ချ့ဟံၣ်န့ၣ်နီၤ. လဲၤတုၤလၢကၠီၤပ့ၢ်ချ့ဟံၣ်ဘျီဒီး ပှၤလဲၤကိးန့ၣ် ဝ့ၢ်ခွါပ့ၢ်ချ့, ဝ့ၢ်ဖါပ့ၢ်ချ့ ကိးဆၢဧၢ, မၤမနုၤလီၤ တမၤတၢ်နီတမံၤမး တဲဝဲတၢ်တနံၤညါ အိၣ်သူၣ်ချံသူၣ်ပျၢ်ကအံၤလဲၣ် တဲဝဲ, တၢ်မၤလၢအဂၤတအိၣ်ဘၣ် တဲဘၣ်အိၣ်သူၣ်ချံသူၣ်ပျၢ်ကအံၤလီၤ. တဲအံၤ ယသကိးခွါဟဲလၢနအိၣ်ခံဂၤ တဲဝဲဒၣ် မိၣ်သးထံၣ်နၤ အလိၣ်ဘၣ်တၢ်မၤစၢၤ ဒီးဟဲယၤ တဲဝဲ, တဘျီညါခဲန့ၣ် နတဲဝဲဒၣ်တၢ်လိၣ်ဘၣ်တၢ်မၤစၢၤလၢမနုၤဂ့ၢ်မနုၤကျိၤလဲၣ်. နသ့ၣ်ညါဘၣ် တဲဝဲ, ခွါပ့ၢ်ဧၢ နကးဝဲလၢကစၢ်န့ၣ်, တဲဒိၣ်ခွါခံဂၤန့ၣ် နဟဲဒီး တၢ်ဂ့ၢ်တၢ်ကျိၤမနုၤလဲၣ် ဟဲလၢဒီး ဟဲကထီၣ် ဟဲထီၣ် ဟဲထီၣ်, ဘၣ်တၢ်နီတမံၤဘၣ် ဟဲထီၣ်လံ, ဟဲထီၣ်အီၣ်မ့ၤအီခွါ ဟဲဆ့ၣ်နီၤပဲ အ့အ့စ့စ့ဒီး နမၤနအိၣ်လၢကွၢ်လၢ်ဒ့, ဝဲပအိၣ်လၢတိၤခိၣ်ယါကျိာ်ဘၣ်. တဘျီညါခဲန့ၣ် ကၠီပ့ၢ်ချ့ဒီးဝဲပျၢ်က့ၤဝဲဒၣ်စုပျၢ်ခီၣ်န့ၣ်နီၤ, ပျၢ်စုပျၢ်ခီၣ်လီၤဒီး သးကဆ့ၣ်နီၤတဲဝဲဒၣ်န့ၣ် ကဆ့ၣ်နီၤတဲ ကဆ့ၣ်နီၤကးဝဲဒၣ်န့ၣ်နီၤ, ပှၤကဆ့ၣ်နီၤတဲ ကဆ့ၣ်နီၤတဲဒၣ် ကဆ့ၣ်နီၤကးတပျၢ်ဖိလီၤ. ပှၤတဲဘၣ်ဃးလၢတကၠိၢ်တမျၢ်တဒူၣ်အံၤ လၢပတဒူပတဝီန့ၣ် ပတူတနၢၤပခီၣ်တပှဲၤလၢၤဘၣ်, ပကမၤကလဲၣ်န့ၣ် ပဃုသ့ၣ်ညါက့ၤပတမူတကိးလၢအနူၤပၢၢ်အနၢ်ဘှါတၢ်မး တဲဝဲခါန့ၣ်, ဘၣ်ဃးလၢပှၤနူၤပၢၢ်နၢ်ဘှါဒီး ပှၤမၤတသ့နီတဂၤလၢၤ ဘၣ်ဃးလၢပဒူပတဝီန့ၣ် တဲဝဲဒၣ်တၢ်လၢနဒူတဝီန့ၣ် နသူၣ်က့သးပှၢ်ဒူခိၣ်တဝီခိၣ်အိၣ်ဧါ, ဒူခိၣ်တဝီခိၣ်န့ၣ်အိၣ်န့ၣ်တဲတဂ့ၤ, ခါန့ၣ် ဒူခိၣ်တဝီခိၣ်န့ၣ် စံၣ်မုၢ်စံၣ်ပြါလၢာ်လံတဲဝဲ, တဂၤဂၤလၢပှၢ်ပူၤ တဂၤဂၤန့ၣ်လၢ စ့လၢဒဲန့ၣ် ဟးအိၣ်က့ၤပူၤဒူၣ်ပူၤဒူၣ်ယါန့ၣ်လီၤတဲဝဲ. ဒူတဝီန့ၣ် ဖးကျါညါမးနီၤ ဖးကျါညါတဲဝဲ, ပှၤ အအံၤဒုးယကတဲနၤတထံၣ်တဲဝဲ အိၣ်ဖးအါဒံးဧါ, နမ့ၢ်က့ၤမ့ၢ်ဃုကွၢ်ဒုး သ့ၣ်ညါဝဲအိၣ်လၢ 20 30 ယဲၢ်ဒီးတဲဝဲ, မ့ၢ်အိၣ် 20 30 န့ၣ် ပှၤကညီလၢ အဖီၣ်ကျိသ့ ပှၤကညီလၢအဟးကဲန့ၣ် အိၣ်ဘၣ်ဖုးတပူၤဂၤဒံးဧါ, အိၣ်ယၤဒီး 10 20 တဲဝဲ, မ့ၢ်အိၣ် 10 20 န့ၣ် ကဲလံ, ကဲက့ၤဖှဲးစံဒီးတဲဝဲ, အိၣ်ဒီးက့ၤဖှဲးစံအီၤန့ၣ် မ့ၢ်လဲၤတဲ ပမ့ၢ်က့ၤဒီး နလဲၤဝဲလီၢ်ခံကဘၣ်ဝဲလဲၣ်, အိၣ်ဒီးမ့ၢ်ယဲၢ်နီၤတဲန့ၣ် ကဲမ့ၢ်ယါန့ၣ် ပလဲၤဘျီဃီလီၤ, တဲမ့ၢ်လဲၤဘျီဃီန့ၣ်ဒီး နဟဲဒၣ်ဒီးမုၢ်ထူၣ်ထီၣ်လံဒီး ဖီမ့ၤ အီၣ်ဆိမ့ၤဒံး, နမ့ၢ်က့ၤက့ၤဒုး မုၢ်ဟါဟါထီၣ်ဝဲ ဘျီညါခဲန့ၣ် ကၠီပ့ၢ်ချ့န့ၣ်သး အမိၢ်န့ၣ် မိၢ်ဒိၣ်အပၢ်ဒိၣ်န့ၣ် ကရီဖီထီၣ်န့ၢ်အမ့ၤထံန့ၣ်နီၤ, ဖီထီၣ်မ့ၤဖီထီၣ်ထံဘျီဒီး ပှၤဖီလၢချ့လဲၣ်တၢ်, ဖီဝံၤဘျီဒီး အီၣ်ဝံၤ, အီၣ်ဝံၤဘျီဒီး ပှၤမုၢ်ကဘၣ်လီၤတဲဝဲ, ခါဒုးပက့ၤဒီး ဘၣ်သ့ၣ်တမျၢ်န့ၣ် ကဟဲဒီးကတိၤနီၣ်ကတိၤကီၢ်ဝဲကီၢ်ပှၤ, ကၠီပ့ၢ်ချ့တၢ်တိၤဒၣ်ဝဲ, ဆၢမုၢ်လၢ်လၢအတိၤဃီ, မ့ၢ်ဘၢဘၣ်ဒ့ဘၣ်လဲၣ်, တၢ်ကန့ၣ်ဘျီဒီး တၢ်တလၢကွီကီၢ်ယါန့ၣ် တၢ်တူၢ်ဘၣ်တနၢၤသးခီၣ်ဘၣ်တပှဲၤယဘၣ် ယသးစုတလၢခီၣ်တလၢသးပၢညီခဲလၢာ်ဒံးဧါဒီး ပှၤတဲအီၤခွါပ့ၢ်ဒီး နမၤတဂၤဒုးမၤနၢၤဝဲလဲၣ်, နၢၤဒုးနၢၤဝဲလဲၣ်တဲဝဲ, တၢ်စုအါခီဒီး တၢ်စုတခီဒီး တၢ်စုတခီဆိဝဲသၢ, ဘျီန့ၣ်အသုဝဲန့ၣ်လဲၤဝဲန့ၣ်နီၤ ပၠးကျဲန့ၣ်လဲၤ လဲၤ လဲၤ လဲၤတုၤ ဒီးလၢပှၤသဝီတဖျၢၣ်န့ၣ်နီၤ သဝီဖျၢၣ်န့ၣ် အလၢတဝီတၢ်တၢ်လၢပျၢၤယိပဒုး ပကတဲလၢပှၤသဝီမံၤဒီး ပကိးသဝီမံၤတဘၣ်ယဘၣ်နီၤ, ဘျီန့ၣ် အဝဲလဲၤတုၤဝဲဒၣ်လၢသဝီတဖျၢၣ်န့ၣ်နီၤ, လဲၤတုၤလၢသဝီဖျၢၣ်ဒီး မုၢ်ဟါလီၤခံးလီၤယၢ်ယၤလီၤနီၤ, ခံးလီၤယၢ်ယၤလီၤန့ၣ် တဲဘၣ်ဃးလၢ ပှၤဒူပှၤသဝီန့ၣ် တထံၣ်ပှၤညီနီတဂၤလၢၤဘၣ်နီၤ, တထံၣ်ပှၤညီနီတဂၤလၢၤဘၣ်ဘျီဒီး တၢ်တဲဝဲဒၣ် ခွါနက့ၤအီၤလၢနဟံၣ်န့ၣ် နဟံၣ်အိၣ်ဖဲလဲၣ်, တၢ်ဟံၣ်န့ၣ်အိၣ်လၢတၢ်ဃၢၤထံးတဲဝဲ, က့ၤလၢနဟံၣ်န့ၣ် တဲဝဲ ပှၤမ့ၢ်သးအီၣ်မ့ၤဒီးလံ လီၤဘဲလီၤလံ တၢ်အီၣ်မ့ၤလၢမုၢ်ထူၣ်ထီၣ်လံတဲဝဲ, မ့ၢ်ယန့ၣ်လိၣ်ဘၣ် က့ၤလီၤ, န့ၣ် တၢ်ဝဲက့ၤဖီမ့ၤဘိဧါ, ခွါပ့ၢ်တဲဝဲ, ဘၣ်တၢ်နီတမံၤဘၣ် တၢ်မ့ၢ်တဲနၤန့ၣ် ဘၣ်တၢ်နီတမံၤဘၣ် ဘၣ်တၢ်နီတမံၤဘၣ်လီၤ. တဘျီညါခဲန့ၣ် က့ၤထီၣ်ဝဲလၢအဟံၣ်န့ၣ်နီၤ, က့ၤထီၣ်လၢအဟံၣ်ဘျီဒီး ကၠီပ့ၢ်ချ့အီၤဒီးပျးဝဲဒၣ်ပှၤခံန့ၣ် တၢ်တလဲၤဘၣ်နီတဘျီဘၣ်နီၤ, အဝဲပျးပှၤခံန့ၣ် ဘျီညါခဲန့ၣ် လဲၤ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 ထီၣ်တုၤဝဲလၢအဒၢးန့ၣ် အဒၢးန့ၣ်အိၣ်ဝဲဒၣ်လၢသဝီဃၢၤန့ၣ်နီၤ, အဒၢးန့ၣ် တဲဝဲဒၣ်အကရၢၢ်ဝဲဝးဝးနီၤ ကရၢၢ်ဝဲဒီး ဒ်သိးဒီးပှၤဒူၣ်ဝဲဒၣ်လၢဝၣ်ဒ်သိးဒီး ဒၢးဘဲကျိးဖိတစၢ်န့ၣ်နီၤ, ဒၢးဘဲကျိးန့ၣ် ဝဲကရၢၢ်ဝဲတဂၤတကွဲး တဂၤတကွဲး တဂၤဒၢး တဂၤဒၢးနီၤ. ဘၣ်ဖျၢၣ်န့ၣ်မၤဝဲဒၣ်ကျဲခံပီး ဘၣ်ဖျၢၣ်မၤဝဲကျဲတပီးနီၤ, ဒ်သိးဒီးကၠီပ့ၢ်ချ့လဲၤပှၤဒၢးလၢမၤဝဲဒၣ်ကျဲခံပီးနီၤ. ဘျီန့ၣ်တၢ် က့ၤထီၣ်ဘျီက့ၤထီၣ်ဒုး ပှၤဒၢးကစၢ်ဒုးက့ၤထီၣ်တုၤတၢ် ဖီထီၣ်မ့ၤဖီထီၣ်ထံနီၤ, ဖီထီၣ်မ့ၤဖီထီၣ်ထံန့ၣ် တဲဖဲမ့ၤကလၤထီၣ်ဆၢကတီၢ်န့ၣ်လီၤနီၤ, ပှၤတမျၢ်ဒူၣ်ဒုးဟဲလီၤလီၤနီၤ, တမ့ၢ်လၢတမျၢ်ဒူၣ်န့ၣ်ဟဲလီၤလီၤဒုး ဟဲလီၤတူၢ်ထီၣ်န့ၣ် အဝဲယီၤကဒီးဝးဝးတဂီၢ်လီၤနီၤ. ဟဲ ဒီးကစၢ်စံၣ်နီတဂၤဒ်နီၤ တဲမ့ၢ်စံၣ်ဒီးကျီသံခးသံပျီလီၤ. ကၠီပ့ၢ်ချ့အီၤဒီးတဲအီၤ စံၣ်ဘၣ်, ဘၣ်နီတမံၤဘၣ်, တၢ်လိၣ်အိၣ်တၢ်မွဲအိၣ်သးလီၤ ဟဲထီၣ်ဒီး တၢ်လိၣ်တၢ်မွဲအိၣ်ဝဲဒီး တဲဝဲ ပကဲတမျၢ်ဒီး ပဝဲဒၣ်, နသုကဲတမျၢ်ဘၣ်ဆၣ်နာ်က့ဂ့ၤ တဲဝဲ, တၢ်လၢနထီၣ်ပှၤဟံၣ်နထီၣ်ပှၤဃီန့ၣ် နမၤကရီပှၤပှၤကဒီးကစၢ်ဟံၣ်ကစၢ်တဂ့ၤ တဲဝဲ. တၢ်ပှၤကညီန့ၣ် အိၣ်ဒီးသ့ၣ်ဆးတယါ ပှၤကညီဒီးအိၣ်တၢ်ဒဲးတိာ်ဒဲးဘး, သုဟးကန့ၣ်န့ၣ် သုတသ့ၣ်ညါတၢ်ဒိၣ်တိာ် သ့ၣ်ညါတၢ်ဒဲးဘးဘၣ်. ဟ့ နကဲဒီးယသရၣ်ဆံးအံၤလီၤ တဲဝဲ, ယသရၣ်သိၣ်လိလီၤယၤလၢ ယၤအံၤန့ၣ် ကဘၣ်ဟးမၤနၢၤအီၣ်ဃီတၢ် ကဘၣ်ဟုၣ်တၢ်ဘၣ်တမျၢ်တၢ်, နသိၣ်လိယၤန့ၣ် နသိၣ်ယၤန့ၣ် ဒ်သိးလၢနကဲန့ၢ်ယသရၣ်ဃီလဲၣ် ပျီယၤကဲန့ၣ် ပှၤတမျၢ်န့ၣ် လဲၤထီၣ်ခံဂၤနီၤ. လဲၤထီၣ်ခံဂၤန့ၣ် အဝဲတဒၣ်ညီကၠီပ့ၢ်ချ့န့ၣ် တဂၤတထံၣ်နီၤ, တဒၣ်ကၠီပ့ၢ်ချ့တဂၤတထံၣ်ဒုး ပှၤမ့ၢ်ဘၣ်ဃးလၢပှၤဒၢးကစၢ်ခံဂၤန့ၣ်နီၤ, ပှၤပျံၤတၢ်အ့ၣ်လၢဆံၣ်ဖိလၢလီၤလၢဖၣ်ပူၤထံးန့ၣ်နီၤ. ကၠီပ့ၢ်ချ့တဲအီၤ, အအံၤဒုးသုမၤယၤဒုးဝံၤလံနီၤ, ယမ့ၢ်မၤကးကးက့ၤသုဒုး တဘၣ်တဲလၢယတၢ်ကမၣ်တဂ့ၤနီၤ. တတဲဘၣ်, မၤမ့ၢ်ဘူၣ်နမၤဟီတဲဝဲ. ဘျီန့ၣ် ကၠီပ့ၢ်ချ့ဆၢထၢၣ်တခီန့ၣ် ပှၤတမျၢ်ခံဂၤန့ၣ်ခးလီၤနၤ, ချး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  ခးဝဲ, ပှၤခးချးချးနၤတပိၢ်ဘၣ်နၤ, မ့ၢ်ပိာ်တဘၣ်ဘၣ်နီၤ. ပှၤခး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 ဝဲ ပှၤလၢယီၤထံၣ်လၢဆံးဒၣ်န့ၣ်, ထံၣ်လၢဆံးလီၤဒီး ကၠီပ့ၢ်ချ့ဖီၣ်လီၤလၢခိၣ်သၣ်ခံခံဖျၢၣ်န့ၣ်, ခိၣ်သၣ်ခံခံဖျၢၣ်န့ၣ် အထံၣ်ညီခိၣ်သၣ်ခံခံဖျၢၣ်န့ၣ် ထးလၢဒ် ပျၢ်ဒ်တမျၢ်ခံဂၤန့ၣ် ရကုတၢၢ်ဖဲအဒိၣ်ပူၤန့ၣ်, ရကုတၢၢ်လီၤဒီး ကလၢထီၣ်ကျိန့ၣ် ခးစီၤဝဲဟံၣ်ခီၣ်ထံးကျါန့ၣ်, ခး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  ပှၤသံညီဝဲန့ၣ်အိၣ်ဒီးလွံၢ်ဂၤယဲၢ်ဂၤအံၤနီၤ. သံလွံၢ်ဂၤယဲၢ်ဂၤလီၤဒီး ပှၤဘၣ်ဃးဒီးလၢတမျၢ်ဒိၣ်န့ၣ် စံၣ်လၢဒီးနီၤ, ခးထီၣ်တၢ်လံပူၤဒီး တထီၣ်နီတဖျၢၣ်ဒီးနီၤ. တမျၢ်ဒိၣ်န့ၣ် သံလွံၢ်ဂၤယဲၢ်ဂၤလၢတမျၢ်ဒိၣ်န့ၣ် စံၣ်လီၤလံ, စံၣ်လီၤဒီး ကဲ ဒိၣ်ခွါ, သုဖီမ့ၤတမံဒီး, အဖီမ့ၤမံတဘၣ်တဲလၢ မ့ၤပှဲၤလၢလံအပျံၤဒၣ်အံၤ, အဟ့ လိၣ်ပျံၤဝဲလဲၣ် တဲခွါ ဖီထီၣ်ကရီ, အဝဲလဲၤဟံးထီၣ်ဝဲဒၣ်ကျိလၢကီၢ်လၤဒ့န့ၣ် ယဲၢ်ခိၣ်နီၤ, ဖဲအထိၣ်ထံးအခိၣ်လီၤန့ၣ် ခံခိၣ်, ဟဲကပာ်ဖှိၣ်အီၤဖဲဟံၣ်ပူၤန့ၣ် ဟဲဒၣ်ဝဲတဲဒိၣ်ခွါ တမျၢ်ဒိၣ်အံၤမးမးလဲၣ် တဘျီန့ၣ် ကၠီပ့ၢ်ချ့အီၤဒီး ပှံၢ်ထီၣ်လံဒီး ပှံၢ်ထီၣ်လံ ဘၣ်ဃးတမျၢ်ဒီး ထံၣ်ညါခဲဒီး အါဖဲလဲၣ်အါတဲဝဲ, မ့ၢ်ဃးဃ့ဧါ အိၣ်ခိးလီၤခိၣ်ဒံးဧါ ဟဲဒၣ်ဝဲ. တဘျီညါခဲန့ၣ် တၢ်ပှၤဟံၣ်ကစၢ်ခံဂၤန့ၣ် ကဖီထီၣ်မ့ၤမိၢ်မိၢ်နီၢ်နီၢ် ထိသ့လီၤဒီး ကဲခွါဆီအိၣ်နီတဘ့ၣ်လၢၤယၤတဲဝဲ, ဆီဒုးအိၣ်ဝဲသု, ခံဘ့ၣ်ဧါသၢဘ့ၣ်ဧါ လၢဝဲလဲၤဖီထီၣ်ဆီတဘ့ၣ်ဒီး ဖီအီၣ် ဖီထီၣ်ဝဲအီၣ်အီၣ်ဝဲဒီး တကိးသၢဂၤန့ၣ် အီၣ်တုၤလၢဖးဖီမုၢ်ညါခဲန့ၣ်, တုၤလၢဖးဖီမုၢ်လီၤဒီး တနၢ်ဟူတမျၢ်ဟဲနီတဂၤဘၣ်. ကဲ ခွါသ့ၣ်ညါတမျၢ်တဘၣ်ဒီးဟဲလီၤ ပကဘၣ်မံလီၤဒီး မံဧါတဲဝဲ ပှၢ်မ့ၢ်ဝဲခံဂၤဒီး တပျံၤတၢ်ပှၢ်န့ၣ် မံမးတဘူၣ်လၢၤဘၣ် တဲဝဲဒၣ်နီၤ. ပျံၤတၢ်တပှၢ်န့ၣ် မံမးတဘူၣ်လၢၤအံၤ, ကၠီပ့ၢ်ချ့ဟ့ၣ်လီၤဒီးကျိအံၤ တဂၤတခိၣ်တဲဝဲဒၣ်, အံၤအိၣ်လၢတလိၣ်အံၤ သးကပာ်ဃာ် ဘျီန့ၣ် မံမံပၢၢ်တုၤလၢမုၢ်ဝါန့ၣ်နီၤ, ပၢၢ်တုၤလၢမုၢ်ဝါလီၤဒီးတၢ် ကၠီပ့ၢ်ချ့န့ၣ် တဲဝဲဒၣ် ပှၤဒၢးကစၢ်န့ၣ် ကဲ လဲၤကိးဖှိၣ်က့ၤနဒူတဝီ တဲဝဲဒၣ် သးအိၣ်ခိးဖဲနဒၢးအံၤလီၤ. ဘျီန့ၣ် ပှၤခံဂၤန့ၣ် လဲၤကိးဝဲဒၣ်နီၤ, ဘၣ်ဃးလၢဒူတဝီန့ၣ် ပှၤဒူပှၤတဝီ ပှၤဟံၣ်ဖိဃီဖိန့ၣ် လဲၤလူၤကိးက့ၤဝဲဒၣ် လဲၤလူၤကိး လဲၤလူၤကိး ပှၤတၢ်ဘၣ်ညီတၢ်နံၤညါယဲနီၤ, ဘၣ်လိၣ်လိၣ်တဟးအိၣ်လၢက့ၤနၢ်ကွၢ်ကၠီ, ဘၣ်လိၣ်တဟးအိၣ်လၢပျီခိၣ်လၢစံာ်တီၢ်စံာ်ဒဲလၢဃုာ်ဒဲမတၤဒီး အိၣ်ဝဲကုၤကုၤနီၤ. ဟးကိးဟးကိးဟးကိးလီၤဒီး က့ၤဖှိၣ်လံနီၤ, က့ၤဖှိၣ်လီၤဒီးတၢ် ကၠီပ့ၢ်ချ့န့ၣ် တဲလီၤဝဲဒၣ်နီၤ, ဘၣ်ဃးလၢဒူသ့ၣ်တဝီသ့ၣ်ဧၢ, တဲဝဲဒၣ် ဒူဖိတဝီဖိသ့ၣ်ဧၢ သုဒူသုတဝီဒီး ဘၣ်တဂၢၢ်ဒီးတၢ်ကီတၢ်ခဲဒီးရၤမး, တဲဝဲဒၣ် လၢတၢ်ခွါခံဂၤလဲၤပိာ်ကၠိသးဒီး လၢတၢ်သးတ့တၢ်တၢ်ဘၣ်အိၣ်တမံၤဒီး သးကမၤစၢၤဒၣ်ဝဲနသု အခါဒီးသးအိၣ်ဒီးသုဒုးယံၤဒိၣ်မး, ဒ်သိးဒီးသုကလဲၤ ခိၣ်သုကလဲၤကးဒီးယၤကသ့အဂီၢ်ဒီး လဲၤအိၣ်က့ၤဒီးသးလၢန့ၣ်တထံၣ်, သုတၢ်ဆိကမိၣ်ဒ်လဲၣ်, တယာ်ထံယၤ ဘျီညါခဲန့ၣ် ဒူခိၣ်တဝီခိၣ်လၢအဒိၣ်ကတၢၢ်တဂၤန့ၣ် တဲဝဲမ့ၢ်ဧါ ဖိဒိၣ်, လၢနတၢ်လီၢ်တၢ်ကျဲန့ၣ် တဘၣ်ကိၢ်ဘၣ်ဂီၤတကၠိၢ်တမျၢ်တလဲၤဧါ. တဲဒၣ်လၢ လဲၤပူၤကွံာ်လၢညါဒီး ဘၣ်ဃးဒီးလၢ တကၠိၢ်တမျၢ်ဒုးလဲၤဃးဃ့ညါတဲဝဲ, တုၤမ့ၢ်လၢသးကြီဆၢ တပှၢ်ပှၢ်လီၤဒီး တၢ်လဲၤဝဲဒၣ်လဲၤဝဲတဘူၣ်ယဘၣ်ဘျီညါခဲန့ၣ်, လဲၤဝဲတဘူၣ်ဘျီဒီး အခါန့ၣ်လၢသးဒူသးတဝီဘူးဒီးသးဒူသးတဝီကျါန့ၣ် အတၢ်လဲၤဝဲတဘူၣ်အီၤလၢဒူဖိတဝီပူၤန့ၣ် အိၣ်မုာ်အိၣ်ခုၣ်ဘၣ်ယလီၤတဲဝဲ. တၢ်နမ့ၢ်က့ၤ ဒီးသးပျဲၢ်န့ၣ် အိၣ်တနီၤယ့ၤ, သးဟးဃုဆှၣ်ဒၣ်န့ၣ် မးမးလီၤတဲဝဲ တဟးတပျၢ်ခံပျၢ် တဟးပျၢ်ခံပျၢ်, သနာ်က့လၢပအိၣ်ဒူန့ၣ် ပဘၣ်ဃုဒူတဝီ ဘၣ်ဃုတဝီတဲဝဲ. တဝီသးပှၢ်န့ၣ် ဆိကမိၣ်ဒီးဖိဒိၣ်တဂၤဒီးညၣ်မီၢ်မီၢ်ဂီၤဖိဒီး တၢ်ပိၢ်တၢ်တဲဒီး ဒ်သိးမးလၢပှၤသးပှၢ်နံၣ်လၢ 70 80 လံလဲၣ်နၤ. တဲဝဲဒၣ်တမ့ၢ်ဘၣ် တဝီသးပှၢ်နအိၣ်ဒူအိၣ်တဝီဖျၢၣ် ဒ်သိးဒီးအဝဲကၠီၤကၠိဒီးတမူတကိးယံၤတကဲးခါန့ၣ် ဖဲတၢ်ဆၢကတီၢ်ခါန့ၣ် လဲၤအိၣ်ပာ်စၢၤ လဲၤအိၣ်ကဒုပာ်စၢၤလၢသးတၢ်လီၢ်တၢ်ကျဲလၢသးဒူသးတဝီန့ၣ်မး, ဘၣ်ဃးဒီးလၢ ဘုဖိမ့ၤဖိဒုး ဖဲသုအီၣ်ဂီၢ်ဒုး ယ့ၢ်ယ့ၢ်ဒုးတတဲမး တဲဖဲတနံၣ်ဂီၢ်ဒုး တဘၣ်ခိၣ်ဘၣ် တဲဝဲ. တဘျီန့ၣ် ပှၤဒူဖိတဝီဖိအီၤဒုး ကနၣ်ဒုးဘၣ်က့ၤနၤ, ဘျီညါခဲန့ၣ် ကပျးတၢ်ကၠီၣ်ပ့ၢ်ချ့ခံဒီး က့ၤပျးဝဲဒၣ်ကၠီၣ်ပ့ၢ်ချ့ခံန့ၣ် က့ၤ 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 ပမ့ၢ်တဲလၢဖုၣ်န့ၣ် က့ၤတုၤဒီးလၢကၠီၣ်ပ့ၢ်ချ့ဟံၣ်န့ၣ်နီၤ. ပှၤကၠီၣ်ပ့ၢ်ချ့က့ၤတုၤလၢဟံၣ်ဘျီဒုး တၢ်ဝဲလဲၤကိးန့ၢ်ဝဲတဝီသးပှၢ်န့ၣ်, ကဲ တဝီသးပှၢ်န့ၣ်ဒၣ်နကဲလၢဒူခိၣ်တဝီခိၣ်တဲဝဲနီၤ, တဲလီၤဖိဒိၣ်ကၢ်လံၤတမူတကိးမိၢ်ပၢ်ကျါထံး ဃုန့ၢ်အတၢ်လီၢ်တၢ်ကျဲ တဲဝဲအိၣ်လၢအဟံၣ်အိၣ်လၢဃီဒုး သူၣ်ဝဲတဘၣ်ခီၣ်ဝဲတပှဲၤဘၣ်, ဘၣ်ဃးဒီးလၢတစိၢ်တမျၢ်တဒူၣ်န့ၣ်ဒုး လဲၤမၤနၢၤလဲၤအီၣ်ဃီၣ် တဲပှၤပိာ်မုၣ်လၢဂ့ၤတဂ့ၤဒီးတၢ်က့ၤကိးဝဲ လၢအပိာ်ခွါလၢဆၢသၢအီၣ်ဝဲသ့ကျါဒုး က့ၤကိးဝဲလၢ တဲဝဲဒၣ် မ့ၢ်တစံၣ်မ့ၢ်တချုးဘၣ်ကျါန့ၣ် ဘၣ်ဃးဒီးလၢကၠီၣ်ပ့ၢ်ချ့တဲတဝီသးပှၢ်ကန့ၣ်ဝံၤလီၤဒီး တဝီသးပှၢ်ဒုးတၢ်ဟးဆီလီၤဝဲဒၣ် အိၣ်ဖးတၢ်လီၢ်ဖဲအံၤ ဖဲအံၤ ဖဲအံၤ ဖဲအံၤ, ဖဲတၢ်တဝီသးပှၢ်န့ၣ် ဟ့ၣ်လီၤဝဲဒၣ်ဒီးဘုဘ့ၣ်ဒီးဘုသး ဒီးတၢ်အီၣ်ဒီးတၢ်အီဒီးပူဒီးကၤမနုၤမုၢ်မုၢ်နီၢ်နီၢ် တၢ်ပှၤလဲၤအိၣ်ခိးလဲၤအိၣ်ကးဝဲဒ်န့ၣ်နီၤ. ပှၤလဲၤအိၣ်ခိးလဲၤအိၣ်ကးလီၤဒီးဘၣ်ကွၢ် ဟ့ၣ်ဒုးအီၣ်ဟ့ၣ်ဒုးအီဝဲဒၣ်မုၢ်နီၢ်နီၢ် တၢ်လၢပှၤဘၣ်ကီဘၣ်ခဲဖိ တဲတၢ်လၢပျၢၤလီၢ်ဒ်သိးဒီး ပှၤဘၣ်ကီဘၣ်ခဲဖိဒ်သိးဒီး ဘဲကျိးသ့ၣ်နီၤ ဒ်သိးဒီး ဒုက္ခသည် ခီမး ပှၤတဘၣ်လီၤဘၣ်တၢ်ကီတၢ်ခဲဟဲခိၣ်ဟဲကးသးလၢယိၤကီၢ်တပၤနီၤ, ဒ်သိးဒီးအဖိစၢ်ကန့ၣ်မး ယတဲတၢ်လၢပျၢၤလၢအဖိစၢ်လီၤကန့ၣ်ခီဒီးနီၤ ဒူသဝီသးပှၢ်န့ၣ် ဟးရဲၣ်ဟးကျဲၤလီၤဝဲဒၣ်ဘၣ်ဃးလၢအိၣ်ဖဲအံၤ တၢ်လီၢ်ဖဲအံၤ တ့ထီၣ်တဂၤဒီးတၢ်လီၢ်တစဲးဖိ တဂၤဒီးတၢ်လီၢ်တစဲးဖိမး တ့ထီၣ်ဒဲတ့ထီၣ်လီၢ် ခါဒုးသုက့ၤလၢသုဒူသုတဝီဒုး သုက့ၤတသ့သုက့ၤတဘၣ်ဒံးဘၣ် တဲဝဲတၢ်တရံးဘံဘူဒံးအခါအံၤဒုး လၢကနၣ်လၢတၢ်မ့ၢ်လီၤယာ်မး တဲဝဲဒၣ် သုမ့ၢ်ဘၣ်က့ၤအိၣ်ဒီးက့ၤအိၣ်, တဂၤလၢဟံၣ်လီၢ် တဂၤလၢဃီလီၢ် တဂၤလၢဒၢးလီၢ် တဂၤလၢတ့လီၢ် တဂၤလၢနၤလီၢ်န့ၣ် က့ၤ မ့ၢ်ခါအံၤဒုးသုက့ၤတသ့ဒံးဘၣ်, ကဟ့ၣ်လီၤအီၣ်သုတၢ်ဖံးလီၢ်တၢ်မၤလီၢ် ဘၣ်ဃးလၢဖဲးအီၣ်သံဖဲးအီၣ်ဃုာ်, မ့ၢ်လၢစ့ဖိနၤဖိဒုးအိၣ်တအါဘၣ် တဲဘၣ်မၤတကိးအီၣ်တကိးယါလီၤ. ဘျီညါခဲန့ၣ် တၢ်သးဝီသးပှၢ်န့ၣ် တဲလီၤယါန့ၣ်ခီဒုး ဝဲတ့ထီၣ်ဝဲဒၣ်ဒဲဖိဂၤစဲးဂၤစဲးနီၤ ဖဲအိၣ်ဝဲသ့တဂၤအိၣ်ဝဲသ့န့ၣ်နီၤ ပှၤတုၤမ့ၢ်လၢက့ၤအိၣ်ဖှိၣ်ဒုး ဟံၣ်န့ၣ် တဲဒၣ်ဘၣ်ဃးကၠီၤပ့ၢ်ချ့ဟံၣ်န့ၣ် အိၣ်ညီလၢကယၤလံက့နီၤ အိၣ်ညီလၢကယၤလံ. ဖဲပှၤတဝီဖဲကၠီၤပ့ၢ်ချ့အတဝီဃၢၤန့ၣ် အိၣ်ဝဲဒၣ်ခံဖျၢၣ်နီၤ အိၣ်ဝဲဒၣ်ခံဖျၢၣ်လီၤဒုး ပှၤဘျီညါခဲန့ၣ် ကၠီၤပ့ၢ်ချ့န့ၣ် ဟးဖှဲးဆံတၢ်တကိးလံနီၤ ဟးဖှဲးဆံတၢ်ဝဲဒၣ်တကိး ဘၣ်ဃးဖဲတဝီတဖျၢၣ်ပူၤ ပကစၢ်တဝီအံၤတဲဝဲဒၣ် အခါန့ၣ် ကျိန့ၣ်မးကယီညီ ကးတဝီသးပှၢ်န့ၣ် တဝီသးပှၢ်တဲအီၤကယီတနီၤ သနာ်က့ဒုး မ့ၢ်တယီဧါနာ်က့ဒုး ပကတ့ဒီးချံၣ်တပျၢ်တနီၤ ဘၣ်ဃးလၢတမျၢ်ဝဲဒုး ပမ့ၢ်တမၤလီၤစှၤအီၤဒုး ဆူမဲာ်ညါဝဲတလဲၤဖီၣ်ဒီးပှၤပိာ်မုၣ်ပှၤပိာ်မၢၤန့ၣ် ကထီၣ်ဒံၣ်ကထီၣ်ဖိအါထီၣ်မးအါထီၣ်လီၤ. ပမ့ၢ်တမၤဟးဂီၤက့ၤဘၣ်ဒုး ဆူမဲာ်ညါဒုး ပှၤတမျၢ်ဒုးကဘၣ်ဒ်ယံၤန့ၣ် ကဒံအါထီၣ်လီၤတဲဝဲ ဒ်ယံၤဒ်အါထီၣ်ဒုး မ့မ့ၢ်က့ဖျၢဒၢမတၤဒုး ကဘၣ်မၤဟးဂီၤကွံာ်အဒၢလီၤတဲဝဲ. ပမ့ၢ်တမၤဟးဂီၤကွံာ်အဒၢဘၣ်ဒုး အဝဲဟးဟးဃုဟးဃးအီၣ်က့ၤဖှိၣ်ဖဲန့ၣ်, ဟးဃုဟးဃးအီၣ်က့ၤဖှိၣ်ဖဲန့ၣ်, ယံာ်ထီၣ်ဒံထီၣ်ဖိထီၣ်အါထီၣ်မးအါထီၣ်ဒုး ယံာ်ဒုးပမၤတနၢၤလၢၤဘၣ်တဲဝဲ. ဒ်သိးဒီးအဒၢဟးဂီၤန့ၣ် အမိၢ်ပှၢ်န့ၣ် ဟးမုၢ်ဟးပြါ ကပြံမုၢ်ပြံပြါန့ၣ် ဒ်သိးဒီးတၢ်ရဲၣ်တၢ်ကျဲၤတကဲအီၤလၢၤန့ၣ် ပကဘၣ်ဟးမၤဟးဂီၤဆိကွံာ်အဒၢနၤ တဝီသးပှၢ်တဲဝဲ. တဝီသးပှၢ်ကနၣ်တပျၢ်ဖိ အမ့ၢ်ယနၤတဲဖိဒိၣ်, နတဲဒၣ်န့ၣ်မ့ၢ်, အအံၤဒီးပှၤပိာ်မုၣ်ပှၤပိာ်မၢၤန့ၣ် ဖီၣ်န့ၢ်က့ၤကၠီဝဲဒီဒူၣ်ဒီထၢလံတဲဝဲ, ကဘၣ်အါထီၣ်ဒီဒူၣ်လံဧါအံၤတဲဝဲ. တကးဘၣ်မဲာ်ညါန့ၣ်တဲဝဲ အတၢ်လီၢ်တၢ်ကျဲန့ၣ် တနီၤနီၤဝဲ ဖီၣ်န့ၢ်ဒီးသရၣ်သမါသရၣ်ဘ့ဒီမတၤဒီး လၢအဘၣ်ဒိဘၣ်ထံး ကူဆါယါဘျါတၢ်သ့အိၣ်က့ဒီးတဲဝဲ. ခါဒီးပကဘၣ်မၤလီၤပှီၢ်လီၤ, ပမ့ၢ်တမၤလီၤပှီၢ်ဘၣ်ဒီး တညီဘၣ်တဲဝဲ. သဝီသးပှၢ်တဲအီၤ ဘၣ်ဘၣ် ဖိဒိၣ်နတဲန့ၣ်ဘၣ်, ခါဒုးမ့ၢ်ဝဲ, ကဲ, နတဲဒုးဘၣ်လံ ပဟးဃုဖှဲးစံလီၤ. ဘျီညါခဲန့ၣ် သဝီသးပှၢ်န့ၣ် ဒိထီၣ်ဝဲဒၣ်ကျိာ်ကျၢၤ ကျၢၤ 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 ကျၢၤနီၤ. ပှၤဒ်သိးဒီး ပှၤဒူဖိသဝီဖိအီၤဒုး ပှၤတဲဝဲဒၣ်တၢ်တနံၤညါတၢ်တဟါညါအံၤဒုး ဘၣ်ဃးဒီးလၢသဝီသးပှၢ်ဒိထီၣ်ကျိာ်ဒီး တၢ်ဂ့ၢ်တၢ်ကျိၤဒီးအိၣ်ဒီးတမံၤဧါဒီး ပှၤအိၣ်ဝဲဒီး ဘၣ်လဲၤဝဲဒီးတဲဝဲ. ဘျီညါခဲန့ၣ် ဒူဖိသဝီဖိလဲၤကနၣ်ဝဲကျိာ်န့ၣ် လဲၤကနၣ်ကျိာ်လီၤဒီး တၢ် ကးဝဲဒၣ် သဝီသးပှၢ်န့ၣ် ကးဝဲဒၣ် ဘၣ်ဃးလၢဒူဖိသဝီဖိန့ၣ် ဟဲလၢာ်လံဧါ. ပှၤတဲအီၤဘၣ်ဒီးဟဲလၢာ်ဧါဒီး သ့ၣ်ညါခဲဒုး ဒီးတဖျၢၣ်တဂၤဒီး ဘၣ်ဒီးဟဲကလၢာ်လံ. ဒူဖိသဝီဖိသ့ၣ်ဧၢ တဲဝဲဒၣ် ဘၣ်သ့ၣ်တဂၤဂၤန့ၣ် မ့ၢ်တနၢ်ဟူကျိာ်သီၣ်ဘၣ် မ့ၢ်လဲၤဃုအီၣ်တၢ်လဲၤဃုအီၣ်တၢ်ထးက့ၤဒံးဘၣ် ဘၣ်သ့ၣ်သ့ၣ်ဒီး လဲၤတဲဘၣ်သ့ၣ်ညါလိာ်သး ဘၣ်ဃးဒီးလၢဂီၤန့ၣ် သဝီသးပှၢ်ကထုးထီၣ်ဝဲဒၣ် ဘၣ်ဃးဒီးလၢ ပှၤကညီတဖိပၢ်မ့ၢ်ဂ့ၤ ခံဖိပၢ်မ့ၢ်ဂ့ၤ ပှၤကညီလၢအအဲၣ်ဒိး ဒုးတၢ်ယၤတၢ်န့ၣ် တဲဝဲဒၣ် အအံၤဒုး ပကၠိၣ်တမျၢ်တဒူၣ်အံၤန့ၣ် ပမ့ၢ်တမၤဟးဂီၤကွံာ်အတအိၣ်တၢ်လီၢ်တၢ်ကျဲဘၣ်ဒီး ဆူမဲာ်ညါဒုးဒ်အါထီၣ် ဆူမဲာ်ညါဒုးဒ်အါထီၣ်ဒီး ပယံာ်ဒုး ပမၤဟးဂီၤတန့ၢ်လၢၤဘၣ် တဲဝဲ. အဂ့ၢ်မ့ၢ်လီၤဘျီဒုး တၢ်လၢပသူၣ်သ့ၣ်န့ၣ် သူၣ်သ့ၣ်န့ၣ်သူၣ်ဝၣ် တၢ်လၢတၢ်ချံတၢ်သၣ်လီၤတဲာ်န့ၣ် ဖဲမၤသးအစဲးဂ့ၢ်တန့ၢ်ဘၣ်လီၤ နကဘၣ်မၤဆိ. မ့ၢ်တုၤလၢအစဲးဂ့ၢ်မ့ၢ်န့ၢ်လီၤဒီး နမၤတန့ၢ်ထီၣ်လၢၤဘၣ် တဲအသံကီက့ၤရၤမးလီၤ. ဖဲစဲးဂ့ၢ်တန့ၢ်အါဒံးဘၣ်ဒီး ပကမၤဆိ. သဝီသးပှၢ်တဲန့ၣ် သုကနၣ်ဘၣ်ညီကိးဂၤဒဲးဧါ. မ့ၢ်ဘၣ်ဒီးယူၤထီၣ်စု မ့ၢ်တဘၣ်ဘၣ်န့ၣ် ယူၤထီၣ်စုတဂ့ၤ. ပှၤယူၤထီၣ်စုပြါညါ ဘၣ်ဃးဒီးမုၢ်မုၢ်ခွါခွါနီၤ. သဝီသးပှၢ်တဲအီၤဂ့ၤလံ တဘျီညါခဲဒုး ဘၣ်ဃးဒီးလၢပှၤကညီလၢ တဖိပၢ်ခံဖိပၢ်ဒီး ပကထၢန့ၢ်ခဲလၢာ်လီၤ. ပှၤကညီလၢဝၣ်တနၢ်မိၣ်သးလဲၤမၤဟးဂီၤဒီး ဟဲလၢသးအိၣ်လၢဂီၤန့ၣ် တဘျီညါခဲန့ၣ် ပှၤ သဝီသးပှၢ်တဲအီၤ ဝံၤလံ, သ့ၣ်ညါခဲဒီး ဘၣ်ဃးလၢသးတၢ်တဲဒုးအိၣ်ပှဲၤန့ၣ်လီၤ. ပှၤကညီလၢအမိၣ်သးလဲၤမၤဟးဂီၤကွံာ်တၢ် တမျၢ်တၢ်လီၢ်တၢ်ကျဲလၢဂီၤန့ၣ် ဟဲလၢသးအိၣ်ကိးဂၤဒဲးနီၤ. တဘျီညါခဲန့ၣ် သဝီသးပှၢ်တဲအီၤ သုက့ၤသ့လံ, ဘျီခဲန့ၣ် ဝဲက့ၤဝဲတဂၤလၢလီၢ်တဂၤလၢလီၢ်န့ၣ်နီၤ. က့ၤတဂၤလၢလီၢ်တဂၤလၢလီၢ်လီၤတၢ် မုၢ်ဟါန့ၣ် ဆ့ၣ်မံနီၤတဲတကိးဒၣ်အမါန့ၣ်, ပှၤတနီၤနီၤတဲပှၤမုၣ်ပှၢ် ဘၣ်ဃးလၢတမျၢ်ဒိၣ်ဒီး ယကလဲၤတဂၤယဲနၤ. အမါ ပှၤစးမ့ၢ်လၢတဲယၤန့ၣ်ဘျီဒီး အမါန့ၣ်လၢ တၢ်ကကြီမၤတ့ၢ်တၢ်ဒီးတအိၣ်နီတဂၤယဲဘၣ်နီၤ. လဲၤမၤက့ၤခီ တဂီၤနီၤလဲၤမၤခီ တၢ်အၢတၢ်သီန့ၣ် ပှၤအိၣ်နီၢ်မဲာ်နီၢ်နါဒိၣ်မးနီၤ. တၢ်လၢပှၤကွၢ်တမုာ်ဘၣ်ဒီး ပှၤနီၢ်ဘၣ်ဂၤမဲာ်အါကဲနီၤ. တဘျီညါခဲန့ၣ် မုၢ်ဝါထီၣ်လံဧါ, ဝါထီၣ်လံနီၤ. တုၤလၢမုၢ်ဝါထီၣ်လံဧါ ဝါထီၣ်လံဘျီန့ၣ် ပှၤလဲၤပာ်ဖှိၣ်လီၤသးလၢ သဝီသးပှၢ်ဟံၣ်န့ၣ်နီၤ. သဝီသးပှၢ်ဒီးခီၣ်ထံးန့ၣ်နီၤ လဲၤပာ်ဖှိၣ်လီၤသးလံ, လီၤဒီဒူၣ်လီၤနီၤ. ဒီဒူၣ်လီၤဒီးတၢ် သဝီသးပှၢ်တဲအီၤ အံၤလဲၤဘူၣ်လဲၤမုာ်ကိးဂၤဒဲးယၤ, ကိးဂၤဒဲးလီၤ တဲဝဲ. တဘျီညါခဲန့ၣ် သဝီသးပှၢ်န့ၣ် သဝီသးပှၢ်န့ၣ်တဲအီၤလၢ တိခိၣ်န့ၣ် ယလဲၤပာ်လီၤန့ၢ် သုကျိန့ၣ်တဒၢန့ၣ် ကျိခံခိၣ်ခံခိၣ်မ့ၢ်ယၤ, မ့ၢ် တဲဝဲ. ပှၤလၢကျိတအိၣ်ဒံးဘၣ်န့ၣ် ဟ့ၣ်လီၤက့ၤ, ပှၤလၢကျိမ့ၢ်တအိၣ်ဘၣ်ဃးန့ၣ် ဟဲဟံးန့ၢ်လၢအံၤ, ကျိမ့ၢ်တအိၣ်ဘၣ်တနီၤနီၤ ကျိမ့ၢ်တယၢဘၣ်ဒီး ပက ကၠီလၢချံၣ်လၢပျၢ်လၢဃဲၤလၢဒီမး တဲဝဲ. အၢဒီး တဲဝဲ သ့လံ သ့လံ ဘၣ်ကၢ်တၢ်နီတမံၤဘၣ်. တဘျီညါခဲန့ၣ် ပှၤ သဝီသးပှၢ်ဒီးဟ့ၣ်လီၤဝဲဒၣ်မူဒါမူဒါ တဂၤမူဒါ တဂၤမူဒါဒုးဝံၤလံ. ကဲ, ဘၣ်ဃးလၢသုဟဲပာ်ဖှိၣ်ထီၣ်သုသး တၢ်တနံၤညါခဲအံၤဒုး ဝံၤလံ. အအံၤန့ၣ် ပကဘၣ်လဲၤလၢသဝီန့ၣ်အိၣ်ခံဖျၢၣ်ဒံး, သဝီခံဖျၢၣ်န့ၣ် ပမ့ၢ်လဲၤန့ၣ် ပကဘၣ်တဲအီၤကါယဲလီၤ, မ့ၢ်ဃူပှၤဒီးဃူ, မ့ၢ်တဃူဘၣ်ဒီး ပကလဲၤဒၣ်ပဝဲလီၤ. အၢဒီး အၢဒီး တဲဝဲ, ပကဒ့လီၤမ့ၢ်န့ၣ်ဒုး မိၣ်သးလဲၤလံ. တဘျီညါခဲန့ၣ် သဝီသးပှၢ်ပျၢ်ထီၣ်ကျဲလီၤဒီး ပှၤအပျဲၢ်န့ၣ်ပျၢ်ထီၣ် အသဝီသးပှၢ်ခံန့ၣ် ပြဲကလါယဲနီၤ. ဘျီန့ၣ် သဝီသးပှၢ်န့ၣ် လွဲ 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 သဝီသးပှၢ်န့ၣ် ကိးအိၣ်ဖှိၣ်ဒီးဝဲတၢ်ဒီးန့ၣ် ပမ့ၢ်တဲလၢချ့န့ၣ်နီၤ. သဝီသးပှၢ်န့ၣ် ကိးအိၣ်ဖှိၣ်ဒီးဝဲပှၤဒူဖိသဝီဖိန့ၣ်နီၤ. ပှၤဒူဖိသဝီဖိဒုးပှၤ တုၤမ့ၢ်လၢသးပှၢ်သဝီတဖျၢၣ်န့ၣ် သဝီသးပှၢ်ဟဲကိးဖှိၣ်ဘၣ်ဒီး ပကဘၣ်က့ၤဝဲသၢ ဘျီညါခဲန့ၣ် ဒူဖိသဝီဖိန့ၣ် တုၤမ့ၢ်လၢသဝီသးပှၢ်လဲၤဒိထီၣ်ကျီဒီးဒုး ဟးက့ၤကနၣ်ဝဲကိးဂၤဒဲးက့နီၤ. တဲဝဲဒၣ်တမ့ၢ်ဘၣ်, ဒူဖိတဝီဖိသ့ၣ်ဧၢ, တဲဝဲသးလိၣ်ဘၣ်တၢ်မၤစၢၤ, မ့ၢ်သုကဆိကမိၣ်ဒ်လဲၣ်, သုတၢ်ဃုထၢဒ်လဲၣ်. အအံၤန့ၣ် ယကတဲသု, တဲဝဲဒၣ်ဘၣ်ဃးဒီးလၢတစိၢ်တမျၢ်တလိၣ်အံၤန့ၣ်, လၢတၢ်ဆိကမိၣ်ပူၤန့ၣ် ပကလဲၤမၤဟးဂီၤကွံာ်အတၢ်လီၢ်တၢ်ကျဲ တဲဝဲ. ပမ့ၢ်တမၤဟးဂီၤကွံာ်အတၢ်လီၢ်တၢ်ကျဲဘၣ်ဒီး ဘၣ်ဃးဒီးလၢအတၢ်လီၢ်တၢ်ကျဲဒီးအိၣ်ဒ်ယံာ်ထီၣ်ဒီးဒ်ဂ့ၤထီၣ်, ဒ်ယံာ်ထီၣ်ဒီးဒ်ဂ့ၤထီၣ်လီၤ တဲဝဲ. အံၤဒ်အလီၢ်အကျဲမ့ၢ်ဂ့ၤထီၣ်, အသီးမ့ၢ်အါထီၣ်ဒီးပမၤတနၢၤပမၤတပဲာ်လၢၤဘၣ်, ယကကဲထီၣ်ပတၢ်ကီတၢ်ခဲ တဲဝဲ. သုတၢ်ဃုထၢသုတၢ်ဆိကမိၣ်ဒ်လဲၣ် တဲဝဲ. အိၣ်ဒီးသဝီသးပှၢ်တဲန့ၣ်ဘၣ်မး တဲဝဲ. ကန့ၣ်ဒီးပဘၣ်လဲၤမၤလၢအဆိအချ့လီၤသု. အၢ ဒီးပဘၣ်လဲၤလၢအဆိလၢချ့, အအံၤဆိကမိၣ်န့ၣ် တနံၤညါအံၤ ပကဒ်လီၤ, ဖဲပာ်ဖှိၣ်ထီၣ်သးလၢသုအိၣ်အံၤ. ဒ်လံ ဒ်လံ တဲဝဲ. တဘျီညါခဲန့ၣ် တၢ်တဂၤဒီးကဟံးန့ၢ်ထၢၣ် ကဟံးန့ၢ်မီၢ် ကဟံးန့ၢ်ဃဲၤ ကဟံးန့ၢ်ဒီ, တနီၤနီၤဒီးကျိယ့နီၤ, ပဲပျိသ့ၣ်ဘၣ်သ့ၣ်ကၠီၤပျီယ့လီၤနီၤ, ပဲပျိတီပျိချံၣ်ဖျါ ဒီးဃဲၤဒီးဒီ ပှၤကညီလၢကပျီတၢ်ကပဲာ်တၢ်ကခးတၢ်အိၣ်ဒီဒူၣ်ယဲ, ပှၤကညီလၢညါသ့ၣ် အပံအကျၢၤလီၤဘၣ်ကသံၣ်လီၤဘၣ်ကပၤအိၣ်တနီၤနီၤယဲနီၤ, ဘၣ်ဃးလၢသ့သဲမနုၤန့ၣ် အိၣ်တနီၤနီၤယဲ, တနာ်က့ဒီးတတၢၢ်ဝဲကၠီၤပ့ၢ်ချ့လၢၤဘၣ်မးနီၤ. Sorry နီၤ. ပှၤတဘျီန့ၣ် သဝီသးပှၢ်လဲၤတဲပၠးဒုးဝဲသုဝဲန့ၣ် ဝဲတနၢ်ပာ်ဝဲကိးဂၤဒဲးနီၤ. ပာ်ကိးဂၤဒဲးလီၤဒုး ပှၤတဲဘၣ်ဃးလၢသုဒူသုသဝီအံၤ, သုကစၢ်မ့ၢ်လဲၤဘၣ်ဆၣ်ဒီးသုဖိသုမါ အိၣ်တီၢ်ဒီးလၢတၢ်လီၢ်ခံဒီး တၢ်ဘၣ်ယိၣ်ဘၣ်ဘှီဒုးအိၣ်ဒံးတဲဝဲ. အခဲအံၤသုဖိသုမါန့ၣ် လဲၤမၢလဲၤအိၣ်လၢ ယတဒူယသဝီန့ၣ်တဲဝဲ, လဲၤဆှၢ ပှၤကညီလၢ ပှၤဖိဒံဖိသၣ် ပှၤသူၣ်ကဲသးပှၢ်လၢဟးတကဲဘၣ်ဒီး အိၣ်တနီၤနီၤဒံး, လဲၤဃီၤအိၣ်လဲၤယီယီ လဲၤဝံၤအီၣ် ကၠီအီၣ်တစဲးတမှဲး ခ့ဖိယၢ်ဖိလဲၤဝံၤလၢာ်ဘၣ်မံဘၣ်, ဒီးပှၤကညီလၢအညါဘီၣ်ဒီးအိၣ်တီၢ်ယ့ၢ်ပှၤဂၤပှၤဂၤ, ဟဲက့ၤကွၢ်ဆၢလၢလီၢ်ခံလၢဒီးခိၣ်တဝီပူၤ လၢဟံၣ်ခိၣ်ဒူပူၤတဝီပူၤ အၢဒီး ပှၤတဲမ့ၢ်ကန့ၣ်တကန့ၣ်, ပှၤကညီလၢအလၢာ်ဒၣ်န့ၣ်ကဲဒ်လီၤ, အိၣ်တီၢ်ထီၣ်ဒီး လဲၤဆှၢဂၤမုၣ်ပှၢ်ဖိဆံး အဖိဒံဖိသၣ်ကျါအံၤနီၤ, ပှၤကရီဒူၣ်လီၤဝဲသဝီသးပှၢ်န့ၣ် ကရီဒူၣ်လီၤပှၤကညီမိၣ်သးလဲၤကျါဒီး ပှၤလဲၤဃီသဝီသးပှၢ်, ပှၤလၢလီၢ်ခံပှၤမၤဘၣ်လီၤ. တဘျီညါခဲန့ၣ် သဝီသးပှၢ်န့ၣ် ပျၢ်လီၤခံဒီး ပျဲၢ်တဂီၢ်န့ၣ်နီၤ, ပျဲၢ်တဂီၢ်န့ၣ် ပာ်လီၤဝဲဒၣ်တဒူၣ်န့ၣ်နီၤ, တဒူၣ်န့ၣ် 10, တဒူၣ်န့ၣ် 10, တဒူၣ်န့ၣ် 10, 10 န့ၣ်အိၣ်ဒီး ပာ်လီၤဝဲဒၣ်ဒီးအခိၣ်တဂၤအံၤနီၤ, တဒူၣ်ဒီးအခိၣ်တဂၤအံၤ, တဒူၣ်ဒီးအခိၣ်တဂၤ ပျၢ်လီၤဝဲဒၣ်န့ၣ် ပှၤကညီန့ၣ်အိၣ်ညီလၢ နွံဒူၣ်ဃိးဒူၣ်ယဲန့ၣ်တဲဝဲ ပှၤကညီအိၣ်လၢနွံဒူၣ်ဃိးဒူၣ်ယဲ ဘၣ်ဃးဒီး ကၠီၤပ့ၢ်ချ့တဒူၣ်န့ၣ်နီၤ, ကၠီၤပ့ၢ်ချ့တဒူၣ်န့ၣ် လဲၤဝဲဒၣ်သၢဂၤလီၤနီၤ, ကၠီၤပ့ၢ်ချ့တဒူၣ်န့ၣ် လဲၤဝဲဒၣ်သၢဂၤလီၤ, ကၠီၤပ့ၢ်ချ့န့ၣ် လၢသဝီသးပှၢ်တလဲၤဘၣ်န့ၣ် လၢသဝီသးပှၢ်လဲၤအိၣ်ဖှိၣ်ဝဲဒၣ်လၢပှၤဒူပှၤတဝီန့ၣ် ဝဲလဲၤပာ်စၢၤလီၤတဂၤလီၤနီၤ တဂၤဝဲလၢသၢဂၤ, လဲၤဝဲဒၣ်သကိးန့ၣ်ခံဂၤ, အဒၣ်နီၢ်ကစၢ်တဂၤသၢဂၤဝဲန့ၣ်, ဝဲကၠီၤပ့ၢ်ချ့န့ၣ် လဲၤလံ, လဲၤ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 ဆှၣ်ဝဲတၢ်လၢ တမျၢ်အိၣ်တၢ်လီၢ်န့ၣ်နီၤ, ဝဲတလဲၤဝဲလၢတမျၢ်အိၣ်တၢ်လီၢ်န့ၣ် ပှၢ်လဲၤဆှၣ်တရံးဝဲဝးဝးဝးနီၤ, ဆှၣ်တရံးဝဲနာ်က့ တမျၢ်တထံၣ်အီၤယဲဘၣ်နီၤ, လဲၤဝဲလၢတၢ်ခံးတၢ်နၤ လဲၤခိၣ်သူၣ်လဲၤခိၣ်လ့ၤဝဲယါန့ၣ်နီၤ, မ့ၢ်တမျၢ်တဒူၣ်န့ၣ် တဲမုၢ်ဟါဒုးအိၣ်ဆီလီၤက့ၤယၤနၤယဲလီၤနီၤ, တဘျီညါခဲန့ၣ် တမျၢ်တဒူၣ်န့ၣ်လၢ အတၢ်လီၢ်တၢ်ကျဲန့ၣ် တီၢ်ထီၣ်ဝဲဒၣ်ကနၤလီၤ, တီၢ်ဝဲလၢဒၣ်လၢ ပျံၤထးဆှုၣ်အမ့ၢ်က့နီၤ, တီၢ်ဝဲဒၣ်လၢဃ့အီၤတမ့ၢ်က့, တီၢ်ဝဲဒၣ်န့ၣ် ဒ်သိးဒီးသ့ၣ်တၢၣ်န့ၣ်နီၤ မ့ၢ်က့လီၤ, ဒ်သိးဒီးကျဲပိာ်န့ၣ် ပာ်ဝဲဒၣ်တပိာ်တပိာ်တပိာ် အိၣ်ဒၣ်နွံပိာ်နီၤ, တမျၢ်တဒူၣ်န့ၣ် တၢ်အတဝီလၢန့ၣ် တဟ့ၣ်လံက့ဘၣ်တဲဝဲ, ဒီးက့ၤကိးန့ၢ်ပှၤပိာ်မုၣ်ပိာ်မၢၤန့ၣ် ထီၣ်ဒံထီၣ်ဖိဒီဒူၣ်လံက့တဲဝဲ, အတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်ဒီးပိာ်မုၣ်ပိာ်မၢၤ ဒ်သိးဒီးအကဲဝဲဒၣ်အဖိမါလီၤနီၤ, မၤဆူၣ်မၤကၠီၤန့ၢ်ဝဲဒၣ်ဘျီဒီးကဲဝဲဒၣ်အဖိမါန့ၣ်နီၤ တဘျီန့ၣ် ပှၢ်ဒ်သိးဒီးကၠီၤပ့ၢ်ချ့န့ၣ် ဟးဆှၣ် ဟးဆှၣ်ဝဲဒၣ်န့ၣ်နီၤ, ဟးဆှၣ် ဟးဆှၣ် ဟးဆှၣ်ဝဲဒၣ်န့ၣ်, ပှၢ်တၢ်ကတၢ်လီၢ်န့ၣ် ဖးလဲၢ်ညါက့တဲဝဲဒၣ်, ဟးဆှၣ်ဆှၣ်န့ၣ် အိၣ်ညီလၢ မုၢ်ကဝါလီၤ စးလၢမုၢ်ဟါလီၤန့ၣ် မုၢ်ကဝါယဲနီၤ, အတၢ်လီၢ်န့ၣ် ပှၢ်ဖးလဲၢ်ညါတဲဝဲ တဘျီညါခဲန့ၣ် ကၠီၤပ့ၢ်ချ့န့ၣ် ပှၢ်ဟးဆှၣ်ဒီးဝးလံ, ကနၢၤနုာ်လီၤတဘူၣ်ဒံးဘၣ် မုၢ်ဝါထီၣ်ဒံးဒီး, တဘျီညါခဲန့ၣ် က့ၤချိးသံဝဲသးလံ, က့ၤကဒါလီၢ်ခံန့ၣ် က့ၤဖီအီၣ်တ့ၤအီၣ်လၢ ထံဖိကျိ လၢအတဘိဒီး တမျၢ်ဒိၣ်တၢ်လီၢ်ဝဲတဘိနီၤ, တဘျီညါခဲန့ၣ် ပှၤက့ၤဖီအီၣ်က့ၤတ့အီၣ်လီၤဒုး လၢအချၢဃံန့ၣ် တၢ်သီၣ်ပြဲးပြါ ပြဲးပြါနီၤ, ကွၢ်ဝဲကွၢ်လီၤဒီး ပှ့ၤ ပှၤဟဲဖျါသူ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 လိၣ်ယၤလဲၣ်. ဘျီန့ၣ် ဝဲတဲဝဲတကိးခံဂၤန့ၣ် ကဲ ဂုၤတၢ်လီၢ်ဒံး, ဘျီန့ၣ် ဝဲဂုၤဝဲတၢ်လီၢ်န့ၣ် ဂုၤတၢ်လီၢ်လီၤဒီး ဝဲကွၢ်ဝဲဒၣ် အိ သဝီသးပှၢ်နၤ သဝီသးပှၢ်ပၢၢ်လီၤလံနၤ သ့ၣ်ညါဒီး, ဟၢလီၤသဝီသးပှၢ်တဲဝဲ, နဟဲတုၤဂီၢ်လံဧါ, ဟဲတုၤလံသဝီသးပှၢ်တဲအီၤ, ဒီးမၤလီၤအိၣ်လံ, ဒီးယဟဲလၢမဟါလဲၣ် ယဟဲတရံး ပာ်တၢ်လီၢ်လိၣ်ယဲ, နတဲမ့ၢ်လၢနကစ့ပျီကွံာ်မ့ၢ်ယါ, ဒီးကဘၣ်စ့ကဘၣ်စ့မၤပျီကွံာ်တဲဝဲ, တမၤစ့မၤပျီဘၣ်ဒီးတညီဘၣ်နၤ တဲပှၤတၢ်လၢဖျၢၣ်ဒၢဒီးအိၣ်ဒ်အံၤဒီးဒ်ဒိၣ်ထီၣ် အိၣ်ဒ်အံၤဒ်ဒိၣ်ထီၣ်လီၤတဲဝဲ, ပမ့ၢ်တမၤဟးဂီၤဘၣ်ဒီး အမိၢ်ပှၢ်ဒီး ဘၣ်ဒီးပြးတန့ၢ်ဘၣ်တဲဝဲ, ပမ့ၢ်မၤဟးဂီၤပှ့ၤ အမိၢ်ပှၢ်ထီၣ်ဒီးပြးကွံာ်ဘျီဒီး ဒ်သိးဒီး ပလီၤပြံမုၢ်ပြံပြါဒီး တၢ်ဃူတၢ်ဖိးဒိၣ်ဘၣ်ဒီး ပလူၤကတီၢ်သံတနီၤ, ပလူၤတီၢ်သံဒီးကန့ၢ်ဝဲတနီၤဒီး ကတ့ၢ်ဝဲလၢဃၣ်ခိၣ်ဃၣ်ဂီၤနီၤ ဝဲကဂ့ၤထီၣ်ဝါထီၣ်ဝဲတနီၤ နဟဲတုၤခါအံၤလၢ် ခါအံၤ သဝီသးပှၢ်တဲအီၤ, ယဟဲဒုး ဒီးယဖှဲးစ့ဒီဒူၣ်ညါ သဝီသးပှၢ်တဲအီၤ, ဒီးနဟဲဒီဒူၣ်ညါ နလဲၤန့ၢ်ဝဲလီၤ, ဒီးသးလဲၤကိးန့ၢ်လၢပှၤဒူပှၤသဝီလၢယတဲပာ်နၤ မုၢ်ကီၢ်လိၣ်တနီၣ်လီၤ, ဒီးမ့ၢ်ဒီးမ့ၢ်ဒီး, ကဲ ခါဒုးမုၢ်ဝါလံတဲဝဲဒၣ် မုၢ်ဝါဒီး ပအိၣ်ဘှံးအိၣ်ဘှီၣ်ဖဲအံၤလီၤ ပကတ့အီၣ်ဖီဖဲလီၤ, ခဲမနၤန့ၣ် မုၢ်ဟါလီၤန့ၣ် ပကစးထီၣ်တၢ်ရဲၣ်တၢ်ကျဲၤလီၤတဲဝဲ တဘျီဒီးတၢ်ထံၣ်တိၢ်နီၣ်ဖှိၣ်လိာ်သးဝဲန့ၣ်ဘျီဒီး ဖီထီၣ်ဝဲမ့ၤ ဖီထီၣ်ထံ, ဖီထီၣ်မ့ၤဖီထီၣ်ထံလီၤဒီး တနီၤနီၤဘှံးအီၣ်ပာ်ဒီး မိၢ်က့ၤတိၢ်မတၢ်အီၣ်တၢ်အီဒီး ဘၣ်နီၤနီၤန့ၣ် မ့ၤဘိၣ်သးဒီး ဘိၣ်ထီၣ်ပာ်ပံသးအံၤလီၤနီၤ. တဘျီန့ၣ် ပှၤအိၣ် အိၣ် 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 အိၣ်ဖဲန့ၣ်န့ၣ် လၢတုၤလၢမုၢ်ဃ့ၢ်လီၤနီၤ. တုၤလၢမုၢ်ဃ့ၢ်လီၤလီၤဒီး ပှၤတယာ်လီၤဆၢတဘၣ်ဘၣ်နီၤ တဲဝဲဒၣ် ဟးလီၤအါဒူၣ်အါအံၤဒီး တၢ်ဖှဲးလီၤသးအိၣ်လၢနွံဒူၣ်ဃိးဒူၣ်အံၤဒီး သဝီသးပှၢ်န့ၣ်, သဝီသးပှၢ်လဲၤတဖှဲးန့ၣ် အါကဲးအိၣ်ဂၤ 20 နီၤ. လီၤတဲဝဲခံဒူၣ်န့ၣ် ဟးလၢဃၣ်ဃၢၤန့ၣ်နွံဒူၣ်နီၤ. တဘျီန့ၣ် သဝီသးပှၢ်န့ၣ် ဘၣ်ဟးလူၤဆဲးကွၢ်ဒီးနီၤ, တၢ်ဒူၣ်န့ၣ် တၢ်သဝီသးပှၢ်ဖျဲလီၤဒီးကဘၣ်လဲၤဖဲန့ၣ် တၢ်ဒူၣ်န့ၣ်ကလဲၤဖဲန့ၣ်, သဝီသးပှၢ်န့ၣ် ဟးလူၤဆဲးကွၢ်ဒီးဝဲန့ၣ် ဟးလူၤဆဲးကွၢ်တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်, သဝီသးပှၢ်တဲအီၤ အိၣ်ဘှံးအိၣ်ဘှီၣ်ခဲမနၤမး ပကလဲၤထီၣ် ဒီးအဝဲလဲၤဟးတဲ ဟးတဲ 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 က့ၤကၠီလီၢ်ဝဲလၢ ကၠီပ့ၢ်ချ့အိၣ်န့ၣ်နီၤ. ကၠီလီၢ်လၢကၠီပ့ၢ်ချ့အိၣ်ဘျီဒီး တဲသဝီသးပှၢ်ဧၢ ခါဒုးပအိၣ်ဘှံးအိၣ်ဘှီၣ်လီၤ, ခဲမနၤဒီး ပကစးဝဲတၢ်ရဲၣ်တၢ်ကျဲၤ ပကမံပာ်, ဘျီန့ၣ်တီၢ်လီၤမံဝဲဒၣ်တဂၤတဂၤန့ၣ်နီၤ. တဂၤတဂၤန့ၣ် တၢ်တကၠိၢ်တမျၢ်တၢ်အဂၤအါနီၤ, ပှၤကညီလၢကယၤညါကလဲၣ် တကၠိၢ်တမျၢ်သ့ၣ်နီၤ. အိၣ်လၢကယၤလီၤတနီၤနီၤသ့ၣ် အိၣ်ဒီးမိၣ်သးလဲၤဃုအီၣ်လဲၤဃုအီၣ်တၢ်တနီၤအံၤနီၤ. တၢ်တမျၢ်ဒီးဝဲ တဂၤန့ၣ် ကလဲၤဃုအီၣ်တၢ်ဒိး ကလဲၤဃုအီၣ်တၢ်လၣ်ဒီးနီၤ. ဆိကမိၣ်ဝဲကလဲၤဟးဃုအီၣ်တၢ်ဒိးတၢ်လၣ်လၢထံဖိကျိန့ၣ် ကလဲၤဘုးအီၣ်ဒ့ၣ်ဘုးအညၣ်လံဧါ. တနီၤနီၤသ့ၣ်အိၣ်ညါန့ၣ် အိၣ်တမုာ်ဘၣ် အိၣ်ပှၤဂၤပှၤဂၤနီၤ. ဘျီန့ၣ် တၢ်သၢဂၤန့ၣ် ပျဲထီၣ်ဝဲကျဲဒီး ဝဲလဲၤလၢ ကၠီပ့ၢ်ချ့အအိၣ်တၢ်လီၢ်န့ၣ်ဒီး အအိၣ်တၢ်လီၢ်ဖဲ အလဲၤဖီမ့ၤတၢ်လီၢ်န့ၣ်ဒီး အသုဝဲန့ၣ် မံဝဲပြးပြးပြးနီၤ, မံဝဲပြးပြးပြး အိၣ်ဒ်သိးတမျၢ်သၢဂၤန့ၣ် အဝဲလဲၤတၢ်ဃီဒီးကျိတပာ်ဝဲတပာ်အံၤဘၣ်နီၤ, ပာ်လၢဒီဂၤဘ့ၣ်ဂၤဘ့ၣ်ယဲလီၤနီၤ. ပာ်လၢဒီဂၤဘ့ၣ်ဂၤဘ့ၣ်န့ၣ် ကၠီပ့ၢ်ချ့န့ၣ် အဝဲမံအီၤန့ၢ်ဒ်သိးလၢတၢ်ဃၢတကဲးနီၤ. ပှၢ်ဘျီန့ၣ် တမျၢ်သၢဂၤန့ၣ် လဲၤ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 ထံၣ်ဝဲဒၣ်လၢကၠီပ့ၢ်ချ့နီၤ. ဝဲလဲၤထံၣ်ထံၣ်ဃီကၠီပ့ၢ်ချ့န့ၣ် တနီၣ်သးန့ၣ်နီၤ. တနီၣ်သးဘျီဒီး တမျၢ်သၢဂၤန့ၣ် လဲၤဝဲအဝးဝးန့ၣ်, လဲၤဝဲဝးဝးလီၤဒီးတၢ် အဝဲလဲၤထီၣ်တ့ၢ်လၢကၠီပ့ၢ်ချ့ဒီးဒီန့ၣ်နီၤ. ထီၣ်တ့ၢ်လၢကၠီပ့ၢ်ချ့ဒီးဒီလီၤဒီး ဟဲ နအိၣ်ဖဲလဲၣ်နၤ, နအိၣ်တၢ်လီၢ်ဖဲလဲၣ်, ဟူးထီၣ်ဟူးထီၣ်. ကၠီပ့ၢ်ချ့ကၠီၣ်ထီၣ်မဲာ်ဒ်အံၤ အ့ၣ် တမျၢ်သၢဂၤအံၤဒုး ထံၣ်ညါခဲဒုးချုးသးလံမး, တၢ်မူတၢ်တကိးကျးမး တၢ်မၤသံဝဲလၢာ်ခီလံဧါ. န့ၣ်ခီန့ၣ် တၢ်တိဆိလၢအဝဲလီၤနီၤ. ဘျီခဲန့ၣ် ကၠီပ့ၢ်ချ့အီၤဒီး ဟူးထီၣ်ဒ်သိးဒီး တယာ်တၢ်ခိၣ်တၢ်ခံတဘၣ်ဘၣ်ဒီးနီၤ. ဘျီန့ၣ် ကၢ်လီၤတဲဝဲ ဒိၣ်ခွါ သုတၢ်လဲၤသုတၢ်က့ၤဝဲလီၤ, သုဘၣ်ထီၣ်တ့ၢ်မးယၤဒီးဒီ, သုဆိကမိၣ်ယၤကၢ်လီၤ. နၤနဟဲက့ၤယၤ နဟဲဝါတဲဝဲ, နဟဲမံလၢနလဲၤလီၤ. အ့ ကၠီပ့ၢ်ချ့တဲအီၤဒီး ယဟးဃုအီၣ်ယဟးဃုအီၣ်ဒီး တၢ်နံၤညါယဟဲတုၤလၢ တၢ်မနီၤ ယဟးဃုခးအီၣ်တၢ်ဒီး တမံဘၣ်ဘၣ်ဒီးနၤတဲဝဲ, ဆိကမိၣ်ခဲမနၤဒီး ကလဲၤလ့အီၣ်တၢ် ကလဲၤဃုခိးအီၣ်တၢ်ဒီး ပကမံဘျဲပာ်မး မ့ၢ်ဒၣ်ယၤ, နတၢ်ကူၣ်ထီၣ်မံၤမံၤယၤ ကဒီးကၠီပ့ၢ်ချ့နီၤ. ကၠီပ့ၢ်ချ့တဲအီၤ တမ့ၢ်ယၤလဲၣ် ဒီးပဟဲဝဲဒၣ်ဒီး နကွၢ်ယတၢ်ပာ်မံၤမံၤ ပာ်မၤသ့ၣ်နၤတခိၣ် ပာ်သ့ၣ်နၤတခိၣ်ဒုးမ့ၢ်ဒုးမ့ၢ်နၤ တဲဝဲနၤဒုးလီၤတိၢ်လီၤဆီ, ဘျီညါခဲအံၤန့ၣ် ပှၤ တမျၢ်သၢဂၤန့ၣ် ဘံၣ်သံလိာ်သးလံ, ကဲပမၤသံလီၤ ပမ့ၢ်မၤသံဒုး တဲလီၤ ပမ့ၢ်မၤသံဒုး ပကန့ၢ်ဘၣ်ကျိဖဲတခိၣ်ဒံး, ပက့ၤဒုး ပသရၣ်ကဘၣ်စဲးဘၣ်ဒီး, ပသရၣ်ကဘၣ်ဟ့ၣ်လီၤပှၤဒီးကျိတက့ၢ် အအံၤအဒီပၢ်လွံၢ်မ့ၢ်ညါ တဂၤအဒီလွံၢ်မ့ၢ်ညါတဲဝဲ, အစုန့ၣ် တပၤတဘ့ၣ် အဒီအခီၣ်န့ၣ်တပၤတဘ့ၣ်, ပှၤဝဲအံၤ ဒုး ပကဘၣ်မၤဆိဖဲပချိးဒီး ပဘၣ်မၤလီၤတဲဝဲ, ဘျီညါခဲတမျၢ်သၢဂၤန့ၣ် ဘံၣ်သံလိာ်သးခဲခဲလီၤဒီး တၢ်ဖိဆဲးဝဲဒၣ်ကၠီပ့ၢ်ချ့န့ၣ်လီၤ, သၢဂၤတဘျီဃီန့ၣ် ဖြီလၢဒ်န့ၣ် ကၠီပ့ၢ်ချ့အီၤဒီး ဒီးကဆဲးဒ်န့ၣ် ဝဲပလဲၤသးဒ်ဃီန့ၣ် ပူၤညီသွါကဲဒီးနီၤ, ဒီးပူၤကလီသွါန့ၣ် တမျၢ်သၢဂၤန့ၣ် ဆဲးဒ် ဒ်သိးဆဲးဝဲဆူၣ်ဒီး နၤဆဲးယၤဆဲးလီၤ ဘၣ်လီၤဝဲသးသၢဂၤန့ၣ်နီၤ ဘၣ်လီၤသးသၢဂၤန့ၣ် ဘၣ်ဝဲတဂၤဂၤဒုး ပပီၣ်လူၣ်န့ၣ် ကိးဝဲ လီၤဘျီဒီး ဘျီဒီးနရ့ယရ့ ဖဲန့ၣ်န့ၣ် သၢဂၤန့ၣ်နီၤ, သၢဂၤဘျီဒီး ကၠီပ့ၢ်ချ့ကွၢ်လီၤန့ၣ်သ့ၣ်ညါန့ၣ်, တၢ်လၢပှၤကညီန့ၣ် ပှၤမၤတၢ်ဂ့ၤန့ၣ် ပှၤထံၣ်တၢ်ဂ့ၤ, ပှၤမ့ၢ်မၤတၢ်အၢန့ၣ် ပှၤထံၣ်တၢ်အၢလီၤ, ကၠီပ့ၢ်ချ့ဆိကမိၣ်လီၤနီၤ. တဘျီညါခဲန့ၣ် ကၠီပ့ၢ်ချ့န့ၣ် ထုးအီၤန့ၢ်ဝဲအဒီန့ၣ်, ထုးအီၤန့ၢ်ဝဲဒၣ်အဒီန့ၣ် တဂၤတဂၤတဘ့ၣ်ဒီး သၢဘ့ၣ်ဝဲန့ၣ်နီၤ sorry နီၤ, တုၤမ့ၢ်လၢထုးအီၤန့ၢ်ဝဲဒီသၢဘ့ၣ်လီၤဒ်သိး ဝဲက့ၤကိးလၢသဝီသးပှၢ်ဝဲန့ၣ်နီၤ, သဝီသးပှၢ်က့ၤကိးဝဲဒၣ်သဝီသးပှၢ်န့ၣ် သဝီသးပှၢ် သဝီသးပှၢ် ကတၢၢ်ကတၢၢ်, တမျၢ်ဟဲလံ တမျၢ်ဟဲလံ တဲဝဲ ဒီးဖဲလဲၣ်န့ၣ် တမျၢ်ကဟဲဒီး သဝီသးပှၢ်ဒီးကိးဝဲဒၣ်ပျဲၢ်ဘီၣ်န့ၣ် ဟိးဒၣ်မရၣ်မတ့န့ၣ်, တမျၢ်သၢဂၤန့ၣ် အသံလံ တဲလဲၤကွၢ်လၢန့ၣ်န့ၣ် အတၢ်ဆဲးသံလိာ်သးကဒဲကဒဲလီၤ, တၢ်ကဆဲးသးဒီးတဘၣ်ဒီး တၢ်ဆဲးလိာ်သးဒ်ဘၣ်ဝဲသၢဂၤန့ၣ် သဝီသးပှၢ်တဲအီၤ တၢ်ပှၤမၤတၢ်တဂ့ၤညီ ကထံၣ်တၢ်တဂ့ၤဘၣ်လဲၣ်. သဝီညါခဲန့ၣ်တၢ် တဲဝဲထံၣ်ညါခဲန့ၣ် မုၢ်ဃ့အီၤလံ, ပကစးတၢ်ရဲၣ်တၢ်ကျဲၤလီၤ ပကဘၣ်လဲၤထီၣ်ဘူးထီၣ်လီၤ. တဘျီညါခဲန့ၣ် တဲလီၤတၢ်ဒီးသဝီသးပှၢ်န့ၣ်နီၤ လဲၤထီၣ်ဘူးထီၣ် ဘူးထီၣ်နီၤ သဝီသးပှၢ်န့ၣ် ပှၤလိၤလိၤကလဲၤထီၣ်ဘူးထီၣ်ဘူးထီၣ်န့ၣ် ဘၣ်ဟးလဲၤစံၣ်တရံးအီၤလၢ ဝဲအိၣ်ခံဒူၣ်သၢဒူၣ်လွံၢ်ဒူၣ်ယဲၢ်ဒူၣ်န့ၣ်နီၤ ဒ်သိးဒီးအိၣ် လဲၤပျၢ်ဝဲဒၣ်သဝီသးပှၢ်ခံဂၤ 20 လီၤန့ၣ်နီၤ, သဝီသးပှၢ်မၢပာ်စၢၤဝဲဒၣ် ကၠီပ့ၢ်ချ့ ဖီၣ်ဃံးဃာ်က့ၤန့ၣ်နီၤ, ကၠီပ့ၢ်ချ့ဘၣ်ရဲၣ်ဘၣ်ကျဲၤက့ၤန့ၣ် တဘျီန့ၣ်တၢ် ကၠီပ့ၢ်ချ့န့ၣ် လဲၤထီၣ်လံ, ပှၤပျၢ်ထီၣ်ကၠီပ့ၢ်ချ့န့ၣ် အခံန့ၣ် လဲၤထီၣ်ဒ် ဘူးထီၣ်ဒီးမုၢ်ဒံးဟးထီၣ်, ယံာ်ထီၣ်ဒီးမုၢ်ဒံးဟးထီၣ်ယလီၤနီၤ, ပှၤက့ၤအိၣ်တၢ်ဘၣ်ဒီးတၢ်လီၢ်ဖးယံာ်ညါခဲက့ တဘျီန့ၣ် ကၠီပ့ၢ်ချ့န့ၣ် လဲၤလဲၤတုၤထီၣ်လၢ ပှၤတၢ်ဂီၤထံးလံ, လၢပှၤတီၢ်ဂီၤထံးလံနီၤ, တီၢ်န့ၣ်တဲဒၣ်တီၢ်ဝဲဒၣ်န့ၣ် နွံကထၢညါတီၢ်န့ၣ်, လဲၤတုၤလၢတၢ်နွံကထၢခီၣ်ထံးန့ၣ်နီၤ, အဝဲဟးရဲၣ်လီၤဝဲဒၣ် ဘၣ်ဃးတၢ်တဖှဲးနုာ်လီၤဖဲအံၤတဲ, တၢ်တဖှဲးန့ၣ် မုၢ်မဟါန့ၣ်နုာ်လီၤဖဲန့ၣ်, တၢ်တဖှဲးန့ၣ်နုာ်လီၤဖဲန့ၣ်, နုာ်လီၤတလိၣ်န့ၣ် ခံဂၤသၢဂၤ တလိၣ်န့ၣ် လွံၢ်ဂၤယဲၢ်ဂၤ ဖဲကွၢ်သုကနုာ်လီၤလီၤတဲဝဲ, အဝဲဒၣ် စုဒုတဂၤလၢစုချ့လီၤတဲ မၤစုမ့ၢ်ချ့ တဘျီညါခဲန့ၣ် ကၠီပ့ၢ်ချ့န့ၣ်တၢ် ဟးရဲၣ်ဟးကျဲၤဒၣ်ဖဲန့ၣ်ခါန့ၣ် ဝဲမၤန့ၢ်ဒၣ်သ့ၣ်လၢဂၤဘ့ၣ်ဂၤဘ့ၣ်ဂၤဘ့ၣ်နီၤ, လၢဂၤဘ့ၣ်ဂၤဘ့ၣ်လီၤဒီး အူလီၤဝဲဒၣ်သွါ သွါသွါ ဒုးကမၢထီၣ်ဝဲဒၣ်နီၤ, ဒုးကမၢထီၣ်ဝဲဒၣ်တဂၤတဘ့ၣ်သွါနီၤ, တဂၤတဘ့ၣ်သွါန့ၣ် တဲဝဲဒၣ် နုာ်လီၤဖဲအံၤ, ပှၤမ့ၢ်စံၣ်န့ၣ်ကျီ ပှၤမ့ၢ်စံၣ်န့ၣ်ခး ပှၤမ့ၢ် ဝဲဒၣ်တၢ်မ့ၢ်သီၣ်ထီၣ်တုၤန့ၣ် ပယါတသ့အီၤ တဘျီန့ၣ် ပှၤတုၤမ့ၢ်လၢကၠီပ့ၢ်ချ့န့ၣ် ဖျဲလီၤန့ၣ်ဝံၤဘျီဒီး ကၠီပ့ၢ်ချ့န့ၣ် တရံးဒၣ်တပာ်ဒၣ်ယလီၤ, တရံးဝဲဒၣ်တကိးသၢဂၤန့ၣ် ဝၢ်လီၤလံ, ဒီးတၢ်ခံးကျါန့ၣ် ဝၢ်ဝၢ်လီၤ ဝၢ်လီၤ ဝၢ်လီၤ ပှၢ် ဝၢ်လီၤကျဲတဘိဒီး ပှၢ် ဘၣ်ဃးလၢအက့တမၣ်ခံဂၤဒီး အိၣ်ဆၢထၢၣ်ကွၢ်တၢ်ဖဲတၢ်ခိၣ်ထီးဒီး ပှၢ် မၤတဘၣ်နီတကၠိၢ်လၢနၤ တၢ်ဒ်ပမ့ၢ်ခးဒီးကျိကသီၣ် အပျဲၢ်ခံဂၤန့ၣ် ကၠီပ့ၢ်ချ့အပျဲၢ်ခံဂၤန့ၣ် ဟ့ၣ်ဒုးဝံၤဒၣ်ကျိတဂၤတခိၣ်နီၤ, ကၠီပ့ၢ်ချ့ကစၢ်ဒုးကျိတပာ်ဘၣ်, ပာ်လၢဒီလီၤနီၤ. တဘျီန့ၣ်ပှၤ ကၠီပ့ၢ်ချ့န့ၣ် တၢ်ဖုထၢလၢဂၤတအိၣ်ဘၣ်နၤ, တဲဝဲ ကဲ ပျဲၢ်ခံဂၤ ယၤဒံးဧါ လဲၤယၤဒံးဧါ, အပှၢ်ပျဲၢ်ခံဂၤန့ၣ် လဲၤကၠီ ကၠီ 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 ဖီၣ်ကိးဝဲကီၢ်သွါ သွါ တဲလီၤပြိၤဖဲန့ၣ် ဘျံးအီၣ်န့ၢ်ဝဲကျိဒ်နၤ, ဘျံးအီၣ်န့ၢ်ဝဲကျိဘျီဒီး လွဲဒီးလံ, လွဲ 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 တၢ်ကဆူးတၢ်ကတ့, ပှ့ၢ်ကွၢ်တၢ်တၢ်လိၣ်န့ၣ် မုၢ်ဟါလံဘၣ်ဒူၣ်ဟးရၤလံနၤ, တမျၢ်ဒူၣ် တၢ်ဒ်သိးဒီးတၢ်လီၢ်တၢ်ကျဲန့ၣ် အဝဲဟးထီၣ်လၢ လဲၤတမျၢ်တၢ်တနီၤ ဝဲဒၣ်ဟးတမျၢ်တၢ် ဟးတမျၢ်လၢဖှဲးယဲလီၤ, ဟးတဖှဲးဝံၤတဖှဲး, တၢ်တဖှဲးန့ၣ် မ့ၢ်ဟဲက့ၤလီၤ ဝဲတဖှဲးန့ၣ်ဘၣ်လဲၤန့ၣ် တဘျီညါခဲန့ၣ် ကၠီဘ့ၣ်ချ့ဒီးတကိးခံဂၤန့ၣ် ဝၢ်လီၤ ဝၢ်လီၤ ကွၢ်ဟ့ၣ်ဒီးတၢ်တလိၣ်တဟဲဘိးဘိဒီး, ဘျီညါခဲန့ၣ် အဝဲအိၣ်ခိးသူၣ်လီၤပျၢ်ပလဲၤဝဲဒၣ်လီၤနီၤ. ဘျီညါခဲန့ၣ် ပျၢ်ပလဲၤဝဲဒၣ်ဘျီဒီး တၢ်လဲၤတလၢလီၤဒီး ဝဲဝၢ်ဒီးလၢအလီၢ်ခံန့ၣ်နီၤ, ဝဲဝၢ်လီၤ ဝၢ်လီၤ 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 ပှၢ်ကွၢ်ဝဲဒၣ် တၢ်လီၢ်တကျါဒီး တၢ်လီၢ်ဒီး တၢ်လီၢ်ဒီးဖးဃဲညါခဲနၤ, ဖးဃဲညါ, ပှၤဝဲဒီးပှၤကညီတၢ်အိၣ်တၢ်လၢကဂၤလၢကယၤညါဒီး ပာ်အါဝဲက့ယၤ. ဘျီန့ၣ် ဝဲတဲအပျဲၢ်လဲၤလၢန့ၣ်ပာ်သးလဲၤလၢပာ်, ဘျီန့ၣ် ကၠီဘ့ၣ်ချ့ဒီးဝၢ်လီၤလံနီၤ, ဝၢ်လီၤလံ တရီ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 ဝဲဒၣ်န့ၣ် ပှၢ် လဲၤလဲၤအိၣ်လဲၤန့ၣ် ဒ်သိးဒီး ပှၤပိာ်ခွါလၢတမျၢ်ဖီၣ်န့ၢ်ကျါန့ၣ် ဝဲတ့ဝဲဒၣ်ဒီးဆိဖးဒိၣ်တဖျၢၣ်နီၤ, ဆိဖးဒိၣ်လၢကပိာ်မုၣ်န့ၣ်ဆိးန့ၣ်တဖျၢၣ်နီၤ, ပှၤပိာ်မုၣ်ဆိးတဖျၢၣ်န့ၣ် တဲဝဲဒၣ်မ့ၢ်လၢ အခါမ့ၢ်ဘၣ်လၢအဝဲလဲၤမံဃုာ်န့ၣ် လဲၤမံဃုာ်ဝဲဒၣ်လီၤတမျၢ်န့ၣ်, လဲၤမံဃုာ်ဝဲဒၣ်လီၤန့ၣ် ဟဲက့ၤ လဲၤဝဲဒၣ် တဂၤဝံၤတဂၤ တဂၤဝံၤတဂၤလီၤနီၤ. ပှၤပိာ်မုၣ်န့ၣ် အိၣ်လၢဂၤလၢ 20 30 လံက့လီၤ တဲဖီၣ်န့ၢ်ဝဲဒၣ်န့ၣ်, မ့ၢ်ဘၣ်ဃးလီၤလၢပှၤဒူဖိတဝီဖိလၢပိာ်ခွါကျါန့ၣ် အိၣ်လၢ 30 40 50 ညါတဲဝဲ. ဘျီန့ၣ် ကၠီပ့ၢ်ချ့န့ၣ် လဲၤဝဲဒၣ်တုၤလၢပှၤပိာ်ခွါဆိတဖျၢၣ်နီၤ, လဲၤဝဲဒၣ်တုၤလၢပှၤပိာ်ခွါဆိတဖျၢၣ်န့ၣ်, တဘျီညါခဲန့ၣ် ပှၤကညီလၢသ့ၣ်ညါကၠီပ့ၢ်ချ့အိၣ်တနီၤနီၤယဲနီၤ, ဝဲလၢကကိးမသူန့ၣ် ကၠီပ့ၢ်ချ့န့ၢ်တၢ်စုနၢ, န့ၢ်တၢ်စုနၢဒီးတၢ်သဲဘူၣ်နီတဂၤလၢၤဘၣ်နီၤ. ဘျီညါခဲန့ၣ် ကၠီပ့ၢ်ချ့လဲၤဃီလၢအိၣ်န့ၣ် ကစုဒုဖိ ကၠီပ့ၢ်ချ့ကးအီၤ, ကးလီၤတၢ်ဂ့ၢ်တၢ်ကျိၤ, တၢ်တမျၢ်ဒူၣ်အိၣ်ဖဲအိၣ်ဘူးဘူးဒီးသုဂၤဂၤဧါ, အိၣ်ဘူးနီတဂၤဘၣ်တဲဝဲ, အၢ မ့ၢ်အိၣ်ဘူးနီတဂၤဘၣ်န့ၣ် ယကအီၣ်န့ၢ်သုကြဲး. တဘျီညါခဲန့ၣ် တၢ်ခးတံၢ်ဝဲဒီးသီၣ်ဒီးနီၤ, ခးတံၢ်ဝဲဒီးသီၣ်တၢ် ကၠီပ့ၢ်ချ့န့ၣ် ဟဲခွဲးဒၣ်ဝဲဒၣ်ဒီးဒီခိၣ်န့ၣ်နီၤ, ခွဲးဒၣ်ဒီခိၣ်လီၤဒီး တၢ်သီၣ်န့ၣ်ထူၣ်ဖျဲးဝဲလီၤနီၤ, ထူၣ်ဖျဲးဒီးဝဲခွဲးဒၣ်ဒီး ဒီးသီၣ်ထူၣ်ဖျဲးဒီးတမျၢ်အိၣ်ခိးကျဲ ပိာ်ခံဂၤန့ၣ် အိၣ်ခိးဆိန့ၣ်ခံဂၤနီၤ, ဝဲတချုးထံၣ်ဒီးတၢ်လၢဝဲချ့ခံဒီး ဃဲၤဖးဒိၣ်နၤ ဖါ ဖါ လၢဒ်ပှၢ်ဝဲရ့ပြိယဲန့ၣ်နီၤ, တနၢၤတနၢၤဘၣ် ပှၤဆူၣ်တလၢန့ၣ်ဒီး ပှၢ်ဝဲရ့ပိဒီး ရ့ပိလီၤဒီး ပှၢ်တဝံၤဒ်သိးဝဲသးပအိၣ်ဂဲၤပျုၢ်ဖဲန့ၣ်တယၢ်နီၤ ကၠီပ့ၢ်ချ့န့ၣ်, ဂဲၤပျုၢ် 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 ပှၢ်ဒ်သိးဒီးကသးသ့လီၤအံၤ ဟ့ၣ်တမျၢ်ခံဂၤ, ဘၣ်မ့ၢ်အထိးထီၣ်ဒီးဘၣ်ကိးညါတထံၣ်တဂၤ ထံၣ်တဂၤကွံာ်ဆဲးဝဲနီၤ. တဲဝဲဒၣ်တၢ်သံလီၤဒီး ဝဲဟိးထီၣ်ဝဲတဲဝဲဒၣ် ပှၤဆိးဖိဒိၣ်နီၤ ပှၤဆိးဖိဒိၣ်အံၤ တဲဝဲဒၣ် အအံၤန့ၣ် တဖျၢၣ်ဖိန့ၣ် စံၣ်ထီၣ်နီၤ, အၢ စံၣ်ထီၣ်လံ, တဲဝဲလၢပှၤပိာ်မုၣ်အိၣ်ဒိၣ်မးတၢ်လီၢ်ဖဲလီၤ. ဘၣ်န့ၣ်ဝဲကးဝဲဒၣ်နီၤ, ပှၤပိာ်မုၣ်န့ၣ် အိၣ်တၢ်လီၢ်န့ၣ်ပာ်တဲဝဲဒၣ်. တဘျီညါခဲန့ၣ် ဝဲပျၢ်ထီၣ်ဘျီဒီး ပှၤဆိးဖိဒိၣ်န့ၣ် စံၣ်ထီၣ်မးစံၣ်ထီၣ်, စံၣ်ထီၣ်မးစံၣ်ထီၣ်နီၤ, စံၣ်ထီၣ်စံၣ်ထီၣ်လီၤဒီး ပှၢ်ဒ်သိးဒီး ပှၤကၠီပ့ၢ်ချ့လၢဝၢ်လၢပှၤပိာ်မုၣ်လီၢ်တပၤနီၤ, ဝၢ်ကွၢ်ဝဲဒၣ် မ့မ့ၢ်ဘၣ်ဃးလၢမုၢ်ဟါဃီန့ၣ်နီၤ, ပှၤပိာ်မုၣ်ဒိၣ်န့ၣ် ဒုးမံဝဲလၢဘ့ၣ်ဆ့ဒ့ကိးဂၤလီၤနီၤ, ဝဲတဒုးသီၣ်ဝဲကိးကးဘၣ်, မ့ၢ်လၢယၣ်ဒီးဒုးလၢာ်ဝဲနီၤ. ဘျီညါခဲန့ၣ် ကၠီပ့ၢ်ချ့လဲၤဝၢ်နုာ်တဂၤန့ၣ် ဖဲကျဲပိာ်န့ၣ်နီၤ အိၣ်ခိးဝဲဒၣ်ခံဂၤနီၤ တမျၢ်ဒိၣ်န့ၣ် အိၣ်ခိးဝဲတၢ်ခံဂၤန့ၣ် ကၠီပ့ၢ်ချ့ဒုးလဲၤကိးဘိးဘိးဒီးဘိးဘိးလံ, တၢ်အံၤဒုးယမ့ၢ်မၤလၢတဂၤလၢတဂၤအိၣ်ဒံး, ယမ့ၢ်မၤလၢတဂၤလၢန့ၣ်တဂၤအိၣ်ဒံး အဟးကမၤဘျီဃီလဲၣ်. ထံဃီဃီန့ၣ် ကၠီပ့ၢ်ချ့ထုးထီၣ်ဒီခံဘ့ၣ် ကွံာ်ဆးညါတကးတထံၣ်န့ၣ် လီၤဒံးပြိပြိနီၤ, ပြိပြိလီၤ ကၠီပ့ၢ်ချ့ကလၢထီၣ်ဝဲဒၣ် အကျိခံခိၣ်နီၤ. ကၠီပ့ၢ်ချ့န့ၣ် တမ့ၢ်လၢကလၢထီၣ်အကျိခံခိၣ်ဘျီဒီး ကလၢထီၣ်ပှၤကျိန့ၣ်ခံခိၣ်လီၤဒုးတၢ်, တဘျီညါခဲဒုး ဝဲလဲၤဃီၤလၢတၢ်မုၢ်ကျါနိၣ်န့ၣ်, ဝဲလဲၤထိးဝဲယၣ်လၢ ကွၢ်ဝဲတၢ်ကျါအံၤလၢ ယၤသးလဲၤလဲၤလၢမံတဲဝဲ, အိၣ်ဝဲနံၤလီၤ တၢ်မုၢ်ကျါန့ၣ် အိၣ်လၢဟီၣ်နီၤဟီၣ်, လၢနံၤလၢနံၤနီၤ, ပှၤဆိကမိၣ်လၢ ဘၣ်နီၤနီၤဒီးသူၣ်အုးသးအုးလၢတၢ်ပှၤလဲၤမံဃုာ်အမါမါလီၤဒီး ကစၢ်ပျံၤတၢ်ဖုးယဲနီၤ, တဟ့ၣ်ဖှဲၣ်စံးဂၤဘၣ်ဒီး ကဖှဲၣ်စံးယဲန့ၣ်လီၤ. တနီၤနီၤဒီးထံၣ်ဒၣ်ဝဲကၠီပ့ၢ်ချ့န့ၣ် ဟီၣ်ဝဲဒၣ်နီၤ ဝဲပျံၤဝဲဒၣ်နီၤ, ကၠီပ့ၢ်ချ့တဲဟီၣ်ဒီး ယဟဲတိဖျဲးက့ၤသုလီၤ, သုမ့ၢ်သူၣ်အိၣ်သးအိၣ်ယၤန့ၣ် ပူဒိၣ်ကးထီၣ်က့ၤသုတၢ်န့ၣ်မ့ၢ်ချ့, ကရီစံၣ်ထီၣ်ကွံာ် ဘျီန့ၣ် ကၠီပ့ၢ်ချ့တဲန့ၣ် ပှၢ်ဒီးသူၣ်ခုသးခုယၤ ကရီကူထီၣ်ကရီကးထီၣ်, တဘျီညါခဲန့ၣ် တၢ်ဒ်သိးဒီးပှၤဆိးဖိတဒူၣ်န့ၣ် စံၣ်ထီၣ်အါန့ၣ် သီၣ်ယဲန့ၣ် ပှၤကညီအါလၢသီၣ်နီၤ, ပှၢ်မ့ၢ်ဘၣ်ဃးဒီးတမျၢ်ဒူၣ်ဒုးတၢ်အၢထီၣ်လံနီၤ, အဃိနီၤ ပှၢ်တိၢ်နီၣ်လီၤသး ပှၤဆိးဖိဒူၣ်န့ၣ် မၤဒၢလီၤသးလံနီၤ, နမၤဒၢ ယမၤဒၢ ပှၤဆိးဖိနာ်က့ ပှၢ်သူၣ်တဂ့ၤသးတဝါယၤ ဘၣ်ဆိးယၤန့ၣ် အီၣ်ဘၣ်မ့ၤဘျဲဘျဲတဘျဲဘျဲ ကမၢနၤဒီး ဘျီခဲကဆိးဖိကျါန့ၣ် တီသံတနီၤကန့ၢ်ထီၣ်ဒီး တမျၢ်ကျိခး ဘျီတၢ်ပြူၤအီၤလံနီၤ လၢဘၣ်ဃးဒီးလၢ တမျၢ်တၢ်လီၢ်န့ၣ်နီၤ ခးမးခး ခးမးခး ဘၣ်ဃးဒီးလၢ ကၠီၤပ့ၢ်ချ့ဒုး တရံးမးတရံး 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 တရံးတရံး ပှၤဝဲလဲၤန့ၣ်ဘၣ်လၢ ဝဲဝၣ်ဝဲဒၣ်တၢ်ပူၤတဆူနီၤ ဝၣ်ဝဲဒၣ်တၢ်ပူၤဒ်သိးဆဲးသွဲးညီမညီပူၤယဲလီၤတၢ်န့ၣ် ဝဲဝၣ်ဝဲဒၣ်န့ၣ် ဝၣ်ကလၢာ် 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 ဝၣ်ကလၢာ်န့ၣ် ပှၤပၢၢ်လီၤလၢတၢ်ကပီၤလီၤနီၤ. ပၢၢ်တၢ်ကပီၤန့ၣ် ဘၣ်တီတီဝဲဒၣ်ဖဲတမျၢ်ခိၣ်ဖးကီၤလၤအိၣ်န့ၣ်လီၤနီၤ. ပှၤဘၣ်ဖဲဖးကီၤလၤအိၣ်န့ၣ် ဒ်သိးဒီး ကၠီၤပ့ၢ်ချ့ဃီဝဲ မၤသံဘၣ်န့ၢ်လၢကျိခိၣ်ခံခိၣ်ညါတၢ် အဝံၤတကျိခံခိၣ် ကွၢ်ဖးကွၢ်ဖးကီၤလၤဒုး ဖးကီၤလၤဒုး ဆ့ၣ်နီၤစဲးသးအီတသ့ ဃဲဃဲဃဲနီၤ. ဖးဖီမုၢ်ဧါ ကွၢ်မုၢ်ဧါလံ. ဖးကီၤလၤန့ၣ် ဆ့ၣ်နီၤအီသ့ အီမူၤအသးလၢသ့ၣ်လၢဆိသးလၢ ကလဲၤမံဒီးပှၤပၢ်မုၣ်ဒီးဒီး ဘျီန့ၣ် ဖးကီၤလၤန့ၣ် အီသ့ဝံၤဒီး ကၠီၤပ့ၢ်ချ့န့ၣ် လဲၤလီၣ်ဖျါသးထံဃီကလီၤနီၤ. တခီန့ၣ် ဟဲ ဒိၣ်ဖု နကညီနၤအံၤ နတၢ်ဖံးတၢ်မၤကၢ်ဃီတဲ တဲဖးကီၤလၤန့ၣ် ဖးကီၤလၤတဲအီၤ ပှၤတၢ်ထံၣ်ညါခဲအံၤလီၤခီ မ့မ့ၢ်လၢ တၢ်ဖိကူတၢ်ဖိညီဒီး ပတဘၣ်လဲၤဃုအီၤမး ကစၢ်ဟဲအိၣ်ပှၤလီၤမး တၢ်လၢပကဲထီၣ်ပှၤကညီဒီး ပတၢ်ဘူၣ်ဂ့ၤ ပတၢ်ဝံဝံဂ့ၤယါလီၤတဲဝဲ. တၢ်အီၣ်ဒီးဟဲတုၤလၢပခွါပယီၤဒီး ပတအီၣ်ဘၣ်ဒီးကသ့ဝဲလဲၣ် တဲဝဲ. တဘျီညါခဲန့ၣ် မ့ၢ်ဘၣ်ဃးဒီးလၢဖးကီၤလၤန့ၣ် အဝဲထုးထီၣ်ဝဲဒၣ်ကျိဖုၣ်နီၤ ဆဲးထီၣ်ကျိဖုၣ်ဒီး ညိၣ်ဃီၤဝဲဒၣ် ညိၣ်ဃီၤဝဲဒၣ်ကၠီၤပ့ၢ်ချ့နီၤ. ညိၣ်ဃီၤဝဲဒၣ်ကၠီၤပ့ၢ်ချ့လီၤ ဟ့ၣ် ကၠီၤပ့ၢ်ချ့လီၤဒီး တၢ်ဃုထၢတအိၣ်က့ဒီး ပှၤညိၣ်ဃီၤလံဒီး ကၠီၤပ့ၢ်ချ့အီၤညိၣ်ဃီၤက့လီၤနီၤ. ညိၣ်ဃီၤန့ၣ် နၤခွဲးယာ်ခွဲးန့ၣ် တဲဒၣ် ဖဲနၤခွဲးယာ်ခွဲးတၢ်ဆၢကတီၢ်န့ၣ် ကျိသၣ်ခံဖျၢၣ်န့ၣ် ဖဲတၢ်ဘၢၣ်စၢၤန့ၣ် ဘၣ်လီၤသးဝဲတၢ်ဘၢၣ်စၢၤနီၤနီၤ ကျါ ထံၣ်ထီၣ်မျးဂီၤ တဘျီညါခဲန့ၣ် ဝ့ၢ် ကၠီၤပ့ၢ်ချ့အီၤဒီး ကၠီၣ်ထံသး ဖးကီၤလၤဒီး ကၠီၣ်ထံသးအံၤလီၤနီၤ. ဝ့ၢ် နကၠီၣ်ထံသးယၤ ကၠီၣ်ထံသး ဟ့ၣ်တၢ်ဃုထၢတဘၣ် နၤခးယၤခး နၤခးယၤခးန့ၣ် ခး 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 ပှၤကျိချံဘၣ်လီၤတၢ်ဘၢၣ်စၢၤန့ၣ် ကိးဖျၢၣ်ဒဲးလီၤနီၤ. လၢအလီၢ်ခံကတၢၢ်ခံဖျၢၣ်န့ၣ် တဲဝဲဒၣ် ပှၤတဘၣ်လီၤသးလၢၤဘၣ် ဝဲလဲၤတပျၢ်လိာ်သးန့ၣ် ဆွဲလီၤနီၤ. လဲၤဒီးတီခီၣ်ဒိၣ်ဝဲ ကၠီၤပ့ၢ်ချ့အီၤဒီးကဃၣ်သးနီၤ ဒ်သိး ဖးကီၤလၤန့ၣ် ကဃၣ်သးယလီၤနီၤ. ကၠီၤပ့ၢ်ချ့န့ၣ် တၢ်ဘၣ်ဝဲကိးကျၢၢ်ခံန့ၣ် ပီကလီၤနီၤ ရူလီၤကွံာ်ပြူဖဲန့ၣ်လီၤနီၤ. ရူကွံာ်ပြူဖဲန့ၣ်လီၤဒီး ဖးကီၤလၤအီၤဒီး ဘၣ်နာ်က့ၤသ့ၣ်န့ၣ် ကျီဒီးရူကွံာ်ပြူယလီၤနီၤ. ပှၤ တဘျီခဲန့ၣ် ဒ်သိးဒီးဖးကီၤလၤဒီးသးပ့ၤနီၣ်သးအံၤနီၤ. သးပ့ၤနီၣ်သးလီၤဒီး ဒ်သိးဒီးကၠီၤပ့ၢ်ချ့အီၤဒီးသးပ့ၤနီၣ်သးယဲ တဂၤဂၤလၢသးပ့ၤနီၣ်သးလီၤ. ဘျီန့ၣ် အိၣ်ဒၣ်မ့ၢ်ဘၣ်ဃးဒီးဒုးတဝီသးပှၢ်သးဖှဲးဒုးဟဲခးဒုးမၤတဘၣ်ယွၤနီၤ. ဒီးပှၤဆိဖိဒီး ထီၣ်မၤသံအါ ဘၣ်ဃးဒီးလၢတမျၢ်လၢဂၤပိာ်မုၣ်တဖှဲးန့ၣ် သးဒိၣ်ထီၣ်လၢ်လၢကဲဒီး မ့ၢ်ချုးဝဲတဂၤဂၤန့ၣ် မ့မ့ၢ်ဝဲ အထံၣ်တဘိဒုး ပှၤပိာ်မုၣ်တဒူၣ်န့ၣ် သွဲၣ်တဲာ်ကိးဂၤဒဲးယလီၤနီၤ. ပှၤပိာ်မုၣ်တဒူၣ်န့ၣ် သးအၢထီၣ်လံနီၤ. ဘျီညါကန့ၣ် ပှၤတၢ်ပျုၢ် တၢ်ပျုၢ် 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 မ့ၢ်ဘၣ်ဃးဒီးလၢ ပမ့ၢ်တဲဖးကီၤလၤဒီး ကၠီၤပ့ၢ်ချ့န့ၣ် နီၣ်လိာ်သးလံနီၤ. ကၠီၤပ့ၢ်ချ့န့ၣ် တချုးနီၣ်သးဒံးဘၣ်, ဖးကီၤလၤန့ၣ် နီၣ်သးလၢညါနီၤ. နီၣ်လိာ်သးပှၤ နကးထံးဆါရၤလၢခိၣ်မူခၣ်မူ ယဘၣ်မနုၤလဲၣ်ဒၣ်, အဝဲကၠီၣ်လီၤမဲာ်နီၣ်သးမူနီၣ်လီၤအီၤ အိၣ်ဒၣ်ပှၤတဂၤမးနီၤ. ပှၤတဂၤအံၤလီၤမး ပှၤတဂၤအံၤလီၤမး ဟဲမၤဒၢၣ်ယၤမၤလီၤယၤန့ၣ် ပှၤဝဲလဲၤကွၢ်အ့ၣ်တ့ၢ်ထီၣ်မးအီၤ ပှၤတဂၤပာ်တၢ်ဒီမးနီၤ. ဝဲထီၣ်န့ၢ်ယၤ ဝဲဆဲးဝဲဒၣ်ပှၤတဂၤ ကၠီၤပ့ၢ်ချ့သးနၢပှၢ်တသးနၢပှၢ်န့ၣ် အကၠီ ပှၤန့ၣ်ဒ်သိးဒီးဆဲးလီၤလၢခိၣ်န့ၣ်နီၤ. အတၢ်ဆံၣ်ထီၣ်ညီမျးကလၤဝဲန့ၣ် ဆံၣ်ထီၣ်ညီမျးကလၤဒီး ပှၤဒ်သိး ဝဲပ့ၢ်ဘၣ်ဝဲဒၣ်ဖးကီၤလၤမဲာ်နီၤ. ဖးကီၤလၤမဲာ်ချံန့ၣ် ပှၤတဘူၣ်လိာ်ဒီးနီၤ. ဒ်သိးမဲာ်ဘံၣ်ဖျါသးဒီး ပှၤဒီးမုၢ်ဆဲးကပြုၢ်လီၤကွၢ်တဘူၣ်ဘၣ်န့ၣ် ဒ်သိး ဖးကီၤလၤန့ၣ် ဘံၣ်ညီမဲာ်တပျၢ်ဝဲန့ၣ် ပှၤဘံၣ်မဲာ်တၢ်ဘၢၣ်စၢၤန့ၣ် ပှၤဒ်သိးဒီး ကၠီၤပ့ၢ်ချ့န့ၣ် ဝဲနီၣ်လိာ်သးကယီကယီနီၤ. ဝဲနီၣ်သးကယီကယီလီၤဒီး ပှၤဝဲတချုးကၠီၣ်ထီၣ်မဲာ်ဘၣ်န့ၣ် တၢ်ယဘၣ်မနုၤလဲၣ်နီၤ. အီၤ ဝဲနီၣ်ထီၣ်အီၤ တၢ်မဟါန့ၣ် ဟဲခးလိာ်သးဒီးတမျၢ်မး တၢ် တဘျီညါခဲန့ၣ် ပှၤတမျၢ်ဒုး မ့ၢ်ခးယၤ မ့ၢ်ယခးဝဲလဲၣ်နီၤ. ဝဲကၠီၣ်ထံလီၤသး အီၤ တၢ်ပခးခးန့ၣ် ကျိချံဘၣ်လိာ်သး, ကျ ကျိချံတဘၣ်ဘၣ်ဆၢကတီၢ်န့ၣ် အဝဲဟဲဘၣ်ကယၤဒီး ပှၤယၤအံၤ ဘၣ်ယၤလၢခံလၢညါဒီး ယဖးကျၢၤတဂၤညါဒီး ကျိဘၣ်ယၤယမူဒ် တမျၢ်တဂၤတဘၣ်တၢ်နီတမံၤဧါနၤ. ဘျီန့ၣ်ညါခဲန့ၣ် ဒ်သိးဒီး အဝဲနီၢ်သးဂ့ၤဂ့ၤတဂ့ၤဂ့ၤနီၤ ပှၤမ့ၢ်ဒ်သိးဒီး ပမ့ၢ်ဘၣ်တဲဒ်သိးဖးကီၤလးဒီး ပှၤဝဲဟးဒီး ပှၤလဲၤကွၢ်ကၠူၣ်ဝဲလၢတၢ်ဃၢၤတၢ်ဃၢၤန့ၣ်နီၤ. ကွၢ်ကၠူၣ်ဝဲလၢတၢ်ဃၢၤတၢ်ဃၢၤန့ၣ် ပှၤကွၢ်ကၠူၣ်ဝဲဒၣ်မ့ၢ်ဘၣ်ဃးလၢ ကၠီပ့ၢ်ချံအပျဲၢ်န့ၣ် ဟဲလၢ တၢ်ပတီၢ်လၢ်နီၤ ဝဲအိၣ်န့ၣ် တၢ်ထီၣ်ထီတစဲးဖိ ကွၢ်န့ၣ် ဝဲအခးညီတထံၣ်တဂၤ တထံၣ်တဂၤ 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 ပှၤကၠီပ့ၢ်ချံဖှဲးစံလိၣ်န့ၣ် သ့ၣ်ညါဝဲအိၣ်ညီဂၤ 10 ယဲၢ်နီၤ. ကၠီပ့ၢ်ချံအီၤဒီး ဝဲနၢ်ဟူအီၤလၢကျိသီၣ်န့ၣ်နီၤ. ဒ်သိးဒီး ဝဲနီၢ်သးမူနီၢ်လၢ ဝဲနၢ်ဟူကျိသီၣ် ပှၤကလၢၢ်လီၤခိၣ်ကလၢၢ်လီၤခၣ်အီၤ တဘၣ်တၢ်နီတမံၤဝဲနၤ. ဘျီညါခဲန့ၣ် ဝဲဆၢထၢၣ်နီၤ. ဝဲဆၢထၢၣ်လီၤဒီး ပှၤဒ်သိးဒီးဖးကီၤလးန့ၣ် ကွၢ်ဃီၤဝဲဒၣ် ဖးကီၤလးန့ၣ် ကွၢ်ဃီၤဝဲဒၣ်ကၠီပ့ၢ်ချံနီၤ. ဃ့ပှၤဒီးဟးထီၣ်မး ဝဲဂီၢ်ဃီသ့ၣ်နၤ ဝဲခးမးခး ခးမးခး ခးမးခး ခးမးခးနီၤ. ပှၤခးဝဲနာ်က့ဒ်သိးဒီးချံတပာ်ဘၣ်လီၤ ဘျီညါခဲန့ၣ်. ဘျီညါခဲန့ၣ် ကၠီပ့ၢ်ချံဒီး တၢ်ဃုထၢဒိၣ်ဘၣ်ဝဲအံၤ. တဘျီညါခဲန့ၣ် ဟးထီၣ်သ့ၣ်နၤလၢဝဲခိၣ်ခးလီၤ ခး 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 ဒ်သိးဒီးချံတပာ်အံၤလီၤနီၤ. ဟ့ၣ် နချံတပာ်အံၤ ချံတပာ်လဲၤမးဘူးထီၣ်မးဘူးထီၣ် ဘူးထီၣ်မးဘူးထီၣ် နထုးထီၣ်ဒီယၤထုးထီၣ်ဒီလဲၣ်ထံၣ်ညါန့ၣ် နထုးထီၣ်ဒီယၤထုးထီၣ်ဒီ ဘျီညါခဲန့ၣ် တၢ်ဂ့ၤ နတၢ်ဂ့ၤကျိယၤ တၢ်ဂ့ၤကျိလံဒီး အိၣ်ကလၢဒီန့ၣ် နကျီနၤကျီယၤ ယၤကျီနၤ နၤကျီယၤ နၤကျီယၤ ယၤကျီနၤနီၤ. ကျီကျီဆဲးဆဲး ကျီကျီဆဲးဆဲး ပှၤတနုာ်ဘၣ်နၤ ကျီနၤက့တနုာ်ဘၣ် ဆဲးအီၤနၤတနုာ်ဘၣ်. ပှၤကျီကျီဆဲးဆဲးန့ၣ် တပျၢ်ပှၤ တၢ်ဂ့ၤဃဲတၢ်ဂ့ၤဒီးတ့ၢ်န့ၣ်လၢအကြီဘိ ထိလၢကၠိခိၣ်သၣ်န့ၣ် ထိ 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 ပှၤမ့ၢ်ဘၣ်တဲဒီးဖးကီၤလးဒီး မ့ၢ်တၢ်ကူၣ်သ့ကူၣ်ဘၣ်ဃီဒီး ပှဲၤသိး တၢ်မတၤလၢ အဝဲသ့ၣ်စးတယၤဃီဒီး စှၤတကဲနီၤ. မၤတၢ်ဒဲးတိၢ် မၤတၢ်ဒဲးဘး မၤဒီးပိာ်မုၣ်ပိာ်မၢၤ မ့မ့ၢ်တၢ်မံၤဒီးကသံၣ်ကပၢ်နၤဒီး ဟးဂီၤက့ၤတနီၤအံၤဒၣ်. ပှၤဖဲတၢ်တချုးတီတူၢ်ပာ်သးဘၣ်န့ၣ် ကၠီပ့ၢ်ချံန့ၣ် အူလီၤဝဲဒၣ်ကၠိခိၣ်သၣ်ချၢအံၤနီၤ, အူလီၤကၠိခိၣ်သၣ်လၢဝါ ထိညီခိၣ်သၣ်ဃံဒီးခိၣ်သၣ်ဃံန့ၣ် ထးအါကလါထံၣ် ပှၤဘၣ်ဃးဒီးလၢဖးကီၤလးန့ၣ်ရ့ကွံာ်လီၤနီၤ. ဖးကီၤလးရ့ကွံာ်လီၤဒီး ကၠီပ့ၢ်ချံန့ၣ် ဖီၣ်စၢၤထီၣ်ဒၣ်ရဲၣ်လီၤ. ဖီၣ်စၢၤထီၣ်ဒၣ်ရဲၣ်လီၤဒီး ဟးကလီၤမူဒၣ်နီၤ, ဟးကလီၤမူ ဟးကလီၤမူ ပှၤတိၢ်ဒၣ်ပျဲၢ်လၢ်န့ၣ် အပျဲၢ်ကျီဒုးပှၤခးတပှၢ်အံၤလီၤနီၤ. စံၣ်ဖျိးအိၣ်တနီၤ, စံၣ်ဖျိးအိၣ်တနီၤ ပှၤခးသံတနီၤ ပှၤဖီၣ်န့ၢ်တနီၤနီၤ. ပှၤခးသံတနီၤ ပှၤဖီၣ်န့ၢ်တနီၤ ပှၤတပျုာ် တပျုာ် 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 မုၢ်ဝါမုၢ်နီၢ်နီၤ, မုၢ်ဝါမုၢ်နီၢ်လီၤဒ်သး ကၠီပ့ၢ်ချံန့ၣ် ဖီၣ်စၢၤထီၣ်ဖးကီၤလးလံနီၤ, ဖီၣ်စၢၤထီၣ်မုၢ်မုၢ်နီၢ်နီၢ်လီၤဒီး ပတဲက့ၤကၠီဖှိၣ်လၢတၢ်ဃၢၤသ့နီၤ. ဘျီန့ၣ်ပှၤကၢဆၢထၢၣ်ဝဲဒၣ်တဂၤ တဂၤ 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 တဂၤနီၤ. ပှၤကၢဆၢထၢၣ်ဝဲဒၣ်တဂၤ တဂၤ တဂၤဘျီဒီး ကၠီပ့ၢ်ချံတဲဘၣ်ဃးလၢတမျၢ်တဒူၣ်ဒီးအခိၣ်ကတၢၢ်တၢ်တဂၤလီၤ. အအံၤ ဖးကီၤလး, ဘၣ်ဃးလၢဖးကီၤလးအံၤဒီး ပှၤကညီလၢအသူၣ်မ့ၢ်မုာ်အသးမ့ၢ်တမုာ်ဘၣ်န့ၣ် ပှၤပိာ်မုၣ်ပှၤပိာ်မၢၤတဒူၣ်န့ၣ် မၢဟဲလ့ထံၣ် တဘျီန့ၣ် ပိာ်မုၣ်ကျါန့ၣ် ဟဲကိးဝဲဒၣ်န့ၣ်နီၤ. ကဲ ကးဝဲဒၣ် ပှၤပိာ်မုၣ်တဒူၣ်အံၤ, တမျၢ်ခိၣ်တဂၤန့ၣ် အမၤဘၣ်သုပှဲၤဂၤပှဲၤဂၤလဲၣ်, သုဟဲကွၢ်ကွၢ်ဒံး. ပှၤဒ်သိးတၢ်မုၣ်တဒူၣ်န့ၣ် ဟဲကွၢ်ဒီး အတပှၤတဂၤအံၤ အမၤဘၣ်ယၤကိးဂၤဒဲးလီၤတဲဝဲ. မၤဘၣ်ပှၤကိးဂၤဒဲးလီၤ မ့ၢ်တၢ်တဂၤတၢ်ကဲခိၣ်ဒီးတဲဝဲ. ကဲ သုသးမ့ၢ်တမုာ်ဘၣ်န့ၣ် ဒ်သိးဒီးအကသံန့ၣ် သုမၤဝဲထံၣ် ဘျီညါခဲန့ၣ် ပှၤပိာ်မုၣ်တကျးန့ၣ်, ပှၤပိာ်မုၣ်တကျးန့ၣ် ဆီၣ်ရ့ကွံာ်အီၤပြီလီၤန့ၣ် ပှၤပိာ်မုၣ်တကျးန့ၣ် ဆံၣ်ဆါဘၢအီၤဖဲန့ၣ်, အ့ၣ်ဆါဘၢအီၤဖဲန့ၣ်နီၤ, တၢ်ထူတံၢ်ယီၢ်တံၢ်အီၤ တၢ်ကျးဝ့ၤဝီၤဝဲတၢ်တပဲာ်ဒီးမဲာ်သၣ်န့ၣ်နီၤ, ကျးဝ့ၤဝီၤ ကျးဝ့ၤဝီၤ ကျးဝ့ၤဝီၤလီၤဒီး ဖးကီၤလးန့ၣ်သံဝဲဒၣ်န့ၣ်နီၤ. တမျၢ်ခိၣ်ဖးကီၤလးတဂၤန့ၣ် ဝဲသံဝဲဒၣ်န့ၣ်နီၤ. တုၤမ့ၢ်လၢသံလီၤဒီးတၢ် ဖးပ့ၢ်ချ့ ကၠီပ့ၢ်ချ့တဲဘၣ်ဃးလၢတမျၢ်ဝဲအံၤဒီး တလိၣ်ခူၣ်လီၤဘၣ် ဒုးအီၣ်ဝံသးဘံလါတၢ်လီၤ. အတၢ်လီၢ်တၢ်ကျဲဒွဲၣ်ဒၣ်က့ၤခဲလၢာ် ဘျီညါခဲန့ၣ် ကဒွဲၣ်ဒၣ်ဝဲလၢာ်ပျီနီၤ, ပှၤတၢ်လီၢ်တၢ်ကျဲ တမျၢ်တၢ်လီၢ်တၢ်ကျဲဒီးအူအီၣ်လၢာ်လံ. တုၤမ့ၢ်လၢဖးကီၤလးတၢ်လီၢ်တၢ်ကျဲအူအီၣ်လၢာ်ဘျီဒီး ကဲ တမျၢ်သ့ၣ်လၢပဖီၣ်န့ၢ်တကျးအံၤ မ့ၢ်သးအိၣ်ကဲတမျၢ်ဒံးဧါ, မ့ၢ်သးအိၣ်ဧါတအိၣ်ဧါ ပျၢ်ဂ့ၤကွၢ်ဒဲး, ကးမ့ၢ်ထံ, မ့ၢ်မိၣ်သးကဲန့ၣ် ကဲဒၣ်ဝဲ ပကလူအီၤဒံး. ပှၤဒ်သိးလၢ အကျါန့ၣ် အဝဲထံၣ်ဝဲဒၣ်လၢ အသရၣ်သံ ဆူၣ်မဲာ်သံကဲၤနၤနီၤဒုး လၢအကျါန့ၣ် ပှၤကဲဝဲတဘူၣ်နီတဂၤလၢၤဘၣ်နီၤ. ပှၤဝဲအၢၣ်လီၤဝဲသးလၢ ကၠီၤပ့ၢ်ချ့မဲာ်ညါဒီး သဝီသးပှၢ်မဲာ်ညါန့ၣ် တဲဝဲဒၣ် မ့ၢ်ဘၣ်ဃးဒီးလၢ တမျၢ်တၢ်ဟူးတၢ်ဂဲၤန့ၣ် သးတမၤလၢၤဘၣ်, တစိၤလၢသးတၢ်မူလၢသးတမၤလၢၤဘၣ်. အအံၤဒီးလဲၤကမူၤလဲၤကမၣ်ဘၣ်သးလၢ ပှၤထုးန့ၢ်လွဲန့ၢ်သးဒီးသးမၤတဘၣ်အံၤဘၣ် တဲဝဲဒၣ်. မ့ၢ်ဘၣ်ဃးဒီးတစိၢ်တမျၢ်အဂ့ၢ်အကျိၤဒီးသးတမၤလၢၤဘၣ်, သးကတဲညီသုလိၤလိၤလီၤ တဲဝဲ. မ့ၢ်တမၤဘၣ်န့ၣ် တမၤလၢၤဘၣ်နီၤ. တမၤလၢၤဘၣ်. ဘၣ်ဃးဒီးလၢတမျၢ်ကျိချံကျိသၣ်ကျိမိၢ်ပှၢ်တကျါန့ၣ် အစုဟံးခီဖီၣ်တကျါန့ၣ် မၢဝဲဒၣ် သဝီသးပှၢ်မၢဝဲဒၣ်အပျဲၢ်တကျါန့ၣ် က့ၤကၠီၤဝဲဒၣ်လၢအလၢလီၤနီၤ. လၢန့ၣ်က့ၤဝဲဒၣ်န့ၣ် တမျၢ်တၢ်လီၢ်ဒီးလီၤပှီၤလံ, လီၤပှီၤလီၤဒီး ပှၤက့ၤဝဲဒၣ်န့ၣ် က့ၤက့ၤက့ၤဘၣ်ဃးဒီးလၢ သဝီသးပှၢ်က့ၤတုၤသဝီသးပှၢ်ဟံၣ်လံနီၤ. က့ၤတုၤလီၤဒီးတၢ် ပာ်ဒွးဝဲဒၣ်ဘၣ်ဃးလၢသဝီသးပှၢ်တဲယဖှဲးစ့ကျါန့ၣ် လီၤမၢ်ညီပှဲၤဂၤလဲၣ်. ပှၤ သဝီသးပှၢ်ထုးထီၣ်ဒွးဝဲဒၣ် ဒွး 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 ပှၤဖှဲးစ့လီၤမၢ်ညီဂၤ 10 ညါယဲန့ၣ်နီၤသံ. ပှၤကညီဂၤ 10 အကျါန့ၣ် ပှၤတဂၤလၢအဖိအမါန့ၣ် တဲဝဲဒၣ် အဖိအမါန့ၣ် ဖဲလဲၣ်ဖဲလဲၣ်န့ၣ် ဟဲတီၣ်ဟဲပာ်ဖျါသးလၢ ဟဲပာ်ဖျါထီၣ်အမဲာ်လၢသးမဲာ်ညါတထံၣ်. တဘျီညါခဲန့ၣ် ပှၤကညီလၢအဝၤလီၤမၢ်ကျါန့ၣ်ဒီး အဝၤလီၤမၢ်အဖိလီၤမၢ်ဘၣ်သ့ၣ်သ့ၣ်နီၤ ဟဲပာ်ဖျါထီၣ်သး ပှၤလဲၤပာ်ဖျါထီၣ်ဝဲသးန့ၣ်နီၤ. လဲၤပာ်ဖျါထီၣ်သးလၢသဝီသးပှၢ်န့ၣ်တၢ် တဂၤလၢအဝၤလီၤမၢ်န့ၣ် သနာ်က့ဒီးနဝၤဒီးတဂၤညါတဲဝဲဒီး တၢ်ကလုၢ်အီၣ်ကလုၢ်အီနၤဒီး တစိၤလၢတၢ်အိၣ်မူညါ အခါဒီးသးလဲၤကွဲဘၣ်ဒီး တၢ်ထးက့ၤဘၣ်လၢၤဘၣ် ဘၣ်ဒီးတၢ်သးမူလၢတအိၣ်လၢၤဘၣ်. အခါန့ၣ် သးကကွၢ်ဟ့ၣ်ဒုးအီၣ်ဟ့ၣ်ဒုးအီက့ၤ သနာ်က့ဒီးအိၣ်ဖဲအံၤ တဘၣ်လဲၤတဘၣ်ကဲနီတကၠိၢ်ဘၣ် သးကကွၢ်ဒုးအီၣ်ဒုးအီလၢပှဲၤလီၤ ဘၣ်ဃးလၢပှၤလဲၤသံလၢတၢ်ဒုးပူၤတၢ်ယၤပူၤကျါန့ၣ် သးကကွၢ်ဒုးအီၣ်ဒုးအီက့ၤ အဖိမါမ့ၢ်ဂ့ၤ အမိၢ်အပၢ်မ့ၢ်ဂ့ၤ သးကကွၢ်ဒုးအီၣ်ဒုးအီက့ၤလၢပှဲၤလီၤ တဲဝဲ. တဘျီန့ၣ် ပှၤတဂၤတနီၤနီၤသ့ၣ်တဲ အိၣ်နၤသ့ ဘၣ်နီတမံၤတၢ်လၢတၢ်မၤစၢၤညီဒုး ပကဲပှၤကညီန့ၣ် ပဃူမးပဖိးလီၤ ပသူမးပဖိးလီၤ တဲဝဲ. ပမ့ၢ်တသူ ပမ့ၢ်တဃူ ပမ့ၢ်တဖိးဘၣ်ဒီး တမျၢ်ဒူၣ်မ့ၢ်လၢတၢ်လီၤပှီၤဒံးဘၣ် တဲဝဲ. သဝီသးပှၢ်တဲအီၤ ဘၣ်ယံၤ သုတဲတၢ်န့ၣ် သုဟ့ၣ်ဂံၢ်ဟ့ၣ်ဘါယၤဃီဒုးမ့ၢ်ယံၤ သနာ်က့ဒီးခါဒုး တၢ်ဒုး သုသဝီလၢအဃၣ်ခိၣ်ဃၣ်ဃၢၤန့ၣ် သုတဘၣ်က့ၤအိၣ်လၢၤဘၣ် သုက့ၤဟံးန့ၢ်က့ၤသုတၢ်ဖိတၢ်လံၤန့ၣ် ဟဲအိၣ်က့ၤတပူၤဃီဖဲအံၤ ပဆီက့ၤဒူသဝီဖဲတဖျၢၣ်ဃီ ပကအိၣ်မုာ်အိၣ်ခုၣ် ပကဲလၢတၢ်ကူၣ်ခီၣ်လီၤကျီလီၤ. ဘျီညါခဲန့ၣ် ဘၣ်ဃးဒီးလၢပှၤဒူပှၤသဝီသ့ၣ်တဖၣ်န့ၣ်ဒီး က့ၤဟံးန့ၢ်ဝဲဒၣ်ထိးဖိဆီဖိ ဟဲတ့ဒိၣ်ထီၣ်ဝဲဒၢးလီၢ်ဖဲန့ၣ်န့ၣ် အိၣ်ဃူအိၣ်ဖိး အိၣ်ဃူအိၣ်ဖိးဒီးသဝီသးပှၢ်ဒီး ကၠီပ့ၢ်ချ့ဒီးတၢ်ဖိနိလံၤဒီးကတၢၢ်လီၤနီၤ. ဘၣ်ဃးလၢကၠီပ့ၢ်ချ့ဒီးဖးကီၤလၤဒီးသဝီသးပှၢ်ဒုးကတၢၢ်ဝဲဒၣ်လံလီၤနီၤ. တမူတကိးသ့ၣ်ကိးဒဲး ဒီးပှၤကညီလၢကနၣ်တၢ်ဖိသ့ၣ်တဖၣ်ဒီး အိၣ်ဆူၣ်အိၣ်ချ့မၤသ့အိၣ်မၤထီၣ်ထီပူၤဒုၣ်ပူၤဒါ တၢ်ဘျုးလီၤ.